ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တဟါညါအံၤ တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. တၢ်တဟါညါအံၤနီၤ ပကဟဲစဲးတဲကဒီးဝဲဒၣ် ပှၤအီသံးဖိကဲထီၣ်ပှၤဂ့ၤနီၤ, ပှၤအီသံးဖိကဲထီၣ်ပှၤဂ့ၤအကူာ်ခံန့ၣ်လီၤနီၤ. ကဲ, ပတမၤယုာ်မၤနီၢ်သးလၢၤဘၣ်နီၤ, အဃိသတးန့ၣ်ဒီး ဒ်သိးပကနၣ်တ့ၢ်ဝဲဒၣ်လၢညါအကူာ်တၢအသိးန့ၣ်နီၤ, အကတၢၢ်ဝဲဒၣ်ဖဲအိၣ်ဒီးအဝဲဘၣ်လဲၤလီၤဒီး ထံၣ်လီၤဝဲဒၣ်ဒီးပှၤနွံမုၣ်ဖိယဲၢ်ဂၤဃုဂၤန့ၣ်အဃိသတးန့ၣ်ဒီး ပကစဲးစးထီၣ်တဲကဒါဒီးဖဲန့ၣ်လီၤနီၤ. ကဲ, တၢ်တနံၤန့ၣ်နီၤ အဝဲသ့ၣ်လဲၤထံၣ်လိာ်သးဒီးပှၤနွံမုၣ်ဖိယဲၢ်ဂၤဃုဂၤန့ၣ်ဘျီဒုန့ၣ်နီၤ, ပှၤဖဲန့ၣ်အခါန့ၣ်နီၤ ပလူတဒုန့ၣ် တဲဝဲဒၣ်ဖါလံလါန့ၣ်, ကၠီဒိၣ်ဧၢနီၤ, အဝဲဒၣ်လဲၤလၢကလီၢ်ခံ, တလိၣ်ဟးလၢကမဲာ်ညါဘၣ်နီၤ, ဟးလၢကလီၢ်ခံ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤ ပှၤသ့ၣ်တဖၣ်အံၤဘၣ်သ့ၣ်သ့ၣ်န့ၣ် အဝဲမၤအၢပၢၤသ့, အဝဲကွဲန့ၢ်လွဲန့ၢ်ပၢၤသ့မး. တၢ်ဃိသတးန့ၣ်နီၤ ဟးလၢကလီၢ်ခံ, ယကလဲၤယၤလၢတၢ်မဲာ်ညါယၤ. ဖဲန့ၣ်အခါန့ၣ်နီၤ ဖါလံလါအီၤဒုတဲဝဲဒၣ် အါ okay okay ဒ့ဖိ, တမံၤတမံၤဒုကၠီကကွၢ်လၢနၤလီၤနီၤ. ဖဲန့ၣ်အခါန့ၣ် အဝဲသ့ၣ်ပိာ်ထီၣ်ဝဲကျဲဝဲဒၣ်လိၤလိၤန့ၣ်လီၤနီၤ, ပိာ်ထီၣ်ကျဲဝဲဒၣ်လိၤလိၤ မ့ၢ်ဝံၤလီၤဒီး ပှၤ အိၣ်တစီၤမုၣ်နွံဂၤဃိးဂၤန့ၣ်, အိၣ်တစီၤမုၣ်ယဲၢ်ဂၤဃုဂၤန့ၣ် ဟဲလိၤလိၤလၢအသုမဲာ်ညါအံၤလီၤနၤဧၢ. တၢ်ဃိသတးန့ၣ်ဒီး လွဲၤလွဲၤလွဲၤ နၤကျဲနၤလဲၤယၤကျဲယၤလဲၤနီၤ, ဘူးထီၣ် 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 ဘူးထီၣ်ဝဲဒၣ်ဒီးပှၤနွံမုၣ် ပှၤအိၣ်တစီၤမုၣ်ယဲၢ်ဂၤန့ၣ်ဘျီဒုန့ၣ်နီၤ. ဖဲန့ၣ်အခါန့ၣ် တကကိးလၢတပျဲန့ၢ်လိာ်သးကျဲဘၣ်လီၤနီၤ. တကကိးလၢတပျဲန့ၢ်လိာ်သးကျဲဘၣ်လီၤ. အဃိသတးန့ၣ်ဒီး လဲၤဒ်ယံာ်ဒ်ဘူးထီၣ် ဒ်ယံာ်ဒ်ဘူးထီၣ်န့ၣ်နီၤ, ပှၤဖါလံလါဒုကွၢ်ဝဲဒၣ်ပှၤနွံမုၣ်သ့ၣ်တဖၣ်န့ၣ်နီၤ, အိၣ်တစီၤမုၣ်သ့ၣ်တဖၣ်န့ၣ် ပှၤဒိၣ်တၢ်ဂ့ၤလၢမးနီၤ, တဂၤဂၤဒု ခိၣ်သးခံဆူၣ်ဖးထီဖးထီ, အတၢ်ကွၢ်ဝဲဒၣ်လၢအသုသ့ၣ်အိၣ်န့ၣ်နီၤ, နံၤပၠးကမှံကမှံန့ၣ်. ဖဲန့ၣ်အခါန့ၣ် လဲၤဘူးထီၣ်ဘူးထီၣ် တကကိးလၢတပျဲန့ၢ်လိာ်သးကျဲဘၣ်နၤ. ဖဲန့ၣ်အခါန့ၣ် ဖါလံလါဒုဆိကမိၣ်ဝဲ တၢ်ပိာ်မုၣ်တဖၣ်ဒီး တပျဲန့ၢ်ပကျဲဒ်လဲၣ်. နာ်ဂ့ၤဒု ယၤဒုယတပျဲယဘၣ်, ယကွၢ်လၢယဒ့ဖိပလူလဲၣ်. ပလူစံးသူၣ်နဒါန့ၣ် မ့ၢ်ပျဲမးဒီး ယကပျဲလီၤ, မ့ၢ်တပျဲဘၣ်ဒု ယတပျဲယဘၣ်. ဖဲန့ၣ်အခါန့ၣ်နီၤ နလဲၤလိၤလိၤ ယၤဟဲလိၤလိၤဘျီဒီး လဲၤဘူးထီၣ်ဘူးထီၣ်ဘူးထီၣ်ဒီး ပှၤနွံမုၣ်ယဲၢ်ဂၤန့ၣ်ဘျီန့ၣ်နီၤ, ပှၤနွံမုၣ်သ့ၣ်တဖၣ်န့ၣ် မၤသးဒ်သိးတၢ်ဆီၣ်ဖျိးလီၤဖျိးမၤသး ပြူၤဒီး လီၤဃံၤမးဖဲကျဲပိၢ်သးန့ၣ် ပြူၤယဲၢ်ဂၤလၢာ်န့ၣ်. ဖဲန့ၣ်အခါန့ၣ်လီၤ အဝဲသ့ၣ်တကွၢ်လီၤလီၢ်ခံယဘၣ်. တၢ်ဝဲဒၣ်ဖါလံလါဒုကွၢ်ဝဲဒၣ်လၢ အဒ့ဖိပလူမ့ၢ်တဲအီၤကွၢ်လီၤလီၢ်ခံမးကွၢ်လီၤဒီး အဃိသတးန့ၣ် တကွၢ်လီၤလီၢ်ခံနီတဂၤဘၣ်နီၤ, ထံၣ်ဝဲဒၣ်တၢ်ပိာ်မုၣ်ယဲၢ်ဂၤန့ၣ် လီၤဃံၤယဲၢ်ဂၤလၢာ်လီၤ. တၢ်မုၢ်ခီန့ၣ် အသုသ့ၣ်တကွၢ်လီၤလီၢ်ခံနီတဂၤဘၣ်, လဲၤဝဲဒၣ်လိၤလိၤန့ၣ် ပှၤတကၠိဘျီဒီး တၢ်ပိာ်မုၣ်သ့ၣ်တဖၣ်န့ၣ် ဘၣ်ဒီးအဆိကမိၣ်ဝဲဒၣ် ဟ့ၣ် ပှၤခံဂၤအံၤမၤဘူးအကပၤတစဲးမးတန့ၢ်ဘၣ်မုၢ်, တမ့ၢ်ပှၤကလီကလၤဘၣ်. တၢ်ဃိသတးန့ၣ်ဒု အဝဲသ့ၣ်ဟဲတုၤလၢပတၢ်လီၢ်ယဲၢ်ဒု ပကဘၣ်ကွဲမုာ်တူၢ်လိာ်အီၤ ကကနနၤလီၤနီၤ. ဖဲန့ၣ်အခါန့ၣ်ဒီး အဝဲဒၣ်အိၣ်လၢတၢ်လီၢ်ခံန့ၣ် အသုသ့ၣ်ဂဲၤထၢၣ် ဖဲန့ၣ်အခါဒီးတၢ်ပကတဲဒ်သိး ဖါလံလါဒီး အဝဲအဒ့ဖိပလူန့ၣ် လဲၤတလၢအမဲာ်ညါတစဲးဖိလံမး. လဲၤတလၢအမဲာ်ညါတစဲးဖိဘျီဒုန့ၣ်ဒီး ပှၤတၢ်ပိာ်မုၣ်သ့ၣ်တဖၣ်န့ၣ်ဂဲၤထၢၣ်ဘျီဒီး တၢ်ပိာ်မုၣ်သ့ၣ်တဖၣ်န့ၣ်တဲဝဲဒၣ် ကၠီဖိသ့ၣ်ဧၢနီၤ, ဝံသးစူၤလီၤ အိၣ်ခိးတကၠိဖိနီၤ, မ့ၢ်သုကလဲၤသုကက့ၤဖဲလဲၣ်နီၤ, မ့ၢ်သုကဲစ့ၢ်ကီးမတၤတဂၤလဲၣ်နီၤ. ဖဲန့ၣ်အခါန့ၣ်နီၤ ဖါလံလါဒုဆိကမိၣ်ဝဲ တၢ်ပိာ်မုၣ်တဖၣ်အံၤ တကိးပၠးလီၤအမံၤဒီး ဟဲစးဆိလၢပကဲမတၤတဂၤလဲၣ်, မ့ၢ်ပကလဲၤပကက့ၤဖဲလဲၣ်ဒီး တၢ်မုၢ်ခီဒုဒီးကွၢ်ဝဲဒၣ်လၢအဒ့ဖိပလူလီၤ. ပလူတတဲတၢ်နီတမံၤဘၣ်ဘျီဒီး အဝဲန့ၣ်အံၤတတဲတၢ်နီတမံၤယဲၢ်ဘၣ်. အဃိသတးန့ၣ်ဒီး ဖဲတၢ်ပိာ်မုၣ်သ့ၣ်တဖၣ်န့ၣ် စးအီၤဒံးန့ၣ်ဝံၤဘျီန့ၣ်နီၤ ပှၤပလူတဒုန့ၣ်ကွၢ်လီၤဝဲဒၣ်လီၢ်ခံန့ၣ်လီၤ. ပလူတဒုန့ၣ်ကွၢ်အီၤလီၢ်ခံဘျီဒီး အဝဲတဲဝဲဒၣ်ဖါလံလါန့ၣ် ကၠီဒိၣ် ဟဲပၠးယခံနီၤ, အဝဲဒၣ်ယမ့ၢ်တဲနၤတၢ်တမံၤမံၤ မၤတၢ်တမံၤ ယမ့ၢ်တတဲနၤတၢ်နီတမံၤန့ၣ် မၤစိာ်တၢ်နီတမံၤတဂ့ၤ. ပုၢ်ဒ့ တၢ်ဃိသတးန့ၣ် အဝဲဟးက့ၤကဒါလၢ တၢ်ပိာ်မုၣ်သ့ၣ်တဖၣ်န့ၣ်အိၣ်ဘျီဒုန့ၣ်ဒီး တဲဝဲဒၣ် မ့ၢ်ဘၣ်တဲတီတီ ယၤန့ၣ် ယကဲဝဲဒၣ်ပလူလၢမူခိၣ်နီၤ, ဒ်သိးနးအပလူမ့ၢ်နီၤ, ပလူနး နးပလူ. အဃိသတးန့ၣ်ဒီး ယဟဲလီၤဖဲဖဲန့ၣ် လၢယဘၣ်ကွၢ်ထွဲဝဲဒၣ်ကၠီတဂၤအံၤလီၤနီၤ. ပှၤတမံၤတမံၤဒီးကၠီသ့ၣ်ဧၢနီၤ, ခီၣ်ထံးခါဒီး ပဆိကမိၣ်လၢနသုကဲဝဲဒၣ်ပှၤကလီကလးလီၤဒီး ပမိၣ်သးမၤစိာ်မၤစဲးသုယဲ, ဝဲဒၣ်ဒီးပကဲဝဲဒၣ်အိၣ်တစီၤပှၤနွံမုၣ်ဖိသ့ၣ်တဖၣ်အံၤလီၤနီၤ. တၢ်ဃိသတးန့ၣ်ဒီး ခဲခါအံၤနီၤ ပသ့ၣ်ညါဘၣ်လၢနသုကၠိကမီၤန့ၣ် ဆူၣ်န့ၢ်ပၢၤဒံးအဃိသတးန့ၣ်ဒီး အဝဲ တမံၤဂ့ၤတမံၤဂ့ၤနီၤ အဝဲဒၣ်ပအဲၣ်ဒိးကွဲမုာ်ဘၣ်သးသုမး, သုဟဲတုၤလၢတၢ်လီၢ်လၢပပၢအီၤတဘ့ၣ်လံအဃိသတးန့ၣ်ဒီး အဲၣ်ဒိးကွဲမုာ်ဘၣ်သးသုလၢ လဲၤဟးအိၣ်တကိးပၢၤ လဲၤအီၣ်မ့ၤအီထံ လဲၤအီၣ်ဝံၣ်အီၣ်ဘဲဒၣ်လၢပၢၤမးနီၤ. ဖဲန့ၣ်အခါန့ၣ်နီၤ ပှၤပလူန့ၣ်တဲဝဲဒၣ် ဖါလံလါဒုကနၣ်တၢ်ကဲန့ၣ်လီၤ, ဖါလံလါတဲတၢ်နီတမံၤဘၣ်. ပလူဒုန့ၣ်တဲဝဲဒၣ် ဒ့မုၣ်သ့ၣ်ဧၢနီၤ သုကွဲမုာ်ဘၣ်ကၠီဒုကၠီသးခုဒိၣ်မးလီၤ. တၢ်မုၢ်ခီဒုဝဲဒၣ်ပဟဲဒၣ်ယီၤဒီး ပဘၣ်လဲၤဖံး ပဟဲဒၣ်ယီၤလၢတၢ်ဖံးတၢ်မၤအဖၢခိၣ်လီၤနီၤ, တၢ်လဲၤတၢ်က့ၤအဖၢခိၣ်လီၤ. တမ့ၢ်လၢပဟးပၠီၣ်ဟးဆွ့ဟးသူၣ်ဖှံသးညီဟးမုာ်ကဲန့ၣ်တမ့ၢ်က့ဘၣ်. တၢ်အဃိသတးန့ၣ်ဒီး သူၣ်မံသးမုာ်လၢနကွဲဟးပၢၤဒိၣ်မးလီၤနီၤ. အဃိသတးန့ၣ်ဒီး တၢ်တဘျီညါဒုလဲၤတချုးဒံးဘၣ်နီၤ, လၢခံလၢလာ်မးဒီး လဲၤမ့ၢ်ချုးမးဒီးကလဲၤဧါနီၤ. ပှၤဖဲန့ၣ်အခါန့ၣ် ပှၤဒီပုၢ်ဝဲၢ်မုၣ်သ့ၣ်တဖၣ်န့ၣ်တဲဝဲဒၣ် ဒီးတမံၤဂ့ၤတမံၤဂ့ၤ သုမ့ၢ်လဲၤလၢတၢ်လဲၤတၢ်က့ၤဒီးလဲၤဧါနီၤ. တၢ်မုၢ်ခီဒုန့ၣ် ခဲခါအံၤန့ၣ်ဒီး ပသူၣ်အိၣ်သးအိၣ်ဝဲဒၣ်လၢမၤဘူၣ်လီၤသုဝဲဒၣ်တကွံသ သၣ်သၢတိၢ်နီၤ. ပသူၣ်အိၣ်သးအိၣ်ဝဲဒၣ်လၢမၤဘူၣ်လီၤဝဲဒၣ်တကွံသၣ်သၢတိၢ်ဒီး အဝဲဒၣ်မ့ၢ်တကဲဘျုးနဂီၢ်ဘၣ်နာ်က့ဒီး နကၠီတဂၤဒီးဟးထီၣ်ဟးလီၤဒီးအီၣ်ဝဲဒၣ်ကသ့အဂီၢ်န့ၣ်လီၤနီၤ. ဖဲန့ၣ်ခါန့ၣ် ဖါလံလါဒုးကွၢ်ဝဲဒၣ်အပလူအမဲာ်သၣ်န့ၣ် ကွၢ်ဝဲဒၣ်အဒ့ဖိပလူအီၤန့ၣ်မဲာ်သၣ်န့ၣ် တကၠိလီၤန့ၣ် ပလူအီၤန့ၣ်ဆိကမိၣ်ဒၣ်ယၢ်ကီယၢ်ခီဘျီဒီး အဝဲတဲဝဲဒၣ်ကၠီဒိၣ် န့ၣ်ဟံးန့ၢ်တကွံသၣ်သၢဖျၢၣ်န့ၣ် တကွံသၣ်သၢဖျၢၣ်န့ၣ်ဒုးအဂ့ၤလၢနဂီၢ်လီၤ. ဝဲဒၣ် အဝဲသ့ၣ်မၤဘူၣ်ဒၣ်လၢအစံးတနၤလီၤ. တၢ်ဃိသတးန့ၣ် တၢ်သူၣ်အိၣ်သးအိၣ်လီၤအဃိသတးန့ၣ် နဟံးန့ၢ်သ့လီၤ. ဖဲန့ၣ်ခါဒီးဖါလံလါဒီးဟံးန့ၢ်ဝဲဒၣ်တကွံသၣ်သၢဖျၢၣ်န့ၣ်နီၤ. တကွံသၣ်သၢဖျၢၣ်န့ၣ်န့ၣ် ကဲဝဲဒၣ်တကွံမူနီၤ တကွံမူလဲၣ် တကွံထူအသၣ်မး နၢမူနၢဆှီနီၤ. ဖါလံလါဖီၣ်ထီၣ်ပျၢ်ဃီဒ်န့ၣ် အဃိသတးန့ၣ်ဒီးကၠီ တဲအီၤတၢ်ဘျုးမးနီၤ. ဖဲန့ၣ်ခါန့ၣ်ဒီးဖါလံလါတဲဝဲ တၢ်ဘျုးလီၤနီၤ ဒ့မုၣ်ဖိသ့ၣ်ဧၢ, အဃိသတးန့ၣ်ဒီးဒ်သိးယဝဲယဒ့ဖိတဲန့ၣ်လီၤ. အဝဲဒၣ်ကဲပှၤတဂၤလၢ ကွၢ်ဟု ကွၢ်ထွဲယၤ ကဟုကယာ်ယၤ မၢယၤ ဘၣ်လဲၤပျးတၢ်ကဲကဲန့ၣ်မးနီၤ. အဝဲကနဲၣ်လိယၤတၢ်အိၣ်ဃိသတးန့ၣ်ဒီး ယဟဲပျးအခံလီၤ. တၢ်ဃိသတးန့ၣ်ဒီးတၢ်ဘျုးဒိၣ်မးလီၤ လၢနတကွံသၣ်သၢတိၢ်အံၤ အဃိသတးန့ၣ်ဒီး အဝဲသ့ၣ်လဲၤဝဲဒၣ်လၢညါန့ၣ်နီၤ. လဲၤဒီးလၢဆူညါတတီၤဘျီန့ၣ် လဲၤလဲၤလဲၤလၢကျဲဘျီဒီး ပှၢ်ပလူန့ၣ်တဲဝဲဒၣ်ဖါလံလါန့ၣ် ကၠီဒိၣ် အဝဲဒၣ်တကွံသၣ်သၢဖျၢၣ်န့ၣ် အကဲတကွံမနုၤဒ်လဲၣ်နသ့ၣ်ညါ. ကၠီကွၢ်လီၤဒုး အကဲမ့ၢ်တကွံထူသးလီၤမး ဒီးဘၣ်လီၤ. တကွံထူသၣ်နာ်က့ဂ့ၤနီၤ တမ့ၢ်တကွံထူလၢကလီကလးဘၣ်. တကွံထူသၣ်သၢဖျၢၣ်န့ၣ် နအီၣ်န့ၣ် တၢ်မၤခီဒုန့ၣ်နီၤ အဝဲ နမ့ၢ်အီၣ်တဖျၢၣ်န့ၣ်နီၤ နတလီၤဘဲမ့ၤဘၣ်သၢသီညါ, နမ့ၢ်တအီၣ်ဘၣ်တဖျၢၣ်န့ၣ် နတလီၤဘဲမ့ၤဘၣ်သၢသီညါမး. တၢ်ဃိသတးန့ၣ်ဒီး အဝဲဒၣ် မ့ၢ်ကဲန့ၣ်ဒီးဒ့ဖိ ကၠီကအီၣ်ညါတဖျၢၣ်မး. ကၠီ နမ့ၢ်အဲၣ်ဒိးအီၣ်ဒီးအီၣ်ယါနီၤ, နဟဲဒၣ်အံၤဒီတဝီကျၢၤတုၤလၢဆ့ၣ်ထဲထဲလံ နတအီၣ်ဘၣ်တၢ်နီတမံၤဒံးဘၣ်အဃိသတးန့ၣ်ဒီး နမ့ၢ်အဲၣ်ဒိးအီၣ်တကွံသၣ်သၢဖျၢၣ်န့ၣ်တဖျၢၣ်ဒီးနအီၣ်ယါနီၤ. ဖဲန့ၣ်ခါန့ၣ်နီၤ ဖါလံလါအုၣ်လီၤဝဲဒၣ်တကွံသၣ်ဘ့ၣ်န့ၣ်လီၤနီၤ. အုၣ်လီၤဝဲဒၣ်တကွံသၣ်ဘ့ၣ်လီၤဒီး အီၣ်ဝဲဒၣ်ဒီး ပှၢ်အတၢ်ဝံၣ်ညါနီၤ တကွံထူတခါန့ၣ် ဝံၣ်လီၤဆီတပှၢ်လီၤ. တဝံၣ်ဒ်သိးတကွံထူလၢဒူလၢခိၣ်ကခါအံၤဘၣ်နီၤ ဝံၣ်ညါဝံၣ်လီၤဆီ. တၢ်အဃိသတးန့ၣ် အဝဲအီၣ်ဝံၤဘျီဒီး အဖုဝဲကးန့ၣ်နီၤ. အဖုဝဲကးဘျီဒုန့ၣ် အဝဲသ့ၣ်လဲၤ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 ဒီးလၢဆူညါတတီၤဘျီဒုန့ၣ်နီၤ အိၣ်တိၢ်နီၣ်ဝဲဒၣ်လၢကစၢၢ်ကပၤန့ၣ် အိၣ်ဝဲဒၣ်ဒီးထံလီၤဆူ, ထံလီၤဆူဘျီန့ၣ်နီၤ တုၤလၢထံလီၤဆူအခီၣ်ထံးန့ၣ် အဒုးအိၣ်ဒီးထံကွံဖးဒိၣ်တကွံနၤဧၢ, ကွၢ်ဝဲဒၣ်ပိၢ်စၢ်န့ၣ်ဒုး အတၢ်ကယီၤဃာ်ဃ့နီၤ. ဖဲန့ၣ်ခါန့ၣ်နီၤ ပှၢ်အဝဲ ဖါလံလါန့ၣ် ဆိကမိၣ်ဝဲဒၣ်ဒီး တလီၤဘဲဒုးတလီၤဘဲလၢထံဘၣ်နၤ, တၢ်မၤခီဒီးဟဲတုၤလံကဲဒီး မ့ၢ်အီဖုးထံဒီးလၢခံလၢလာ်ဒ်သိး တလီၤဘဲလၢထံဘၣ်အဂီၢ်န့ၣ် မ့ၢ်အီဒုးကဂ့ၤနၤ. တၢ်ဃိသတးန့ၣ်ဒီး အဝဲတဲဝဲဒၣ်အဒ့ဖိပလူန့ၣ်, ဒ့ဖိ အဝဲကၠီကလဲၤအီထံတကွံာ်နီၤ ဖဲန့ၣ်, ကၠီ နမ့ၢ်လဲၤဒီးလဲၤယါ တၢ်မၤကအိၣ်လၢနကပၤဘိးဘိးလီၤနဟါ, ဘၣ်နီတမံၤဘၣ် လဲၤအီဒီးလဲၤအီယါ. ဖဲန့ၣ်ခါန့ၣ်ဒီး ပှၢ်အကၠီဖါလံလါန့ၣ် လဲၤလီၤလၢထံကွံတကွံန့ၣ်ကပၤလီၤဒီး အဒ့ဖိအီဒုးဆၢထၢၣ်ဝဲဖဲအကပၤဒီး အဝဲအီဒုးဒီးမၤထီၣ်ဒီးစုခံခီဒီး ဘျၢထီၣ်အီဝဲဒၣ်ထံန့ၣ်နီၤ. ဖဲအဝဲဘျၢထီၣ်အီထံအခါန့ၣ်နီၤ မၤသးဒ်သိးလၢထံလာ်န့ၣ် တၢ်ဟဲထီၣ်တမံၤနၤဧၢ. ဖဲန့ၣ်ခါန့ၣ် အတကၢထီၣ်ခံဘျီဒီး ဟဲက့ၤစံၣ်ကီးဝဲဒၣ်လၢအဒ့ဖိကပၤန့ၣ်, ပုၢ်ဒ့, တၢ်တခါန့ၣ်မနုၤဒုလီၤ ဟဲထီၣ်လၢထံလာ်န့ၣ်, ကၠီဒိၣ်ဧၢနီၤ တၢ်တခါန့ၣ်ဒုး အကဲဝဲဒၣ် ပယိၤမး ပယိၤ ပယိၤ, ပယိၤန့ၣ်တမ့ၢ်ဒ်သိးပယိၤလၢတရူးကီၢ်ခါန့ၣ်မးနီၤ ပယိၤလၢပှၤကညီကီၢ်အိၣ်အလါလါ ဒ်သိးဂုၢ်လီၤ ဘၣ်ဆၣ်န့ၣ် အဘ့ၣ်န့ၣ်လါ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  ပယိၤတခါန့ၣ်မး, နဂါမးနီၤ ပယိၤကိးဝဲဒၣ်လၢနဂါ, အကဲဝဲဒၣ်နဂါလီၤကၠီ ဖဲန့ၣ်ခါန့ၣ် အကဲနဂါဒီး, ဒီးနဂါတၢ်အံၤအကဲမနုၤဒုလီၤတၢ်န့ၣ်, တၢ်လၢနဂါတခါအံၤန့ၣ် အကဲဝဲဒၣ်ပှၤအိၣ်တစီၤမုၣ် ပှၤနွံမုၣ်ဖိသ့ၣ်တဖၣ်န့ၣ်လီၤ. ဒီးမ့ၢ်ကဲပှၤနွံမုၣ်ဖိသ့ၣ်တဖၣ်န့ၣ် အလိၣ်ကဲထီၣ်သးလၢပှၤကညီသ့တၢ်ဃီလီၤ. မ့ၢ်ဘၣ်တဲတတီၤန့ၣ်နီၤ အသုသ့ၣ်နာ်က့ဒီး ဘၣ်အိၣ်ခိးဝဲဒၣ်ထူၣ်ဖိလွဲဖိ တၢ်ထူးတၢ်တီၤသ့ၣ်တဖၣ်န့ၣ် အကလုာ်ဒီးအကလုာ်န့ၣ် အဝဲသ့ၣ်န့ၣ် လိၣ်ကဲထီၣ်သးသ့အမျိုးဒီးအမျိုးလီၤကၠီဧၢ. အိၣ်ကလဲၤသးဒ်န့ၣ်, အဃိသတးန့ၣ် ကၠီ နမိၣ်သးထံၣ်နဂါယၤ နမ့ၢ်အဲၣ်ဒိးထံၣ်န့ၣ် ယကကိးထီၣ်အံၤနၤမး. ဖဲန့ၣ်ခါန့ၣ်ဒီး ပှၢ်အီၤဒုဒီး မိၣ်သးစါကွၢ်ဝဲဒၣ်အဒ့ဖိပလူစံးသူၣ်နဒါအံၤအဃိသတးန့ၣ်ဒီး အဝဲတဲဝဲဒၣ် မိၣ်သးထံၣ်ဝဲယၤဒ့ဖိနနဲၣ်ပျဲယၤမ့ၢ်သ့ဒုနီၤ ပှၢ်ယကကွၢ်ထံၣ်ယၤ ယကကျိၣ်ထီၣ်မဲာ်ကျိၣ်ထီၣ်နါထီၣ်ဒီး ယကကွၢ်ဝဲယၤ နဂါဒီးပယိၤဒီး တထံၣ်ဘၣ်လၢမဲာ်သၣ်နီတဘျီဒီး တၢ်အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်နပျးစါကၠီထံၣ်နီၤ တၢ်ဒ်သိးအဝဲအဒ့ဖိန့ၣ် အမိၣ်သးစါကွၢ်ဝဲဒၣ်မး မ့ၢ်အဒ့ဖိတဲအါန့ၣ် မ့ၢ်ယၤတမ့ၢ်ယၤန့ၣ် တၢ်ဃိသတးန့ၣ်ဒီး တကၠိဘျီန့ၣ်နီၤ အဝဲဒၣ် ပလူစံးသူၣ်နဒါန့ၣ် ဒဲထီၣ်ဝဲဒၣ်စုန့ၣ် ဒဲထီၣ်ဝဲဒၣ်စုသၢထံၣ်ဘျီန့ၣ်ဒီး လၢကွံတကွံန့ၣ်ပူၤန့ၣ်နီၤ ပှၢ်နဂါတဘိန့ၣ် ပယိၤတဘိန့ၣ် ဟဲထီၣ်ဝဲဒၣ်န့ၣ်လီၤနီၤ. ပယိၤတဘိန့ၣ် ဟဲထီၣ်တုၤလၢကၢၢ်ထံးဘျီဒီး ပာ်လီၤဝဲဒၣ်အခိၣ်သၣ်ဃံဖဲသ့ၣ်ဖူတပူၤန့ၣ်လိၤလီၤဒီး ကွၢ်ဃီၤဒၣ်လၢစံးသူၣ်နဒါဒီး အဝဲဒၣ်ဖါလံလါအိၣ်န့ၣ်လီၤနီၤ. ပှၢ်ဖဲန့ၣ်ခါန့ၣ်မးဒီး နထံၣ်န့ၣ်ကၠီအံၤ တၢ်အံၤပှၤကိးဝဲဒၣ် ပယိၤလီၤနီၤ ဟါ နထံၣ်ဘၣ်နီတဘျီမ့ၢ်ဧါ နဂါလီၤအံၤ အဝဲကဲဝဲဒၣ်အလါလါနထံၣ်န့ၣ် အကဘျံးန့ၣ် အဘၣ်ဒီန့ၣ် အဘၣ်ဒီဂုာ်လီၤ တၢ်မၤအကဘျံးန့ၣ်လၢအလါနထံၣ်အံၤ ပှၢ်ကနၤအီၣ်နၤအံၤနၤ ဒ့ဖိကနၤအီၣ်နၤလံ. အဃိသတးန့ၣ်ဒီး ပှၢ်ဟးထီၣ်ဟးလီၤနၤတဘျီန့ၣ် တၢ်လၢတထံၣ်ဘၣ်ဘၣ်ဒီး ထံၣ်ဘၣ်လၢာ်ကၠီပျီ. တၢ်ဃိသတးန့ၣ် နမ့ၢ်အဲၣ်ဒိးထံၣ်န့ၣ် နအဲၣ်ဒိးထံၣ်အီၤန့ၣ် လၢမ့ၢ်နမ့ၢ်နီၣ်က့ၤအီၤမး နနီၣ်က့ၤန့ၣ်ဧါ. န့ၢ်ဝဲ တၢ်ဃိသတးန့ၣ်ဒီး အဒ့ဖိန့ၣ် ဒဲထီၣ်ဒီးစုသၢထံၣ်ဘျီဒီး ပှၤပယိၤတဘိန့ၣ်က့ၤလီၤကဒါလၢထံကျါန့ၣ်လီၤနီၤ. ပှၤဃိသတးန့ၣ်ဒီး တတဲယံာ်တဲနီၣ်လၢၤဘၣ်ဒီး တၢ်ဃိသတးန့ၣ် ပိာ်ထီၣ်ဒီးကျဲခံဂၤန့ၣ် လဲၤဒီးလၢအဂၤတလိၣ်ဒီး အဝဲသ့ၣ်လဲၤလဲၤလဲၤ ဖးယံာ်ညါ တဲဒၣ်ပိၢ်စၢ်န့ၣ် ဒ်သိးလၢမုၢ်ဟါလီၤ ဘူးကမံအဆ့ၣ်ညါအံၤ တဲဒၣ်ပိၢ်စၢ်န့ၣ် ဘူးလၢမုၢ်ဟါလီၤတကပၤမး ဒ်သိးအဝဲသ့ၣ်တဲဝဲဒၣ် မုၢ်ဟါလီၤလံနီၤ မ့ၢ်မံဒုးကဘၣ်လဲၤမံဖဲလဲၣ်. တၢ်ဃိသတးန့ၣ်ဒီး အဝဲလဲၤလဲၤဘျီဒီး ကွၢ်ကၠိဝဲဒၣ်လၢဆူတၢ်မဲာ်ညါတကပၤန့ၣ်နီၤ. ကွၢ်ကၠိဝဲဒၣ်ဆူတၢ်မဲာ်ညါတကပၤန့ၣ်ဒီး ထံၣ်ဝဲဒၣ်လၢတဝီဖိတဖျၢၣ်န့ၣ်လီၤ. ထံၣ်ဝဲဒၣ်တဝီဖိတဖျၢၣ်လီၤဒီး အခါဖဲန့ၣ်ဒုးကဘၣ်ဒ်သိးလၢမုၢ်ဃ့ၢ်လီၤတစဲးတမှဲလီၤ တမ့ၢ်မုၢ်ဟါဒံးဘၣ်မး. တၢ်ဃိသတးန့ၣ်ဒီး အဝဲသ့ၣ်လဲၤဝဲလီၤဝဲဒၣ်လၢတဝီတဖျၢၣ်န့ၣ်ပူၤန့ၣ်လီၤနီၤ. ပှၤလဲၤဝဲလီၤလၢတဝီပူၤတဖျၢၣ်န့ၣ်လီၤဒီး ပှၤတမှံၤ ဆိကမိၣ် ပှၤတဝီဖိသ့ၣ်တဖၣ်န့ၣ် ဆိကမိၣ်ဝဲ ပှၤတမှံၤခံဂၤအံၤအိၣ်လိာ်ဆူလဲၣ်နီၤ တၢ်မၤတသ့ၣ်ညါနီတဂၤဘၣ်. အဝဲသ့ၣ်ဝဲလီၤဝဲဒၣ်ဒုးဒီးတဝီတဖျၢၣ်န့ၣ်ပူၤန့ၣ် ဆိကမိၣ်ဝဲလၢ မ့ၢ်ထံၣ်သီခါဖၠါဒီး ကလဲၤမံဝဲဒၣ်လၢသီခါဖၠါနီၤ. တၢ်မၤဒီး အသုလဲၤန့ၣ်ခံဂၤနီၤ ဘၣ်ဆၣ်န့ၣ် ပှၤတဝီဖိသ့ၣ်တဖၣ်န့ၣ်ထံၣ်န့ၣ် အိၣ်ဝဲဒၣ်တဂၤလီၤ အိၣ်ဝဲဒၣ်ဖးလံလါတဂၤလီၤ. တၢ်ဃိသတးန့ၣ် အဝဲဝဲလီၤတီတီတဝီခၢၣ်သးဒီး လဲၤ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 တုၤလၢတခိးဖးဒိၣ်တခိၣ်ခီၣ်ထံးလီၤဒီး အိၣ်ဝဲဒၣ်ဒီးဒၢးတဖျၢၣ်နၤဧၢ. အိၣ်ဝဲဒၣ်ဒီးဒၢးတဖျၢၣ်လီၤန့ၣ်နီၤ ကွၢ်ဝဲဒၣ်ဖဲဒၢးတဖျၢၣ်န့ၣ် အခွဲးအခွါန့ၣ် ပှၤကညီဖိတဖၣ်န့ၣ် ဆၢထၢၣ်ကွၢ်တၢ်ဒီဒူၣ်, ပှၤဟံၣ်ခိၣ်ဟံၣ်ဃၢၤတဖၣ်န့ၣ် ဆၢထၢၣ်ကွၢ်တၢ်ဒီဒူၣ်, မ့ၢ်လီၤဒီးလၢဟံၣ်ဖဲပှၤတဝီဖိသ့ၣ်တဖၣ်န့ၣ် ဆၢထၢၣ်ကွၢ်တၢ်လၢအပူၤန့ၣ်နီၤ အိၣ်ဝဲဒၣ်ဒီးဖံသးပှၢ်ဖုသးပှၢ်ခံဂၤလီၤနီၤ. တကၠိန့ၣ်နီၤ တၢ်ကလုၢ်သီၣ်ထီၣ်ဝဲဒၣ်ဖဲဟံၣ်တဖျၢၣ်န့ၣ်အပူၤန့ၣ်နီၤ ဖဲပှၤဒီတဝီကွၢ်ဖှိၣ်ဝဲဒၣ်တဝီတဖျၢၣ်န့ၣ်အပူၤန့ၣ်, ဖဲန့ၣ်အခါန့ၣ်နီၤ ဖးလံလါလါဂ့ၤ လဲၤဆၢထၢၣ်ကွၢ်ကၠိတၢ်အံၤနီၤ, လၢဟံၣ်တဖျၢၣ်န့ၣ်အပူၤန့ၣ် တၢ်ကလုၢ်သီၣ်ထီၣ်ဝဲဒၣ်, ဖုလံၤဧၢ, ဖံလံၤဧၢနီၤ, ဝဲဒၣ်အံၤအိၣ်ဒီးဖံဟးနီၢ်လိၣ်တဂ့ၤ, နဲဒၣ်န့ၣ်ဒီးနအိၣ်ဒီးပၢဒီးပအဲၣ်ဘၣ်နၤဒိၣ်မးလီၤ, ဖုလံၤဧၢ, ဖံလံၤဧၢနီၤ, တၢ်ဃိသတးန့ၣ်လဲၤနီၢ်လိၣ်တဂ့ၤ. ဖဲန့ၣ်အခါန့ၣ်ဒီး ပှၤတၢ်ဖိသၣ်ဒ်သိးညါဘီၣ်ဘီၣ်ဖိကအိၣ်ဖဲ 15 နံၣ်ဘျဲၣ်ဘျဲၣ်တဂၤန့ၣ် လဲၤထီၣ်ကီးလၢဟံၣ်တဖျၢၣ်န့ၣ်ပူၤလီၤဒီးတဲထီၣ်ဝဲဒၣ် ဖံဒီးဖု, ကအိၣ်လၢသုတမုာ်ဘၣ်နီၤ, သုမ့ၢ်တပျၢ်ယၤဘၣ်ဒီး တၢ်တနံၤညါဒုး သုကထံၣ်ဘၣ်လၢယသံလီၤ. တၢ်ဃိသတးန့ၣ် ဃ့ဝံသးစူၤလီၤ, ပျၢ်ယၤ, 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 သုမ့ၢ်တပျၢ်ယၤဘၣ်ဒီးတန့ၢ်ဘၣ်, ယအဲၣ်ဒိးလဲၤဒီး ယအဲၣ်ဒိးလဲၤလီၤ. ဖဲန့ၣ်အခါန့ၣ်နီၤ ဖးလံလါန့ၣ် ဆိကမိၣ်ဝဲဒၣ် ပုၢ်ဒ့, ဒီးတၢ်တခါအံၤမနုၤဒုလီၤ တယၤတဘၣ်ဘၣ်ကၠီဧၢ, အဃိသတးန့ၣ် အိၣ်ခိးကွၢ်စါတကၠိၢ်ဖိယါနီၤ. ဖဲန့ၣ်ခံဂၤန့ၣ် ဆိကမိၣ်ဒၣ်အခါန့ၣ်နီၤ ဖိသၣ်တဂၤန့ၣ်အီၤဒုနီၤ ဖိသၣ်ဖဲကအိၣ် 15 နံၣ် 16 နံၣ်ဂၤန့ၣ် အဂုာ်ကျဲးစၢးဟးထီၣ်လၢဟံၣ်ပူၤလဲၤလိနီၤ, တၢ်အဖံဒီးဖုအီၤဖ့ၣ်ထုးအီၤ, ပှၤဖံဒီးဖုအီၤဒီးသးပှၢ်လံဒီး ပတဲအပိၢ်စၢ်န့ၣ်နီၤ ဖုတဂၤန့ၣ်ကအိၣ်ဝဲဒၣ်လၢအနံၣ် 80 အဖံဂၤန့ၣ်ကအိၣ်ဝဲဒၣ်လၢ 73 74 လၢညါက့ၤ. တၢ်ဃိသတးန့ၣ်ဒီး ဖိသၣ်တဂၤန့ၣ်ဒီး ဂဲၤပျုၢ်ပၢ်ကဝံၤလဲၤလီၤဒီး အဖံဒီးအဖုန့ၣ် ဖ့ၣ်ထုးအီၤတန့ၢ်ဘၣ်ဘျီဒုန့ၣ် အဝဲဟဲကအံၣ်လီၤဝဲဒၣ်န့ၣ်နီၤ, ကအံၣ်လီၤဝဲဒၣ်လၢဟံၣ်ပူၤဘျီဒုန့ၣ်ဒီး အဖံဒီးအဖုန့ၣ်တဲဝဲဒၣ် ဖုလံၤဧၢ, ဖံလံၤဧၢနီၤ, လဲၤတဂ့ၤ, လဲၤတဂ့ၤ, လဲၤတဂ့ၤဒီး အဖံဒီးအဖုယိဒီး တန့ၢ်ဘၣ်အဖံကိးဒီး တဟးက့ၤဘၣ်ဘျီဒီး အဝဲတၢ်ဖိသၣ်တဂၤန့ၣ်ဒီး ဟဲစံၣ်ဝဲဒၣ်လိၤလိၤဒီး ဖးလံလါအိၣ်န့ၣ်လီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်ကွၢ်ဝဲဒၣ်ဒီး ဖိသၣ်တဂၤလဲၤစံၣ်ဒီးလိၤလိၤဒီး တၢ်တဂၤန့ၣ်အိၣ်လီၤ, တၢ်တဂၤန့ၣ်ဒီး တထံၣ်ဘၣ်ဖဲတဝီတဖျၢၣ်အပူၤနီတဘျီဘျီဒီး မ့ၢ်အကဲစ့ၢ်ကီးမတဂၤလဲၣ်နၤ. တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ် တၢ်ဖိသၣ်တဂၤန့ၣ် ဟဲစံၣ်လိၤလိၤဘျီဒီး အဝဲတဲဝဲဒၣ် ပုၢ်ဒ့, မၤလီၤဃံၤတၢ်ဖိသၣ်န့ၣ် ဖ့ၣ်ထုးယၤတၢ်ဖိသၣ်တဂၤန့ၣ်. ဖဲန့ၣ်ခါန့ၣ်မးဒီး ပလူန့ၣ် ပလူန့ၣ်အိၣ်တ့ၢ်ဝဲဒၣ်တၢ်ဖိသၣ်တဂၤန့ၣ်ကျဲဒီး တၢ်ဖိသၣ်တဂၤန့ၣ် ဟဲစံၣ်အီၤရိရိရိ မၤသးဒ်သိးတၢ်ဘၣ်တဲအီၤတမံၤဘျီဒီး လီၤဃံၤဝဲဒၣ်လၢအီထီခိၣ်န့ၣ် ပြူန့ၣ် လီၤဃံၤဝဲဒၣ်လၢအီထီခိၣ်န့ၣ် ပြူဘျီန့ၣ် ဝ့ၢ်ဝဲဒီတဝီန့ၣ် ထံၣ်ဝဲဒၣ်လၢ မတဂၤတဂၤန့ၣ်လဲၣ်နီၤ, အဝဲဆၢထၢၣ်ဖဲန့ၣ်ဒီး တၢ်ဖိသၣ်တဂၤန့ၣ် လဲၤစံၣ်တုၤဖဲအကပၤန့ၣ်ဒီး အဝဲလီၤဃံၤညီပြူ, တၢ်ဃိသတးန့ၣ် ကဲပှၤတဂၤဒုး ကဘၣ်မ့ၢ်တရူးသရၣ်မိၢ်မိၢ်နီၢ်နီၢ် ကဘၣ်အိၣ်ဒီးအစိကမီၤအလၤကပီၤ ကဘၣ်အိၣ်ဒီးတကိးကကနနလီၤ. ဖဲန့ၣ်ခါန့ၣ် အဝဲဒၣ်ပလူန့ၣ်နီၤ, ပလူန့ၣ်ထံၣ်ဝဲဒၣ်လၢတၢ်ဖိသၣ်တဂၤန့ၣ် လီၤဃံၤဘျီဒီး လဲၤယိထီၣ်ဝဲဒၣ်အခိၣ်သၣ်ခံဆူၣ်န့ၣ်, ဖ့ၣ်ထုးဝဲဒၣ်အခိၣ်သၣ်ခံဆူၣ်ဘျီဒီး အဝဲတဲဝဲဒၣ် ပုၢ်ဒ့, က့ၤတွံၢ်အီၤတၢ်ဖိသၣ်တဂၤအံၤလၢအဖံဒီးအဖုအိၣ်န့ၣ်. တၢ်ဃိသတးန့ၣ်ဒီး ပလူဒုန့ၣ်နီၤ, ပလူစံးသူၣ်နဒါန့ၣ် လဲၤတွံၢ်အီၤန့ၣ်နီၤ, ဘၣ်ဆၣ်ဒုးပှၤကွၢ်ဝဲဒၣ်န့ၣ်နီၤ, ပှၤတထံၣ်ပှၤဟဲက့ၤတွံၢ်တၢ်ဖိသၣ်တဂၤန့ၣ်နီတဂၤဘၣ်. တၢ်ဖိသၣ်တဂၤန့ၣ်ဒုန့ၣ် ဟးက့ၤအီၤဘၣ်ကအံၣ်ကညီဖ့ၣ်ထုးလီၤဘၣ်လၢအခိၣ်သၣ်ခံဆူၣ်န့ၣ်နီၤ. ပှၢ်တကၠိဘျီဒီး အဝဲက့ၤတုၤလၢတၢ်တလိၣ်န့ၣ်ဒီး ပာ်လီၤဝဲဒၣ်တၢ်ဖိသၣ်န့ၣ် ဖဲပလူဒုန့ၣ်, ပလူအန့ၣ်ပာ်လီၤဝဲဒၣ်တၢ်ဖိသၣ်တဂၤန့ၣ် ဖဲအိၣ်ဒီးဖံသးပှၢ်ဖုသးပှၢ်အဒၢးမဲာ်ညါ အိၣ်ဒီးလီၢ်ဆ့ၣ်နီၤတလိၣ်န့ၣ်ဒီး ပာ်လီၤဝဲဒၣ်ပြူဘျီဒီး တၢ်ဖိသၣ်န့ၣ်အိၣ်ဝဲဒၣ်ဃဲး, တၢ်မၤဒုးပှၤတထံၣ်ဘၣ်နီၤ, လၢန့ၣ်ဒုးမ့ၢ်မတဂၤပာ်လီၤ မတဂၤပာ်လီၤ ပှၤတထံၣ်ဘၣ်, ပှၤထံၣ်အန့ၣ်အိၣ်ဝဲဒၣ်ဖးလံလါတဂၤလီၤ. အဃိသတးန့ၣ်ဒီး ပှၤဒီတဝီန့ၣ်ကွၢ်ထံဝဲဒၣ်ဘျီန့ၣ်နီၤ, တကၠိဘျီဒီး ဖုသးပှၢ်ဒီးဖံသးပှၢ် ဖံတိၢ်နိဒီးဖုတိၢ်နိခံဂၤန့ၣ် ဟဲထီၣ်ဝဲဒၣ်န့ၣ်လီၤနီၤ. ဖံသးပှၢ်ဒီးဖုတိၢ်နိ, ဖံသးပှၢ်ဒီးဖုတိၢ်နိဟဲထီၣ်, ဖံတိၢ်နိဒီးဖုတိၢ်နိဟဲထီၣ်ဘျီဒုန့ၣ် တဲဝဲဒၣ် တၢ်ဘျုးဒိၣ်မးလီၤ ဖုလံၤဧၢ, ဝဲပလံၤခွါတဂၤအံၤနီၤ, အိၣ်ညါအိၣ်လၢပအံၤ စးလၢနီၢ်ဆံးခါတုၤလၢဒိၣ်ထီၣ်ထီၣ်ထဲထဲအံၤန့ၣ်နီၤ, ပတဲအီၤညါန့ၣ် တကနၣ်ပကလုၢ်ဘၣ်စ့, ပတဲအီၤလဲၤတဂ့ၤအီၤဒီးလဲၤ ပဖ့ၣ်ထုးအီၤတန့ၢ်ဘၣ်ဒီး အဝဲဂဲၤပျုၢ်ပၢ်ခူန့ၣ်နီၤ. တၢ်ဃိသတးန့ၣ်ဒီး ဖ့ၣ်ထုးအီၤတန့ၢ်ဘၣ်ဒီး တုၤလၢဘၣ်တိဒီး အဝဲဒၣ်သရၣ်ဖိအံၤလီၤ အဝဲဒၣ်ပသးမုာ်ထီၣ်က့ၤ အဝဲဟးက့ၤဘၣ်ကဒါလၢလၢအံၤ. အဃိသတးန့ၣ် ဖဲန့ၣ်ခါန့ၣ် ဖါလံလါစံးဝဲဒၣ် ဖံဒီးဖုနီၤ, အဝဲဒၣ်ဘၣ်ဆိကမိၣ်နီတမံၤတဂ့ၤနီၤ, ယကစးစးခီတၢ်တမံၤ, ဒီးအဘၣ်မနုၤဒုလဲၣ် တၢ်ဖိသၣ်တဂၤန့ၣ် ဘၣ်မနုၤအဃိအဝဲဂုာ်ကျဲးစၢးစံၣ်ထီၣ်လၢဟံၣ်ပူၤလီၤ သုဖ့ၣ်ထုးအီၤန့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်အဘၣ်မနုၤလဲၣ်. ဖံလံၤ ဖုလံၤ ဖံလံၤဧၢနီၤ, မ့ၢ်ဘၣ်တဲနၤတီတီန့ၣ် တၢ်တဂ့ၢ်တခါအံၤဒုးအပူၤကွံာ်လၢညါတလါခံလါလံၤလံၤန့ၣ် တၢ်ဂ့ၢ်ဒ်သိးအဝဲယလံၤခွါတဂၤအံၤအတၢ်ကဲထီၣ်သးန့ၣ် ပှၤလဲၤဖိသၣ် ပှၤဖိသၣ်ပိာ်ခွါဖိခံဂၤလဲၤခီဖျိဘၣ်ဝဲဒၣ်က့ၤ, မ့ၢ်ဘၣ်တဲတီတီန့ၣ် သၢဂၤတဂၤဒီးယလံၤခွါအံၤမး. မ့ၢ်သ့မ့ၢ်ဘၣ်န့ၣ် တဲပျးထံၣ်မး မ့ၢ်နတဲပျးယၤသ့ဧါဖံ. တဲပျးသ့ဝဲ မ့ၢ်ဘၣ်တဲတီတီဒ်သိးပတဲပျးနၤနနၢ်ပၢၢ်ကသ့အဂီၢ်န့ၣ်နီၤ, ပဘၣ်တဲဝဲဒၣ်လၢဖိသၣ်လၢညါအလဲၤပူၤကွံာ်ဝဲဒၣ်ခံဂၤန့ၣ်လီၤနီၤ. အါဖံ ကွၢ်လၢနကတဲလီၤ. တၢ်ဃိသတးစးထီၣ်သးဖဲန့ၣ်လီၤန့ၣ်နီၤ ဖံတိၢ်နိတဂၤန့ၣ်တဲဝဲဒၣ်, ဒ်သိးလၢညါအပူၤကွံာ်န့ၣ် တၢ်ဂ့ၢ်သ့ၣ်တဖၣ်အံၤတအိၣ်နီတဘျီဘျီဘၣ်. စးထီၣ်ဝဲဒၣ်အိၣ်တနံၤန့ၣ်နီၤ ဖိသၣ်သ့ၣ်တဖၣ်န့ၣ် လဲၤကွၢ်ကျီၢ်ဘျီန့ၣ်နီၤ ဟးက့ၤတုၤလၢဒၢးဘျီန့ၣ်နီၤ ဖိသၣ်တဂၤန့ၣ် မၤသးဒ်သိးအသးန့ၣ် တတၢတဂၤန့ၣ်မးနီၤ. ဖိသၣ်တတၢတဂၤန့ၣ် မၤသးဒ်သိးအသးန့ၣ် တအိၣ်လၢအလိၤလၢၤဘၣ်. အဝဲမ့ၢ်ဘၣ်သးမံဒီး ဘၣ်သးအမံဒီးအဝဲမံ, ဘၣ်သးအီၣ်ဒီးအဝဲဘၣ်သးအီၣ်ဒီးအဝဲအီၣ်, ဘၣ်သးဂဲၤထၢၣ်ဒီးအဝဲဂဲၤထၢၣ်, အခါတဘၣ်လၢဂဲၤထၢၣ်ဘၣ်ဒီးအဝဲဂဲၤထၢၣ်အီၣ်ဒၣ်, အခါတဘၣ်လၢ အဝဲ မံဘၣ်အဝဲမံ, အခါတဘၣ်လၢအဝဲဘၣ်ဂဲၤထၢၣ်ဘၣ်န့ၣ် အဝဲဂဲၤထၢၣ်, မ့ၢ်လီၤဒီးအမ့ၢ်ကလဲၤ တၢ်တလိၣ်သ့ၣ်ဝဲစးအီၤ နကလဲၤဖဲလဲၣ်တတဲဘၣ်, နကလဲၤဖဲလဲၣ်တတဲဘၣ်. လၢခံတနံၤဘျီဒီး တၢ်ဖိသၣ်တတၢတဂၤန့ၣ် ပှၤလဲၤထံၣ်ဝဲဒၣ်အဝဲသံဝဲဒၣ်လၢစံာ်ပျီပူၤန့ၣ်လီၤနီၤ. ဘၣ်ဆၣ်န့ၣ် အဝဲသံဝဲဒၣ်လၢစံာ်ပျီန့ၣ် ပှၤထံၣ်ဝဲဒၣ်လီၤန့ၣ်နီၤ မ့ၢ်အဝဲသံလၢမနုၤဒုဃိမနုၤဒုဃိ ပှၤတသ့ၣ်ညါနီတဂၤဂၤဘၣ်. အဃိသတးန့ၣ်ဒီး ပှၤကွၢ်လီၤဝဲဒၣ်တၢ်ဖိသၣ်တဂၤအသံဒီး အတၢ်ဘၣ်ဒိဘၣ်ထံးလီၢ်တအိၣ်နီတမံၤဒီး မ့ၢ်မနုၤဒုမၤသံဂီၤက့ၢ်ဂီၤလဲၣ်နီၤ. တတၢတဂၤန့ၣ်ကဲန့ၣ် လၢခံဂၤတဂၤအီၤဒီး ကဲကဲန့ၣ်လီၤ. အဃိသတးန့ၣ်ဒီး သၢဂၤတဂၤအံၤန့ၣ် အံၤကဲထီၣ်ဝဲဒၣ်ကလံၤခွါန့ၣ်လီၤ. ဖံဖံဒီးဖုအလံၤခွါအံၤန့ၣ် ကဲထီၣ်သးဒ်ဒ်အံၤအဃိသတးန့ၣ်နီၤ အဝဲအဲၣ်ဒိးလဲၤလၢစံာ်ပျီတဘ့ၣ်န့ၣ်ပူၤန့ၣ် ဖံဒီးဖုတအဲၣ်ဘၣ်အဃိသတးန့ၣ်ဒီး အဝဲဂုာ်ကျဲးစၢးအဲၣ်ဒိးလဲၤ မးအဲၣ်ဒိးလဲၤ အဲၣ်ဒိးလဲၤ မးအဲၣ်ဒိးလဲၤလီၤ. တၢ်အဃိသတးန့ၣ်နီၤ ဖံဒီးဖုဒုးကြီတန့ၢ်လၢၤဘၣ်အဃိသတးန့ၣ်ဒီး အဝဲစံၣ်လီၤလၢဒၢးဘျီဒီး ဘၣ်တိၢ်နီၣ်လီၤနၤလၢနဟးက့ၤကိးလၢလၢန့ၣ်န့ၣ်လီၤနီၤ. ဖဲန့ၣ်ခါန့ၣ် ဖါလံလါကွၢ်ဝဲဒၣ်လၢ ဖဲမုၢ်ဂုၢ်ပလူတဒုန့ၣ် ဟဲက့ၤတွံၢ်အီၤတၢ်ဖိသၣ်တဂၤပာ်လီၤဝဲဒၣ်ဖဲလီၢ်ဆ့ၣ်နီၤလီၢ်န့ၣ်နီၤ. ဖိသၣ်တဂၤန့ၣ်မံဃဲဃဲဃဲလံအဃိသတးန့ၣ်ဒုး မ့ၢ်ပလူတဒုန့ၣ်မၤဝဲဒ်လဲၣ်ဒ်လဲၣ်ဒုးတဲတဘၣ်ဘၣ်. တၢ်အဃိသတးန့ၣ်ဒီး အဝဲကွၢ်ဃီၤဒၣ်လၢပလူအိၣ်ဘျီဒီး ပလူန့ၣ်တဲဝဲဒၣ်အီၤ ကၠီဧၢနီၤ, တၢ်တခါအံၤဒုး ဘၣ်ဆၣ်ပှၤတနၢ်ဟူနီတဂၤဘၣ်နီၤ, ပလူန့ၣ်တဲအီၤန့ၣ်, ကၠီဧၢနီၤ, အဝဲဒၣ်တၢ်ဂ့ၢ်တခါအံၤန့ၣ် ကဲဝဲဒၣ်တရူးသရၣ်လၢ အဝဲဒၣ်ဟးဃုဝဲဒၣ်ကျဲလၢ ဒ်သိးအဝဲကကဲဒိၣ်ကဲထီထီၣ်, မ့ၢ်လီၤန့ၣ် ကကဲထီၣ်ပှၤလၢအိၣ်လၢအတကိး, မ့ၢ်ဒုးနဲၣ်လီၤတၢ်တခါန့ၣ် ကဲထီၣ်တၢ်တခါန့ၣ်, မ့ၢ်ဒုးနဲၣ်လီၤလၢၢ်ဖျၢၣ်န့ၣ် ကဲထီၣ်ထူ, မ့ၢ်ဒုးနဲၣ်လီၤစ့တဘ့ၣ်န့ၣ် ကဲထီၣ်လွံၢ်ဘ့ၣ်ယဲၢ်ဘ့ၣ်, အကဲဝဲဒၣ်သရၣ်တဂၤလၢအဟးဃုတၢ်ကူၣ်ဘၣ်ကူၣ်သ့ကဲကဲန့ၣ်လီၤ. ခီပညီလၢသရၣ်တဂၤန့ၣ်အဃိန့ၣ် အဝဲလိၣ်ဘၣ်ဝဲဒၣ်ပှၤဖိသၣ်ပိာ်ခွါလၢဒိၣ်ထီၣ်သီန့ၣ်ယဲၢ်ဂၤ, ဒီးအပိာ်မုၣ်တဂၤ, တၢ်အဃိသတးန့ၣ် အဝဲမ့ၢ်န့ၢ်ဝဲဒၣ်ပှၤဖိသၣ်ပိာ်ခွါသၢဂၤဒီးအပိာ်မုၣ်တဂၤဘျီန့ၣ် အဝဲအတၢ်စိတၢ်ကမီၤန့ၣ် ကလဲၤထီၣ်လဲၤထီထီၣ်, တၢ်အဃိသတးန့ၣ်ဒီးအဝဲ တၢ်ဖိသၣ်တဂၤအံၤ လၢအတၢ်စိတၢ်ကမီၤကလဲၤဒိၣ်ထီၣ်အဂီၢ် အဝဲလိၣ်ဘၣ်ဝဲဒၣ်န့ၣ် တၢ်ဖိသၣ်တဂၤအံၤပာ်ဝဲဒၣ်န့ၣ်လီၤ. တၢ်အဃိသတးန့ၣ် ကၠီ နတလိၣ်မၤတၢ်နီတမံၤဘၣ်. ခဲကအုန့ၣ် ပကလဲၤဃုကွၢ်ဝဲဒၣ်ပှၤလၢအဝဲမၤတၢ်ဒ်အံၤတဂၤအံၤ, လၢသရၣ်လၢအကူၣ်အိၣ်ဒၣ်ယဲၢ်တဂၤအံၤ ပကလဲၤဃုကွၢ်အီၤမး. တၢ်အဃိသတးန့ၣ်ဒီး တဲကျၢၤဝဲဒၣ်ဖံတိၢ်နိဒီးဖုတိၢ်နိန့ၣ်နီၤ တဘၣ်ကိၢ်ဘၣ်. တကၠိၢ်ဖိန့ၣ် နလံၤမံမ့ၢ်ဂဲၤထၢၣ်န့ၣ် အကဲထီၣ်ကဒါဒ်သိးလၢညါအလီၢ်လီၢ်လီၤ. အသးန့ၣ်တဒ့ဒီလၢၤဘၣ်. အသးန့ၣ်အိၣ်လၢအသးလီၤ တကဲထီၣ်သးဒ်သိးကဲလၢၤဘၣ်နီၤ. ဖဲန့ၣ်ခါန့ၣ် ဖါလံလါကွၢ်ဝဲဒၣ်လၢဖံတိၢ်နိဒီးဖုတိၢ်နိအိၣ်ဘျီဒီးတဲဝဲဒၣ် ဖံဒီးဖုဧၢနီၤ တဘၣ်ကိၢ်တၢ်နီတမံၤဘၣ်. ခဲခါအံၤန့ၣ်နီၤ ပဟဲခဲခါအံၤန့ၣ်လၢ ယဟဲခဲခါအံၤန့ၣ်လၢ ယကမၤစၢၤနၤလီၤ. တၢ်ကိၢ်တၢ်ဂီၤတအိၣ်နီတမံၤဘၣ်. တဘၣ်ကိၢ်တၢ်လၢနလံၤခွါအဂီၢ်လၢၤဘၣ်နီၤ. အဃိသတးန့ၣ်ဒီး လၢအဝဲမံမ့ၢ်ဂဲၤထၢၣ်န့ၣ် အဝဲကက့ၤဘၣ်လီၢ်ဘၣ်စးကဒါခဲလၢာ်ခဲဆ့လီၤနီၤ. ပှၤဖဲန့ၣ်ခါန့ၣ်နီၤ တၢ်ကလုၢ်ဟဲသီၣ်ထီၣ်ဝဲဒၣ်တခါလီၤနီၤ. တၢ်ကလုၢ်ဟဲသီၣ်ထီၣ်ဝဲဒၣ်တခါလီၤ. တၢ်ကလုၢ်ဟဲသီၣ်ထီၣ်တခါန့ၣ်နီၤ သီၣ်ထီၣ်ဝဲဒၣ်လၢလီၤတံၢ်ကိးဂၤဒဲး ပှၤဒီတဝီန့ၣ်နၢ်ဟူလီၤ. သီၣ်ထီၣ်ဝဲဒၣ်ဒ်အံၤလီၤနီၤ. မ့ၢ်ဘိၣ်လၢယကအီၣ်န့ၣ် ယဃဲၣ်လီၤန့ၣ် နသုဟဲမၤစၢၤယၤ, နသုဟဲမၤစိးယၤ, သုမ့ၢ်ပာ်လီၤသးလၢသုဘူၣ်သုသ့သုဘၣ်န့ၣ် ဟဲထီၣ်လၢတဝီကတီၢ်ပှၤသွၣ်ခိၣ်တဖျၢၣ်အံၤနီၤ. ဖဲန့ၣ်ခါဒီး ပှၤဒီတဝီသ့ၣ်တဖၣ်န့ၣ် နၢ်ဟူဝဲတၢ်ကလုၢ်သီၣ်တခါန့ၣ်ဒီး တနီၤနီၤဒီးက့ၤစံၣ်လၢဒၢးကိးဝဲက့ၤဝဲနုာ်လၢဒၢးဝဲက့ၤစံၣ်ဝဲဒၣ်လၢာ်ကၠီပျီနီၤ. ဘၣ်ဆၣ်န့ၣ် ပှၤလၢတက့ၤစံၣ်ဘၣ်န့ၣ် အိၣ်ထီၣ်ဝဲဒၣ်ဖံတိၢ်နိ မ့ၢ်လီၤဒီးပလူဒီးဖါလံလါလွံၢ်ဂၤန့ၣ်လီၤ. ဒီးအလံၤခွါတဂၤန့ၣ်လီၤ. ဒ်သိးအဝဲဒၣ်ဖါလံလါတဲတ့ၢ်ဝဲအသိးန့ၣ် ဖံတဘၣ်ကိၢ်ဘၣ်, ပှၤတဂၤအံၤအဃ့ဘူၣ်ပရၢပကလဲၤလၢအအိၣ်မးနီၤ. တမံၤတမံၤဂ့ၤ ပမ့ၢ်တဟးက့ၤဘၣ်နာ်ဂ့ၤ တဘၣ်ကိၢ်တၢ်နီတမံၤတဂ့ၤနီၤ. ပှၤနလံၤခွါန့ၣ်နီၤ အမ့ၢ်မံဂဲၤထၢၣ်န့ၣ် အက့ၤဘၣ်လီၢ်ဘၣ်ဒွးကဒါခဲလၢာ်ခဲဆ့န့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဖါလံလါန့ၣ် ဝံထီၣ်ကဒါဒီး အထၢၣ်ဖဲလူၤကံၤကွံအိၣ်တကွံန့ၣ်ဘျီဒီး လဲၤထီၣ်ဝဲဒၣ်လၢပှၤသီၣ်ခိၣ်န့ၣ်လီၤနီၤ. ဖဲအဝဲလဲၤလၢကျဲအခါန့ၣ်နီၤ အဝဲတဲဝဲဒၣ်အဒ့ဖိန့ၣ်, ဒီးဒ့ဖိ, တၢ်ဂ့ၢ်တခါအံၤ ဘၣ်မၤကကလဲၣ်, ယဲယမၤတဘၣ်နီတမံၤဘၣ်. အါ တဘၣ်ကိၢ်ဘၣ်ကၠီ, ယမၤဟ့ၣ်နၤဘၣ်လီၤ. ဖဲန့ၣ်အခါန့ၣ်နီၤ အဝဲပျးထီၣ်ဝဲဒၣ်ပလူတဒုန့ၣ်ခံဒီး လဲၤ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 တုၤလၢပှၤသီၣ်ခိၣ်ဘျီဒီး ထံၣ်ဝဲဒၣ်လၢနီၤ တၢ်ဖးဒိၣ်တဒုနၤဧၢ ဒ်သိးပလူက့လီၤ. ဘၣ်ဆၣ်ပလူအီၤပလူလၢပလူတၢ်နါဝဲကၠီၤဝဲဒၣ်ဒီးကျံၣ်ဘိတဘိန့ၣ်လီၤနီၤ. ဖဲန့ၣ်အခါန့ၣ် ပလူတဒုန့ၣ် အိၣ်ခိးတ့ၢ်သုခိၣ်ဘျီန့ၣ်နီၤ. ဖဲန့ၣ်အခါန့ၣ် ပလူလၢအဝဲဒၣ်စံးသူၣ်နဒါ ဖဲဖါလံလါအဒ့ဖိန့ၣ် တဲဝဲဒၣ်ကၠီ, အံၤ အိၣ်ခိးယၤဖဲနီၤ ယကလဲၤမၤဒၢၣ်လီၤ ယကလဲၤထိလိာ်သးလၢတၢ်တဒုန့ၣ်ဖဲ, ဒီးနထိနၢၤအပုၢ်ဒ့ ထိနၢၤဝဲကၠီ တဘၣ်ကိၢ်တၢ်နီတမံၤဘၣ်လၢယဂီၢ်န့ၣ်နဟါ ယကမၤပျးနၤပြးလီၤ. တၢ်ဃိသတးန့ၣ်ဒီး အဝဲလဲၤဝဲလီၤန့ၣ်နီၤ, လဲၤဝဲလီၤဘျီဒီး ပလူတဒုန့ၣ် လူၤတီၢ်ညါ ပူၤမ့ၢ်ပူၤ ပူၤမ့ၢ်ပူၤဒီးအကျံၣ်ဘိဒီးအဆၢၣ်ဘိတဘိန့ၣ်, လူၤတီၢ်မးဒီးအကျံၣ်ဘိတဘိန့ၣ် ပူၤမ့ၢ်ပူၤ ပူၤမ့ၢ်ပူၤ တဘၣ်ဝဲစ့နၤ ဘၣ်လၢသ့ၣ်ကပၤန့ၣ်သ့ၣ်ကါ, ဘၣ်လၢဝၣ်ကပၤန့ၣ်ဝၣ်ကါ, တၢ်ကၠိပလူဒုန့ၣ် လူၤတီၢ်လူၤတီၢ်တဘၣ်လီၤဒီး ပှၢ်ဖဲန့ၣ်အခါန့ၣ်နီၤ ဖါလံလါအဒ့ဖိပလူန့ၣ် ကွၢ်ဃီၤဝဲဒၣ်ပလူဒုန့ၣ်မဲာ်ဘျီဒုန့ၣ် ဆဲးထူလီၤဝဲဒၣ်အခီၣ်န့ၣ် တအူ တအူ တအူဒီး ပလူဒုန့ၣ်ကၢလီၤသးသၢပြီအူလၢ်, လၢအကဆဲးထူလီၤခီၣ်လၢသီတထံၣ်ဒီး ပလူတဒုန့ၣ် ကြီထီၣ်အစုဘျီဒုန့ၣ်နီၤ, ပှၢ်ပလူဖဲဖါလံလါအဒ့ဖိန့ၣ် တမၤတၢ်နီတမံၤလၢၤဘၣ်. ဘၣ်ဆၣ်န့ၣ်နီၤ ပလူဖဲအလီၤဃံၤတဒုန့ၣ် ပလူတၢ်နါတဒုန့ၣ်နီၤ ကွၢ်ဃီၤဝဲဒၣ် အဝဲဒၣ်ဖါလံလါအဒ့ဖိပလူအမဲာ်သၣ်ဘျီဒုဒီး ဆိကမိၣ်လၢမၤဝဲတနၢၤဘၣ်. တၢ်ဃိသတးန့ၣ်ဒီး အဝဲကျ့ၣ်အီၤဒၣ်လိၤအီၤကဒါလၢဖါလံလါအအိၣ်န့ၣ်လီၤနီၤ. ဖဲန့ၣ်အခါန့ၣ် ဖါလံလါဆိကမိၣ်ဝဲဒု ပလူတၢ်နါတဒုဒီး မၤယဒ့ဖိတနၢၤဘၣ်ဒီး မ့မ့ၢ်လၢယၤဒု အဝဲမၤဝဲနၢၤ, တၢ်ဃိသတးန့ၣ် ကဘၣ်ဟဲစံၣ်လၢယအိၣ်တၢ်ဟီနီၤ. ဖဲန့ၣ်အခါန့ၣ် ပလူတၢ်ဝံတၢ်နါတဒုန့ၣ် ဂဲၤထၢၣ်စံၣ်ညါကျိၤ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  မၤသးဒ်သိးကျီၢ်ဖါကဘျၢၣ် ဒ်သိးမၤသးဒ်သိးပနၢ်ဖါကဘျၢၣ်လိာ်သးဘျီဒီး ဟဲစံၣ်တဖိလိာ်သးန့ၣ်လီၤ. လၢဟဲစံၣ်မးတတုၤဒီး မၤသးဒ်သိး ဖါလံလါအဒ့ဖိပလူတဒုန့ၣ် ခးပာ်အၢဝဲဒၣ်အခီၣ်န့ၣ်ထးလီၤဒီး အဝဲလီၤဃံၤဝဲရၢပြူၤ, နၤအံၤနကြီထီၣ်စုလၢနကလဲၤမၤဒၢၣ်ကဒါလၢကကၠီဧါ, ကညီဝဲလဲၣ်နီၤ, not easy, not easy နီၤ, not easy, not really, really easy နီၤ. အဝဲဆဲးထူလီၤဒီး အဝဲခီၣ်န့ၣ် တီတီတီဒ် ပလူဒုန့ၣ် ခိၣ်သၣ်ဃံတဘှံးပြးညီယလီၤနၤ. ဖဲန့ၣ်အခါန့ၣ် ပလူတဒုန့ၣ်သံဘျီန့ၣ်နီၤ အဝဲလဲၤလီၤလၢဆူညါတပတီၢ်ဒီး လဲၤလီၤဆူညါတပတီၢ်လီၤဒီး ဘၣ်တိၢ်နီၣ်ဝဲဒၣ်ဒီးတၢ်ဖုပှၢ်လၢ အဝဲဒၣ်အမဲပီၤပီၤပီၤအမဲာ်ညါန့ၣ် ထီဝဲဒၣ်လၢ မဲထူခံဘ့ၣ်တဂၤန့ၣ်လီၤနီၤ. ဖဲန့ၣ်အခါလီၤဒီး ပှၢ်တၢ်ဖုပှၢ်တဂၤန့ၣ်တဲဝဲဒၣ် အီ သုဟဲတုၤလံမးနီၤ, ယပလူတဒုအံၤမး သုမၤန့ၢ်ဒုးဒုး သုရဲၣ်တမ့ၢ်ပှၤကလီကလးဘၣ်. တၢ်ဃိသတးန့ၣ်ဒီး ခဲခါအံၤဒုး သုမ့ၢ်ပာ်လီၤသးလၢသုသ့သုဘၣ် တၢ်ဂ့ၤတၢ်ဝါအိၣ်လၢသုနီၤ ခဲဒုးစါကွၢ်ယၤနီၤ. ဖဲန့ၣ်အခါန့ၣ်နီၤ သရၣ်ဖဲအထီအမဲလၢ မဲထူဒီးနီၤ သရၣ်ဘီမဲမးနီၤ ပကကိးလၢတၢ်ထူန့ၣ်အဘီဃိသတး ပကကိးလၢသရၣ်ဘီမဲန့ၣ်မးနီၤ. သရၣ်ဘီမဲန့ၣ်ထုးထီၣ်ဝဲဒၣ်အဖဲမီၢ်သံတဘိဘျီန့ၣ်နီၤ ဖ့ၣ်တဲာ်ဝဲဒၣ်လီၤဒီး ဖဲမီၢ်သံအချံသ့ၣ်တဖၣ်န့ၣ်နီၤ ကွံာ်ဝဲဒၣ်ပလူ ဖဲအဝဲဒၣ်ဖါလံလါပလူန့ၣ်လီၤနီၤ. ကွံာ်ဝဲ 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 ပူၤမ့ၢ်ပူၤ ပူၤမ့ၢ်ပူၤ ပှၢ်ဘၣ်ဆၣ်န့ၣ်နီၤ ဖါလံလါအဒ့ဖိပလူတဒုန့ၣ် ဖီၣ်ညါဖဲသၣ်တဖၣ်န့ၣ် ချုးလၢာ်ကၠီပျီဘျီဒီး ကွံာ်ဝဲဒၣ်လၢတၢ်ကပၤဖရူ နၤရၣ်ဂ့ၢ်တမ့ၢ်ပှၤထါမဒါအံၣ်စပရ့မးနီၤ. တၢ်ဃိသတးန့ၣ် နမ့ၢ်ပာ်သးနပံနကျၢၤဒုး ခိးကွၢ်လၢအဝဲဒၣ်ယကသံၣ်ပံကသံၣ်ကျၢၤပလူကသံၣ်တခါအံၤသ့နီၤ. ဖဲန့ၣ်အခါန့ၣ်နီၤ သရၣ်ဘီမဲန့ၣ်ထုးထီၣ်ဝဲဒၣ်ဒ်သိးအ့ကွဲးတကွဲးန့ၣ် အမၤဝဲဒၣ်လၢသ့ၣ်က့လိၤ ဃိသတးန့ၣ် ဒွဲၣ်ထီၣ်ဝဲဒၣ်ဘျီဒီး ကွံာ်ဃီၤလၢပလူအိၣ်ဒီး မၤသးဒ်သိးအဝဲကွံာ်ဃီၤလၢပလူန့ၣ်နီၤ ဒ်သိးဖဲအ့ဘ့ၣ်န့ၣ်ဟဲအခါန့ၣ် ဘူးထီၣ်လၢကတုၤလၢပလူအိၣ်ဘျီန့ၣ် အဝဲယူၤထီၣ်လၢတၢ်ဖးဖီလီၤဒီး ဖျါဒ်သိးမ့ၣ်အူဟဲလီၤတဲာ်လၢတၢ်ဖးဖီဒ်သိးကစၢၢ်မ့ၣ်အူပိၢ်ဖးန့ၣ်မးနီၤ. တၢ်ဃိသတးန့ၣ်ဒီး ဖဲန့ၣ်အခါန့ၣ်နီၤ ပှၢ်ပလူတဒုန့ၣ်ထံၣ်ဝဲဒၣ်ဒ်န့ၣ်ဘျီန့ၣ်နီၤ ပလူတဒုန့ၣ်ကြီထီၣ်စုလၢတၢ်ဖးဖီနီၤ ဖါလံလါအဒ့ဖိပလူန့ၣ် ကြီထီၣ်စုလၢတၢ်ဖးဖီဘျီဒီး ဆဲးထူလီၤကဒီးခီၣ်န့ၣ် တူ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 ဒီး မူခိၣ်စူၤလီၤမၤသၢဟးကလါဖဲန့ၣ်နီၤ. တၢ်ဒ်သိးမ့ၣ်အူဒုးမ့ၢ်ဘၣ်ဒီးထံဒုးကဘၣ်လီၤပ့ၤ တၢ်ဃိသတးန့ၣ်ဒီး မ့ၣ်အူကျါန့ၣ်လီၤပ့ၤလၢာ်ကၠီပျီ ဖဲန့ၣ်အခါန့ၣ်နီၤ အဝဲဒၣ်ဖါလံလါအဒ့ဖိပလူန့ၣ်တဲဝဲဒၣ် ဆဲးသးလၢနအ့တဘ့ၣ် ပလူကသံၣ်ဧါ ပလူကသွါနတၢ်အံၤ ထါမဒါအံၣ်စပရ့လၢနတၢ်ဟီမး တမ့ၢ်ယကဲထါမဒါအံၣ်စပရ့မး ကဲခါဒုးနၤဝံၤလံ ဘၣ်ဂ့ၤယကလဲၤလီၤ ပျၢ်န့ၣ်ဒီး ပှၢ်ဖါလံလါအဒ့ဖိပလူန့ၣ်နီၤ ထုးထီၣ်ဝဲဒၣ်အခီၣ်လၢ အထွဲတခီန့ၣ် ဆဲးထူလီၤမၤဝဲဒၣ်လၢဟီၣ်ခိၣ်ဖျၢၣ်န့ၣ် တအူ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 လီၤဒီး အစ့ၣ်တခီန့ၣ် တအူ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  ကဲရဲၣ်မးပှၤသုးဖိလီၤပရ့ၤန့ၣ်နီၤ က့အံၤထွဲက့အံၤ က့အံၤထွဲက့အံၤနီၤ ဆဲးထူလီၤတူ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 လီၤဒီး ပှၢ်သရၣ်ဘီမဲတဲဝဲဒၣ် အါပှၢ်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  ယမၤတပ့ၢ်လၢၤဘၣ် ယမၤတပ့ၢ်လီၤ ယတူၢ်စိနၤလံ ယတူၢ်စိနၤလံ အဃိသတးန့ၣ်ဒီး ဟ့ၣ်ယၤတၢ်ခွဲးတၢ်ယာ်နီတမံၤ ဒ်သိးယသးတမုာ်မ့ၢ်တသံဘၣ်န့ၣ်ကဲလီၤ နအဲၣ်ဒိးမၤယၤဒ်လဲၣ် ခီပညီနၤဒုး နစါယၤနတၢ်ကူၣ်လၢအလၢာ်အဃိသတးန့ၣ် ယကဘၣ်မၤနၤတုၤလၢနသံလီၤ နကဲဝဲဒၣ်သရၣ်လၢအအၢတဂၤညါအဃိသတးန့ၣ် ယမ့ၢ်ပာ်အိၣ်မူနၤန့ၣ် လၢခံလၢလာ်န့ၣ် နကဟးမၤ အၢမၤသီတၢ်ဒံး. ဖဲန့ၣ်ခါန့ၣ်နီၤ ဖါလ့လါအဒ့ဝဲပလူန့ၣ် ဆဲးထူလီၤခီၣ် တူၢ်မ့ၢ်တူၢ် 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 တဘၣ်မၤဝဲလၢဂဲၤကရံၣ်လၢဘူၣ်တၢ်လါတူၢ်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 အံၤ တၢ်ဃိသတးန့ၣ်ဒီး သရၣ်ဘီမဲန့ၣ် ခိၣ်သၣ်ဃံတဘှံးဘျီဒီးသံဝဲဒၣ်န့ၣ်နီၤ. တကၠိၢ်ဘျီဒီးဖါလ့လါန့ၣ် ဟဲထီၣ်စံၣ်ဝဲဒၣ် ပုၢ်ဒ့, အသံလံဧါ ပုၢ်ဒ့ အသံလံဧါ. ကၠီ မ့ၢ်ဘၣ်တဲတီအသံလံ အက့ၤကတၢၢ်ထီၣ်ကဒါလၢ ခၣ်ဃၢၤတဃၣ်ဒီးဝံၤနီၢ်ဆါလံနီၤ ဝဲအသံလံ. ဒီးအဝဲအမ့ၢ်သံလီၤဘၣ်မၤယၤလီၤကၠီ, ဘၣ်မၤလီၤကၠီလီၤပုၢ်ဒ့. ဒီးအမ့ၢ်သံလီၤဒီးအသံဝဲဒၣ်န့ၣ် ကၠီ ပကဘၣ်လဲၤဝဲဒၣ် တၢ်လၢပကဘၣ်လဲၤန့ၣ် ပကဘၣ်လဲၤလီၤ အဝဲသံသံလၢကျိၤနီၤဝဲ. တၢ်မၤလၢ ဖံတိၢ်နိဒီး ဖုတိၢ်နိအလံၤခွါတဂၤန့ၣ်မး, ဒ်သိးယတဲနၤမုၢ်ဂုၢ်န့ၣ်နီၤ ဖံတိၢ်နိဒီး ဖံတိၢ်နိဒီး ဖုတိၢ်နိအလံၤခွါဒီး ခဲခါတၢ်ကိၢ်တၢ်ဂီၤတအိၣ်နီတမံၤလၢၤဘၣ်မး. တၢ်အဃိသတးန့ၣ်ဒီး အဝဲပတၢ်လိၣ်တၢ်လဲၤအိၣ်ပကလဲၤဧါ, ပတက့ၤကဒါလၢတဝီပူၤလီၤ. တလိၣ်က့ၤလၢၤဘၣ် ဒီးနကက့ၤမၤမနုၤလဲၣ်ကၠီ. ဒီးလၢဖုဖၢလီၤဘဲလံဒီး ဒီးနဖုဖၢမ့ၢ်လီၤဘဲဒီး ပှၤနွံမုၢ်သ့ၣ်တဖၣ်န့ၣ်ဟ့ၣ်နၤ နကွံသၣ်သၢတိၢ်န့ၣ်အိၣ်ဒီးခံတိၢ်ဒံးဒီး အီၣ်လီၤတတိၢ်ဒီးယၤ. အိၣ်ကဲဃဲဒီး အဃိသတးန့ၣ်ဒီး ပှၢ်ဖါလ့လါအီၣ်ထးဒီးတကွံသၣ်ခါန့ၣ်တဖျၢၣ်ဘျီဒီး လဲၤပိာ်အီၣ်သးခံဒီပုၢ်ဝဲၢ်ခံဂၤန့ၣ် လဲၤတၢ်တနၤန့ၣ်နီၤ. တၢ်အဝဲသ့ၣ်စးအီၣ်လဲၤလၢမုၢ်နၤမး လဲၤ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 ဒီးတနၤန့ၣ်တကျၢၢ်လီၤဘှံးဘၣ်စ့ၢ်နၤ. ဖဲန့ၣ်ခါန့ၣ် ဖါလ့လါစံးဝဲဒၣ် ဒီပုၢ်ဒ့, ဒီးဟးပသီထုးဒီတနၤလံ တကျၢၢ်လီၤဘှံးနီတစဲးဘၣ်စ့ၢ်ဒီး နလီၤဘှံးကန့ၢ်ဧါ ကၠီ ဒ်သိးတကွံသၣ်တခါန့ၣ် ယတဲနၤဝံၤလံ တမ့ၢ်တကွံသၣ်ကလီကလးဘၣ် တကွံသၣ်န့ၣ် တကွံသၣ်လၢတကွံသူတကွံပှိၤနီၢ်ဆါနီၤဟါ, နအီၣ်ဝံၤန့ၣ်သၢသီနတလီၤဘဲမ့ၢ်ဧါ မ့ၢ်ဧါ ယတဲနၤ. တၢ်ဃိသတးန့ၣ် မ့ၢ်ဒီးယဲၢ်နီၤ ပုၢ်ဒ့နတဲဒၣ်အံၤ တၢ်အဃိသတးန့ၣ် ဒီပုၢ်ဝဲၢ်ခံဂၤန့ၣ် ပျးအီၣ်သးခံ လဲၤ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 လီၤဒီးတုၤလၢမုၢ်ဝါထီၣ်ဘျီဒုန့ၣ်နီၤ လဲၤတုၤဝဲဒၣ်လၢတၢ်ပျီတဘ့ၣ်န့ၣ်အကတီၢ်လီၤနီၤ. တၢ်ပျီတဘ့ၣ်န့ၣ်အကတီၢ်န့ၣ် ကွၢ်ကၠိဝဲဒၣ်လၢ တၢ်ပျီတဘ့ၣ်န့ၣ်အဝၣ်ခီတၢ်လူၢ်ဃိန့ၣ် အိၣ်ဝဲဒၣ်ဒီးဃိၣ်တဖျၢၣ်လီၤနီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ပလူတဒုန့ၣ် ပလူဖါလ့လါအဒ့ဖိပလူန့ၣ်တဲဝဲဒၣ် ကၠီဧၢနီၤ အံၤ ခါခါအံၤဒုး ပတၢ်လဲၤတၢ်က့ၤဒုး ဘိးကကတၢၢ်ထီၣ်လံနီၤ. ယလဲၤမ့ၢ်တုၤဝဲဒၣ်ဖဲဃိၣ်တဖျၢၣ်န့ၣ်ခိၣ်ဘျီန့ၣ်နီၤ အဝဲဒၣ်တၢ်လဲၤတၢ်က့ၤလၢ နကဘၣ်ဟဲလၢယၤ နကဘၣ်က့ၤလၢယၤခါဒုး အကဝံၤဝဲဒၣ်ဖဲန့ၣ်လီၤ. ဖဲန့ၣ်ခါန့ၣ် ဖါလ့လါတဲဝဲဒၣ် ဒီပုၢ်ဒ့ ပတၢ်လဲၤတၢ်က့ၤခါအံၤမ့ၢ်ကတၢၢ်လီၤ အဘၣ်မနုၤလီၤ. အဝဲဒၣ်ခါခါဒုး ယတတဲနၤဒံးဘၣ် ကၠီ နလဲၤမ့ၢ်တုၤန့ၣ် နသ့ၣ်ညါဘၣ်လီၤ. ဒီးမ့ၢ်တသ့ၣ်ညါဝဲဒီး ဝံၤယဲ ယဟဲတခါဒုး တမ့ၢ်လၢယအဲၣ်ဒိးသ့ၣ်ညါတၢ်နီတမံၤဘၣ်. နတဲယၤလၢဘၣ်လဲၤဘၣ်က့ၤတၢ်အိၣ်အဃိသတးန့ၣ်ဒီး ယဟဲပၠးနခံကဲန့ၣ်လီၤ. ဒီးယကဲန့ၣ်ဒုးမ့ၢ်ဝဲလဲၣ် ကၠီ နနာ်ဂ့ၤ နဟဲခါဒီးနတၢ်ပညိၣ်အိၣ်ယဲ ဒ်သိးလၢအဝဲဒၣ်နတၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ် နအဲၣ်ဒိးသ့ၣ်ညါယဲတမ့ၢ်ဧါ. ယအဲၣ်ဒိးသ့ၣ်ညါဝဲ လၢညါခါန့ၣ် ယကဲဝဲဒၣ်ပှၤအီသံးဖိတဂၤဒီး တုၤလၢယထံၣ်လၢနၤမး ပတုၤလၢခါအံၤ ယတအီသံးလၢၤဘၣ်. လၢမနုၤဃိလဲၣ် လၢယအဲၣ်ဒိးသ့ၣ်ညါဝဲဒၣ် ယၤဒီးနသုဒီပုၢ်ဝဲၢ်လၢအပူၤကွံာ်အိၣ်ဝဲဒၣ်ခွံဂၤမ့ၢ်ဧါ, အတၢ်ဘၣ်ထွဲအဃိန့ၣ်လီၤ. တၢ်ဃိသတးန့ၣ် ကၠီဧၢနီၤ နလဲၤမ့ၢ်တုၤလၢဃိၣ်တဖျၢၣ်န့ၣ်အခိၣ်ဘျီဒုန့ၣ်နီၤ ယကတဲပၠးနၤန့ၣ်လီၤနီၤ. ပှၢ်အဝဲလဲၤဒုးကွၢ်ကၠိဝဲဒၣ်ဃိၣ်တဖျၢၣ်န့ၣ်ခါန့ၣ် ဖျါညါဝါဖျီနီၤ လၢတၢ်လူၢ်ခိၣ်န့ၣ်. အဃိသတးန့ၣ် အဝဲသ့ၣ်လဲၤလဲၤလဲၤတုၤဝဲဒၣ်လၢဃိၣ်တၢ်လူၢ်တလူၢ်န့ၣ် အခီၣ်ထံးဘျီဒုန့ၣ်နီၤ. ပှၢ်ပုၢ်ဒ့ ဘၣ်ဘိးဒီးဘိးကတုၤလံဧါနတၢ်အံၤ, ဘၣ်လဲၤထီၣ်က့ၤတၢ်လူၢ်တလူၢ်လီၤတုၤလၢဃိၣ်တဖျၢၣ်န့ၣ်ခိၣ်လီၤ. ဒီးဘၣ်မနုၤလီၤကၠီ နလီၤဘှံးန့ၣ်, လီၤဘှံးဝဲလဲၣ်ပုၢ်ဒ့, မ့ၢ်ဘၣ်မနုၤလၢသ့ၣ်ညါဘၣ်လၢကၠီအီၣ်ဝဲဒၣ်တကွံသၣ်တဖျၢၣ်အံၤအဃိဧါ သ့ၣ်ညါဘၣ်ကၠီတလီၤဘှံးဘၣ်စ့ၢ်. ဒီးမ့ၢ်တလီၤဘှံးဘၣ်ဒီးကဲ ပကစဲးထီၣ်ကဒါကစၢၢ်လီၤယါနီၤ. ဖဲအဝဲသ့ၣ်ထီၣ်ကစၢၢ်ခါန့ၣ်နီၤ ထံၣ်ဝဲဒၣ်တၢ်ဝံတၢ်နါဒုးအကလုာ်ဒီးအကလုာ်, ဘၣ်ဆၣ်န့ၣ် အဝဲအတၢ်တမၤစိာ်အသု အတၢ်တမၤတ့ၢ်တၢ်အသုဘၣ်လီၤဒီး အသုသ့ၣ်တမၤစိာ်ဝဲတၢ်နီတမံၤဘၣ်. မ့ၢ်ဝံၤလီၤဒီးထံၣ်ဒီးဝဲဒၣ်လၢဖုသးပှၢ်ဒီးဖဲန့ၣ်တဂၤနၤဧၢ, ထံၣ်ဝဲဒၣ်ဖုသးပှၢ်တဂၤန့ၣ်နီၤ ဒီးခးဆူၣ်ခးမွးန့ၣ် လီၤစဲးညါတၢ်ဖုဘၣ်. အဃိသတးန့ၣ်ဒီး ဖါလံလါန့ၣ်စံးဝဲဒၣ် ပုၢ်ဒ့, ဒီးဖုသးပှၢ်တဂၤအံၤ အကဲမတၤတဂၤလီၤ. ဖုသးပှၢ်တဂၤအံၤနီၤ ကဲဝဲဒၣ်ပှၤခိးဝဲဒၣ်ကစၢၢ်တဖျၢၣ်အံၤ အခိၣ်မးနီၤ ဒ်သိးကစၢၢ်တဖျၢၣ်အံၤအကစၢ်မး, ဒီးမ့ၢ်မတၤတဂၤဟ့ၣ်အီၤတၢ်ခွဲးတၢ်ယာ်လၢအဘၣ်အိၣ်ခိးကစၢၢ်တခါအံၤလဲၣ်. အဝဲသ့ၣ်နာ်က့အိၣ်ဒီးအပတီၢ်ဒီးအပတီၢ်အံၤ ကၠီ, အဃိသတးန့ၣ်ဒီး အဝဲအီၤဒုးအိၣ်တၢ်လီၢ်တလီၢ်အံၤ ပှၤဘူၣ်အီၤပှၤနၢၤအီၤတအိၣ်နီတဂၤဘၣ်အဃိသတးန့ၣ်ဒီး အဝဲကဲထီၣ်ဝဲဒၣ်ပှၤခိးကစၢၢ်တဖျၢၣ်အံၤကစၢ်လီၤ. တၢ်မဟီဒုးနဲဒၣ်န့ၣ်နီၤ အဝဲမၤနၤတနၢၤဘၣ်, တၢ်မဟီဒုး နဲဒၣ်ဟီဒုးတဘၣ်ဆဲးလၢနၤဘၣ်မး ဒ်သိးကစၢၢ်ကစၢ်လၢၢ်ကစၢ်လ့ကစၢ် တမ့ၢ်ဘၣ်ဆဲးလၢနၤဘၣ်အဃိသတးန့ၣ် လိၣ်မၤအီၤတၢ်နီတမံၤ ပျးထီၣ်သးခံလဲၤသၣ်. အဃိသတးန့ၣ်ဒီး လဲၤထီၣ်ဝဲဒၣ်ကစၢၢ်န့ၣ် တဲတကိးဒၣ်တံတူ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 ဘျီဒီး လဲၤထီၣ်တုၤဝဲဒၣ်လၢဃိၣ်တဖျၢၣ်န့ၣ်အခိၣ်န့ၣ်လီၤနီၤ. လဲၤထီၣ်တုၤလၢဃိၣ်တဖျၢၣ်န့ၣ်အခိၣ်ဘျီဒုန့ၣ်နီၤ ဖဲန့ၣ်ခါန့ၣ် ဃိၣ်တဖျၢၣ်န့ၣ်ဒီး ဆိကမိၣ်ဝဲဒီး ဖါလံလါဆိကမိၣ်ဝဲ ယကွၢ်ကၠိလၢအယံၤခါဒီး ဃိၣ်တဖျၢၣ်အံၤအိၣ်မးသၢဝါဖျီကလါဒီး ဟဲတုၤမးလၢအခီၣ်ထံးဒုအိၣ်မးဒီး ထံဃံၣ်ဧါထံဃိးဧါဒ်သိး ဃိၣ်ခိၣ်မူခိၣ်စူၤဧါလၢန့ၣ်နီၤ. ပကတဲလဲၣ် တၢ်တခါန့ၣ် အမၤသီၣ်တၢ်ဒ်သိး လါလါလါတမံၤနီတမံၤဘၣ်နီၤ အိၣ်ဝဲဒၣ်တကဘျံးတကဘျံးဝဲကျးအသးလၢဃိၣ်ကပၤန့ၣ်. ဖါလံလါထံၣ်ဝဲဒၣ်တၢ်တခါန့ၣ်ဒီဒူၣ်ဘျီဒီး ဖါလံလါတဲဝဲဒၣ်အဒ့ဖိန့ၣ်, ပုၢ်ဒ့, အဝဲဒၣ် ကၠီဘၣ်မၤစၢၤနၤတၢ်အိၣ်မံၤမံၤဒံးဧါဖဲဖဲန့ၣ်. ကၠီတအိၣ်နီတမံၤဘၣ်နီၤ ဟဲတုၤဖဲဖဲန့ၣ် ယကစၢ်ဒီးယကစၢ်န့ၣ် ယကစၢ်ဘၣ်မၤလီၤ. တၢ်ဃိသတးန့ၣ်ဒီး နမ့ၢ်အဲၣ်ဒိးအိၣ်ဘှံးဒီးအိၣ်ဘှံး နမ့ၢ်အဲၣ်ဒိးမံဒီးမံဧါ. ဒီးကၠီဒုကၠီတမံၤဘၣ်နၤအံၤ နကွၢ်ဃိၣ်တဖျၢၣ်အံၤအခိၣ်အံၤနီၤ အိၣ်ထိၣ်နဲၣ်ထံဃံၣ်ယၤတကဘျ့တကဘျ့ဒီဒိၣ်ကၠီကမၤကရှဲကဆှီတၢ်ဖဲတခွံတခွီထံၣ် တၢ်တခါန့ၣ်ကွၢ်လၢနၤလီၤ ကၠီ နမ့ၢ်အဲၣ်ဒိးမၤဒီးမၤမး. ဖဲန့ၣ်ခါန့ၣ်နီၤ ဖါလ့လါဟးဃုဝဲဒၣ်မ့ၣ်ဃိၣ်တခွံတခွီအံၤနီၤ ဒ်သိးလၢကကုၢ်က့ၤဝဲဒၣ်ဒ်သိးတၢ်မၤသးဒ်သိးနီၣ်ဒ်သိးထံဃံၣ်အလါလါဖဲဃိၣ်ကပံာ်လံကပၤန့ၣ်အါမးမ့ၢ်နီၤ ဒီးဃိၣ်လီၢ်လံၤန့ၣ်ဖးထီၣ်အါမး. တၢ်သ့ၣ်တဖၣ်န့ၣ်အဂီၢ်န့ၣ် အဝဲဟးဃုဝဲဒၣ်အကမၤကဆှီတၢ်သ့ၣ်တဖၣ်န့ၣ်အဂီၢ်န့ၣ်နီၤ အဝဲဟးဃုဝဲဒၣ်မ့ၢ်တၢ်ကအိၣ်မံၤမံၤယၤ ဝဲဟးဃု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 လီၤဒီးဖဲတၢ်တခွံတခွီန့ၣ် ထံၣ်ဝဲဒၣ်လၢလ့က့တက့နၤဧၢ, လ့က့တက့န့ၣ်အဃိသတးန့ၣ်ဒီး အဝဲဆဲးတရီၤဝဲဒၣ်တၢ်သ့ၣ်တဖၣ်န့ၣ် ထံဃံၣ်သ့ၣ်တဖၣ်န့ၣ် တရီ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 ဘျီဒီးတုၤဝဲဒၣ်လၢဃိၣ်တဖျၢၣ်န့ၣ် အကလိၤအလၤသ့ၣ်မနုၤန့ၣ်ဒီး လၢာ်ဝဲဒၣ်လၢာ်ကၠီပျီဝဲဒၣ်ပျီမး, အဃိၣ်အဃၢၤသ့ၣ်တဖၣ်န့ၣ် နီၣ်ဝဲမံၤဝဲထီၣ်ဝဲထဲးဝဲမးပျီဝဲဒၣ်လၢာ်ကၠီပျီဘျီဒီး အဝဲတဲဝဲဒၣ် ဃိၣ်တဖျၢၣ်အံၤလၢပှဲၤလံမ့ၢ်နီၤ ဘျီညါ တၢ်ဃိသတးန့ၣ် အဝဲဟးဃုကွၢ်အဒ့ဖိဒီး အဝဲထံၣ်ဝဲဒၣ်လၢ အဒ့ဖိန့ၣ်ဆ့ၣ်နီၤအါထိးညါဃဲဃဲဃဲ, ဖဲန့ၣ်ခါန့ၣ်နီၤ ပှၢ်ဘၣ်ဒီးအလီၤဘဲဒီးတစဲးန့ၣ် မွဲအါသုနီၤ အဝဲဆ့ၣ်နီၤအီၣ်ဝဲဒၣ်တကွံသၣ်တဖျၢၣ်ဒီးန့ၣ်လီၤနီၤ, တကွံသၣ်န့ၣ်အိၣ်သၢဖျၢၣ်လီၤ အီၣ်ဝဲဒၣ်သၢဖျၢၣ်လၢာ်န့ၣ်လီၤနီၤ, အကတၢၢ်တဖျၢၣ်န့ၣ် ဖဲဃိၣ်ဃိၣ်န့ၣ် အီၣ်ဝဲဒၣ်ဝံၤဘျီဒ်န့ၣ်နီၤ ဆ့ၣ်နီၤအိၣ်ခိးဝဲဒၣ်အဒ့ဖိအါထိးန့ၣ်နီၤ, ပလူတဒုန့ၣ်အါထိးဘျီန့ၣ်နီၤ တကၠိဘျီန့ၣ်နီၤ အဝဲဆ့ၣ်နီၤဆ့ၣ်နီၤဆ့ၣ်နီၤဒီး ပလူတဒုန့ၣ်အါထိးဝံၤဘျီဒီး ဃၣ်အီၤသးလၢအအိၣ်ဘျီဒီးတဲဝဲဒၣ်, ကဲ ကၠီဧၢနီၤ ယဲဒၣ်ဒုးနီၤ ယလဲၤပၠးနခံ ယလဲၤစၢၤနၤတသ့လၢၤဘၣ်နီၤ, စးထီၣ်တၢ်တနံၤညါအံၤန့ၣ် တၢ်လိၣ်တၢ်လဲၤတၢ်က့ၤသ့ၣ်တဖၣ်န့ၣ် နကဘၣ်လဲၤလၢနကစၢ်အကျိၤလီၤ. အဃိသတးန့ၣ်ဒီး ယဲဒၣ်ဒုး ယလဲၤနၤတသ့လၢၤဘၣ်နီၤ, ယကဘၣ်လီၤဖးလၢနၤဖဲဖဲအံၤလီၤ. တမ့ၢ်ဘၣ်ပုၢ်ဒ့ တၢ်သ့ၣ်တဖၣ်အံၤ ယကဘၣ်လဲၤဒ်လဲၣ် ယကဘၣ်မၤဒ်လဲၣ်န့ၣ် ယတသ့ၣ်ညါဒီး နတပာ်ဘျီဒုန့ၣ် မ့ၢ်ယမၤကဘၣ်. တဘၣ်နီတမံၤဘၣ်ကၠီ, တၢ်လၢနမိၣ်သးလဲၤန့ၣ်လဲၤ, တၢ်လၢနမိၣ်သးမၤန့ၣ်မၤ, တၢ်လၢနမိၣ်သးက့ၤန့ၣ်က့ၤမး. တၢ်မၤခီဒုန့ၣ်ဒီး ယတဲလၢယဘၣ်လီၤဖးလီၤနၤလၢန့ၣ်နီၤ, တၢ်ဂ့ၢ်န့ၣ်အိၣ်ဝဲဒၣ် ဒ်သိးဝဲဒၣ်ပအိၣ်ဝဲဒၣ်လၢမူခိၣ်ပလူသ့ၣ်တဖၣ်န့ၣ်နီၤ, ဒ်သိးခံနံၣ်သၢနံၣ်လွံၢ်နံၣ်ယဲၢ်နံၣ်တဘျီန့ၣ် ပကဘၣ်အိၣ်ဖှိၣ်မး. တၢ်ဃိသတးန့ၣ် အခါခါအံၤန့ၣ် အခါဘၣ်လၢယကဘၣ်က့ၤလံနီၤ. မ့ၢ်ဘၣ်ဒွးဒီးလၢဒူလၢၢ်ခိၣ်နီၤ, နီၢ်ကီၢ်န့ၣ် အဝဲလၢယဂီၢ်န့ၣ် ကကဲဝဲဒၣ်တသီလီၤ, လၢနးကီၢ်န့ၣ် ကကဲဝဲဒၣ်တသီလီၤ. မ့ၢ်ဒွးဒ်သိးလၢဒူလၢၢ်ခိၣ်လၢပှၤဟီၣ်ခိၣ်ဖိအဂီၢ်ဒီး ကလီၤတဲာ်ဝဲဒၣ် 3 နံၣ်ညါနီၤ. တၢ်ဃိသတးန့ၣ်ဒီး ကၠီဧၢ ယကဘၣ်က့ၤလီၤ, ယမ့ၢ်တက့ၤဘၣ်တသ့ဘၣ်. နဲဒၣ်န့ၣ် နတၢ်လိၣ်တၢ်လဲၤမ့ၢ်အိၣ်န့ၣ် နလဲၤအီၤတဘၣ်နီတမံၤဘၣ်. ဒ်သိးနမ့ၢ်လီၤဘၣ်တၢ်နးတၢ်ဖှီၣ်တၢ်ကီတၢ်ခဲတမံၤမံၤန့ၣ်နီၤ, နယၢၤထီၣ်ယမံၤ, နယၢၤထီၣ်ဝဲဒၣ်ပဒီပုၢ်ဝဲၢ်လၢဃၣ်ဃၢၤသ့ၣ်တဖၣ်န့ၣ် အဝဲသ့ၣ်န့ၣ်ဟဲမၤစၢၤနၤတဘျီဃီလီၤ. တၢ်ဃိသတးန့ၣ် တဘၣ်ကိၢ်တၢ်နီတမံၤဘၣ်. အဃိသတးန့ၣ်ဒီး ခါခါအံၤန့ၣ်နီၤ ယကဟ့ၣ်နၤဒီးကသံၣ်ကသီတမံၤဧါအံၤ, ယကဟ့ၣ်အီၣ်နၤကသံၣ်တဖျၢၣ်နီၤ, အံၤ ကသံၣ်တဖျၢၣ်အံၤဒုး နအီၣ်လီၤမ့ၢ်ဝံၤန့ၣ်နီၤ တၢ်လၢနလိၣ်ဘၣ်သးသ့ၣ်တဖၣ်န့ၣ် နမၤန့ၢ်ခဲလၢာ်လီၤ. ဖဲန့ၣ်အခါဒီး ဖါလံလါဒီးတတဲတၢ်နီတမံၤဘၣ်. တၢ်မၤဟီဒုးအဝဲသးတမုာ်ယံၤဘၣ်နီၤ, ဒ်သိးတၢ်လီၤမုၢ်လီၤဖးလိာ်သးဒီးအဝဲဒၣ် ယကဲန့ၣ်တတူၢ်ဘၣ်ဝဲနီတဘျီဘျီဘၣ်အဃိသတးန့ၣ်ဒီး ပှၤ အဝဲဆိကမိၣ်ထီၣ်ဝဲဒၣ် ယဒ့ဖိပလူတဂၤအံၤနီၤ ဟးပျၢ်လိာ်သးခံလၢယၤ 3 လါအတီၢ်ဝံၤအံၤန့ၣ်နီၤ, အဝဲဒၣ် တမ့ၢ်လၢတၢ်အိၣ်နီတမံၤဘၣ်, ဘၣ်ဆၣ်န့ၣ်နီၤ အဝဲဒၣ် အမၤစၢၤယၤမးမး အိၣ်လၢယကပၤမးမးနီၤ. မ့ၢ်ဝံၤဘျီဒုန့ၣ်ဒီး တမံၤတမံၤဒီး ဟးထီၣ်ဟးလီၤတဲတကိးဒၣ် 3 လါတီၢ်ဝံၤဒီး သးအိၣ်အီၤသူၣ်အိၣ်အီၤသးယီစ့အိၣ် ဒ်သိးလၢပုၢ်ဒ့ဝဲၢ်တဂၤအံၤ, ခဲခါအံၤကဘၣ်လီၤဖးအဃိသတးန့ၣ်ဒီး ဖါလံလါနာ်က့တူၢ်ဘၣ်တၢ်တမုာ်က့ဘၣ်နီၤ. ဖဲန့ၣ်ခါန့ၣ် အဒ့ဖိထုးထီၣ်န့ၢ်အီၤကသံၣ်တတိၢ် မ့ၢ်ဝံၤဘျီန့ၣ်နီၤ အဒ့ဖိထုးထီၣ်ဝဲဒၣ်ဒီး စှါတဘ့ၣ်မးနီၤ, စှါတဘ့ၣ်န့ၣ် ပအဲၣ်နုာ်ဝဲဒၣ်လၢအကိာ်ဘျီဒီး ကမၢဝဲဒၣ်တကၠိၢ်ဘျီန့ၣ်နီၤ, ထံထီၣ်ဝဲဒၣ်ဒ်သိးဒီး ပှၤမၤသ့ၣ်မုၣ်ကဒိၣ်တၢ်ထံကွ့တခါန့ၣ်မးနီၤ, မၤထီၣ်ဝဲဒၣ်ဒ်သိးထံကွ့တခါန့ၣ်ဘျီန့ၣ်နီၤ ဖျီၣ်ထီၣ်န့ၢ်ဝဲဒၣ်လၢအကၠီခိၣ်သၣ်ဃံလိာ်န့ၣ်လီၤနီၤ. မ့ၢ်ဝံၤဘျီန့ၣ် ဖျီၣ်ထီၣ်ဝဲဒၣ်လၢအခိၣ်သၣ်ဃံလိာ်တကွ့ လၢအခီၣ်ခံခီလိာ်န့ၣ် တကပၤတကွ့ တကပၤတကွ့, မ့ၢ်ဝံၤဘျီန့ၣ် ဒုးအီၣ်လီၤဝဲဒၣ်ဒီးကသံၣ်တဖျၢၣ်န့ၣ်ဝံၤဘျီန့ၣ်နီၤ အဝဲဖီၣ်လီၤဝဲဒၣ်အကၠီခိၣ်သၣ်ဃံန့ၣ်နီၤ, အကၠီခိၣ်သၣ်ဃံန့ၣ် မၤဒ်သိးဟဲခုၣ်ထီၣ်ကသွံ ကသွံ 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 ကသွံဘျီန့ၣ်နီၤ, တုၤလၢအကၠီအီၣ်ကသံၣ်တဖျၢၣ်န့ၣ်လၢာ်ဘျီဒ်န့ၣ်နီၤ အဝဲတဲဝဲဒၣ်ကၠီ တၢ်သ့ၣ်တဖၣ်အံၤ ယမၤဟ့ၣ်နၤန့ၣ်လၢအဂ့ၤလဲၣ်လဲၣ်လီၤ. ဒ်သိးနမ့ၢ်ဟးထီၣ်ဟးလီၤ နမ့ၢ်ဘၣ်တိလၢတၢ်ဝံတၢ်နါတၢ်အၢတၢ်သီနီၤ, အဝဲသ့ၣ်ဟဲမၤဘူးနၤတန့ၢ်ဘၣ်. နမ့ၢ်လဲၤမၤဘူးအသုဒီးအသုဖျိး, တၢ်ဃိသတးန့ၣ် ယမၤဟ့ၣ်နၤတၢ်အူတၢ်ဖီသ့ၣ်တဖၣ်န့ၣ်လီၤ. မ့ၢ်လီၤန့ၣ်နီၤ လၢနခိၣ်သၣ်ဃံလိာ်ထံကွ့တကွ့ လၢနခီၣ်လိာ် စါကွ့တကွ့ လၢနခီၣ်ဝဲတခီလိာ်စါကွ့တကွ့န့ၣ်နီၤ, အခီပညီ နမ့ၢ်ထံၣ်တၢ်အၢတၢ်သီတဒုလၢကဟဲမၤနးလီၤန့ၣ်နီၤ, နကွၢ်လီၤလၢဟီၣ်ခိၣ်ဖျၢၣ်န့ၣ်နီၤ, တၢ်လီၢ်လၢနအဲၣ်ဒိးယီၢ်လီၤတလိၣ်န့ၣ် ပာ်ကဲဒ်သိးတၢ်ဝံတၢ်နါတဒုန့ၣ် အမဲာ်သၣ်ဘျီနီၤ ယီၢ်တအံၤလီၤဖဲန့ၣ်ဘျီန့ၣ်နီၤ, အဝဲဒၣ် အဝဲသ့ၣ်စံၣ်လီၤ အတူၢ်နၤတပ့ၢ်ဘၣ်. ဖဲန့ၣ်မးဒီး ဖးလံာ်လါန့ၣ် ဆိကမိၣ်ဝဲဒၣ်အီၤလၢအပူၤကွံာ် အဒ့ဖိဟးမၤတၢ်တမံၤတမံၤ အဒ့ဖိဆဲးထူလီၤခိၣ်န့ၣ်ခံန့ၣ်ဒုး ကဘၣ်မ့ၢ်ဝဲဒၣ်တၢ်ဂ့ၢ်ကဲကဲန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤ အဝဲတတဲဝဲဒၣ်တၢ်နီတမံၤဘၣ်လၢ တၢ်အဝဲသူၣ်ဘၣ်ဖှီၣ်သးဘၣ်ဖှီၣ်တစဲးအံၤ ကဘၣ်လီၤဖးလၢအဒ့ဖိအဃိသတးန့ၣ် အသးတမုာ်က့ဘၣ်. ဖဲန့ၣ်ခါန့ၣ် ကၠီဧၢနီၤ အဝဲဒၣ်စးထီၣ်တၢ်တနံၤညါဒုး နလဲၤဂ့ၤလၢနကျဲနီၤ အဝဲဒၣ်တမံၤတမံၤ နမ့ၢ်လိၣ်ဘၣ်တၢ်မၤစၢၤ နယၢၤထီၣ်ကမံၤ နယၢၤထီၣ်ဝဲဒၣ် ပဒ့ဖိ ဒီးကၠီသ့ၣ်တဖၣ်န့ၣ် အမံၤလၢဃၣ်ဃၢၤန့ၣ် နယၢၤထီၣ်န့ၣ်လီၤ. ပကမၤစၢၤနၤထီဘိလီၤ. အဃိသတးန့ၣ်ဒီး ဖးလံာ်လါတဲဝဲဒၣ် ပုၢ်ဒ့ဧၢနီၤ ပှၤယဲဒၣ်ဒုး ယဟးဘၣ်လၢနၤသၢလါအတီၢ်ဝံၤဒီး သ့ၣ်ညါသ့ၣ်ဃီနၤ ပှၤဟးဘၣ်ဒီးမ့ၢ်ဘၣ်တဲသူၣ်အိၣ်သးအိၣ်ဒၣ်ဒ်သိးဒီပုၢ်ဒီဝဲၢ်တဂၤအံၤလီၤ. ခဲအံၤနကဘၣ်လီၤဖးလၢယၤသၢနံၣ်အဃိသတးန့ၣ်ဒီး ယသးတမုာ်ဘၣ်န့ၣ်လီၤနီၤ. ပှၤကၠီ နသးတမုာ်ဘၣ်သ့ၣ် ယမၤတဘၣ်ဘၣ်. ယၤနာ်က့တမ့ၢ်လၢယအဲၣ်ဒိးက့ၤဘၣ်တၢ်မၤဒီး ဘၣ်အိၣ်အခါဘၣ်လၢဘၣ်က့ၤဒီးဘၣ်က့ၤလီၤ. တၢ်ဃိသတးန့ၣ် နလဲၤအီၤ တၢ်လၢနအဲၣ်ဒိးလဲၤ တၢ်လၢနအဲၣ်ဒိးက့ၤန့ၣ် တဘၣ်နီတမံၤဘၣ်. ယကကွၢ်လီၤနၤ ယကအိၣ်လၢနၤလၢကျဲကိးဘိကဒဲးလၢတၢ်ဆၢကတီၢ်ကိးဆၢကတၢၢ်ဒဲးလီၤနဟါ. ဖဲအဒ့ဖိတဲဝဲဒၣ်ဒ်န့ၣ်မုာ်လီၤဒီး ကၠီဧၢနီၤ ခဲခါအံၤဒုးယကလဲၤလီၤနီၤ. ဖဲန့ၣ်ခါန့ၣ်ဒီး လၢဖးလံာ်လါန့ၣ် အုၣ်လီၤဝဲဒၣ်မ့ၢ်ပုၢ်ဒ့ သးပ့ၤနီၣ်ယၤတဂ့ၤနီၤ. ဒီးဖဲန့ၣ်ခါန့ၣ် ပလူတဒုန့ၣ်လီၤမၢ်တဒၣ်ဝဲဒၣ်ဖးလံာ်လါန့ၣ်လီၤနီၤ. ဖဲန့ၣ်ခါန့ၣ်နီၤ တၢ်မုၢ်တဟါဒံးဘၣ်လီၤဒီး ဖးလံာ်လါဒုးအိၣ်ဝဲဒၣ်တဂၤ အိၣ်ဝဲဒၣ်တဂၤဘျီဒုန့ၣ်ဒီး မ့ၢ်ဘၣ်မၤဒ်လဲၣ် ဘၣ်မၤဒ်လဲၣ်တယၤတဘၣ်ဒီး ပှၤဖဲန့ၣ်ခါန့ၣ်ဒုး ဆိကမိၣ်ဝဲဒၣ် အီၣ်လီၤတကွံသၣ်ဝံၤဖဲမုၢ်ကလီၤယဲန့ၣ်ဒုး ဆိကမိၣ်ဘၣ်နီတမံၤဘၣ်နီၤ. တၢ်အဃိသတးန့ၣ်ဒီး မ့ၢ်အကမံအကမၣ်မၤတဘၣ်လၢၤဒီး တုၤလၢပလူတဒုန့ၣ်အိၣ်ဘၣ်လီၤဒီး အဝဲတကၢထီၣ်ခံဟးက့ၤလီၤဝဲဒၣ်လၢဃိၣ်တဖျၢၣ်န့ၣ်အလိၤန့ၣ်လီၤနီၤ. ဟးက့ၤလီၤ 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 တုၤလၢ တၢ်ပၢလၢ်ဘျီဒီး အဝဲ တၢ်အံၤမ့ၢ်ကဘၣ်လဲၤဖဲလဲၣ်နီၤ ကဘၣ်လဲၤဖဲလဲၣ်က့ၤဖဲလဲၣ်တယၤတဘၣ်ဒီး ကွၢ်ဝဲဒၣ်လၢအသးလူၢ်ထီၣ်ကျဲတဘိဒီး အဝဲထွဲထီၣ်ခီၣ်လွဲၤဝဲဒၣ်န့ၣ်လီၤနီၤ. ပှၤလွဲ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 ၤတုၤဝဲဒၣ်လၢပှၤသွၣ်ခိၣ်အိၣ်တလိၣ်နၤဧၢ ဖးလံာ်လါန့ၣ် လဲၤတုၤဝဲဒၣ်လၢပှၤသွၣ်ခိၣ်အိၣ်တလိၣ်ဘျီဒီး အဝဲထံၣ်ဝဲဒၣ်လၢတၢ်ဝံတၢ်နါသူယုၢ်ဖးဒိၣ်တဒုနၤဧၢ, အတၢ်အိၣ်ခိးတ့ၢ်အခိၣ်ဝဲနၤ ဆိကမိၣ်တၢ်တဒုလၢ်လဲၣ်, အိၣ်ခိးတ့ၢ်လၢယခိၣ်အီၤတပျံၤယၤနီတစဲးလၢၤနၤ, ဒီးယဒ့ဖိတပာ်လၢၤဘၣ်ယဲဒုး ယကဘၣ်မၤယဲယလဲၣ်နီၤ. အဝဲဆိကမိၣ်ဆိကမိၣ်ဆိကမိၣ်တကၠိဘျီဒုး အိ ယဒ့ဖိဟ့ၣ်ဘၣ်ယၤတၢ်ဂ့ၤတၢ်ဝါအိၣ်ဝဲ ဒ်သိးအတဲယၤအသိးန့ၣ် မ့ၢ်ယၤမ့ၢ်ယၤ ယကစးကွၢ်စးထံၣ် ဖဲန့ၣ်ခါန့ၣ် အဝဲလဲၤအီၤဘူးဘူးထီၣ်ဒီးတၢ်ဝံတၢ်နါတဒုဘျီဒီး အဝဲတဲဝဲဒၣ် ဟ့ ပျဲန့ၢ်ယကျဲ ပျဲန့ၢ်ယကျဲ, အိၣ်တ့ၢ်ယကျဲတဂ့ၤနီၤ. ဖဲန့ၣ်ခါန့ၣ် တၢ်ဝံတၢ်နါဒုးတပျဲကျဲဘၣ်နၤ, မၤသးဒ်သိးတၢ်ဆဲးဒိအသး တၢ်ကဟဲပှီၤလိၤလိၤ, ဟဲပှီၤဒီးဟဲပှီၤတဘူၣ်ယံၤဘၣ် ပျံၤတၢ်ကဲကဲ မိၣ်သးဟဲပှီၤကဲကဲန့ၣ်. ဖဲန့ၣ်ခါန့ၣ်ဒီး ပှၤဖးလံာ်လါန့ၣ် ဆိကမိၣ်ဝဲ ယဒ့ဖိမၢလီၤဃာ်ယၤလၢ ကွၢ်ဝဲဒၣ်တၢ်လၢကဟဲမၤအၢမၤသီနၤတဒုန့ၣ် အခိၣ်သၣ်ဃံလၢဟီၣ်ခိၣ်န့ၣ် လၢကကြၢးတလိၣ်န့ၣ်မ့ၢ်နီၤ, ပာ်ကဲလၢအဝဲခိၣ်သၣ်ဃံလီၤယီၢ်တံၢ်လီၤအဃိသတးန့ၣ် ယကစးကွၢ်စးထံၣ်. ဖဲန့ၣ်ခါန့ၣ် အဝဲကွၢ်ဝဲဒၣ်တၢ်ဝံတၢ်နါတဒုန့ၣ် အခိၣ်သၣ်ဃံလီၤဒီး ကွၢ်လီၤကဒါဒီးဟီၣ်ခိၣ်လၢအအဲၣ်ဒိးယီၢ်လီၤဝဲတက့ၢ်လီၤဒီး အဝဲယါလီၤဝဲဒၣ်လၢအခီၣ်လၢအထွဲတခီန့ၣ် အထီလီၤဒီး တၢ်ဝံတၢ်နါဖးဒိၣ်ဖဲကြီတ့ၢ်ခိၣ်ဒုန့ၣ် လီၤဃံၤထံးခံညါဘၢ အိ တၢ်အံၤအမ့ၢ်မုာ်နီၤ တမ့ၢ် ကနၣ်မး ယပုၢ်ဒ့ မၤန့ၢ်ယကနၣ်ဒီး ဖဲန့ၣ်ခါန့ၣ် အဝဲယီၢ်ထးထီၣ်တထံၣ်ဒီးထီလီၤ တၢ်ဝံတၢ်နါဒုန့ၣ်ကိးပသူမၤသးအူ, အဝဲယီၢ်ထးထီၣ်တထံၣ်ဒီးထီ, တၢ်ဝံတၢ်နါဒုန့ၣ်ကိးမၤသးအူ, ပှၤယံာ်ယံာ်ဘျီ တၢ်ဝံတၢ်နါဒုန့ၣ်တူၢ်တပ့ၢ်ဘၣ်နၤဧၢ, တၢ်ဝံတၢ်နါတဒုန့ၣ်တူၢ်တပ့ၢ်ဘၣ်ဘျီဒုဒီး တၢ်ဝံတၢ်နါဒုန့ၣ်ကံဝဲဒၣ်နီၤ ပှၤတၢ်ဝံတၢ်နါဒုန့ၣ်စံၣ်ဘျီဒု ဆိကမိၣ်ဝဲ ပှၤဒုယကယါလၢလီၤဃံၤလီၤမး, ဖဲန့ၣ်ခါန့ၣ်နီၤ ဆိကမိၣ်ဝဲဒၣ် ယကခးပၢၢ်အခီၣ်ဒုဘၣ်ဒီး ယဘၣ်ကွၢ်လၢသ့ၣ်တဘိ ယကခးပၢၢ်သ့ၣ်တဘိန့ၣ်ကပာ် ဘျီဒီး ယကပာ်ကဲလၢအဝဲခီၣ်လီၤဒီး အဝဲကဘၣ်လီၤဃံၤ, ဖဲန့ၣ်ခါန့ၣ် တၢ်ဝံတၢ်နါဒုန့ၣ် ကံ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 လီၤဒီး အဝဲကွၢ်ဝဲဒၣ်ဖဲအခိၣ်ဃၢၤန့ၣ် အိၣ်ဝဲဒၣ်ဒီးသ့ၣ်တကျီၢ်ဒုကဘၣ်နဲသိးခီၣ်ကံဒုၣ်ညါယံၤနၤ, ဖဲန့ၣ်ခါန့ၣ်ဒီး ဖးလံာ်လါထုးထီၣ်ဝဲဒၣ်ခီၣ်လၢပၢပၢန့ၣ် ခးပာ်အုၣ်ဝဲဒၣ်သ့ၣ်တကျီၢ်န့ၣ် ထီကလး လၢန့ၣ်ဒီးကွၢ်ဝဲဒၣ်တၢ်ဝံတၢ်နါဒုန့ၣ် ကံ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  မၤသးတၢ်ခးပၢၢ်ခီၣ်ဒီးလီၤဃံၤဝဲဒၣ်ပြူၤ, လီၤဃံၤဝဲဒၣ်ပြူၤဘျီဒီး ဂဲၤထၢၣ်ကံကဒါဒီးလီၤမၢ်ဝဲဒၣ်နီၤ, ဘၣ်ဆၣ်န့ၣ် လၢန့ၣ်ဖးလံာ်လါဒုဝံတကံလံနၤဧၢ, အံၤအံၤ တၢ်တခါဆါပသီထုးဒီး ပှၤပပပပပ တၢ်အဝဲသ့ၣ်တကျီၢ်န့ၣ် နဲခီၣ်က့န့ၣ် အဝဲလဲၤတဲာ်ဝဲဒၣ်လၢပၢပၢလၢအခီၣ်ဘျီဒီး အခီၣ်ဆါဝဲဒၣ်အံၤလီၤနၤ, အံၤအံၤ ကၢ်လံယၤသုနီၤ ပပပပပ အဃိသတးန့ၣ်ဒီး ပှၤအဝဲဆိကမိၣ်ဝဲအံၤ တၢ်တခါဒီးတပ့ၢ်ဘၣ်လၢခံဒုးမၤဘူၣ်လၢၤဘၣ်, မ့ၢ်အဲၣ်ဒိးယီၢ်မဲာ်သၣ်ဒီးယီၢ်ကဘူၣ်ဒံး ယီၢ်ခိၣ်သၣ်ဃံယီၢ်ကဘူၣ်ဒံး ပှၤလဲၤမၤလၢသ့ၣ်ကပၤခါအံၤ ပ့ၢ်အပၢ်အခီၣ်တကျၢၤဘၣ်, တၢ်အဃိသတးန့ၣ်ဒီး လၢခံဒီး တၢ်ဝံတၢ်နါတဒုန့ၣ်စံၣ်လီၤဒီး အဝဲပိာ်ထီၣ်ဒီးကျဲတဘိန့ၣ်လွဲဝဲဒၣ်န့ၣ်လီၤနီၤ ပှၤအဝဲလဲၤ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 လီၤဒီး လဲၤတုၤဝဲဒၣ်လၢတဝီတတိၢ်အံၤနၤ ဖးလံာ်လါန့ၣ်, ဖးလံာ်လါလဲၤတုၤလၢတဝီတတိၢ်ဘျီဒုန့ၣ်ဒီး ပှၤဖဲန့ၣ်ခါန့ၣ်နီၤ လဲၤတုၤဘျီဒီး လဲၤဝဲလီၤတဝီပူၤန့ၣ်နီၤ ထံၣ်ဝဲဒၣ်လၢတၢ်ပိာ်ခွါဖိတဂၤ အညါကဘီန့ၣ်အီၤတစဲးတမှဲး ကဲဝဲဒၣ်ဖိသၣ်ခွါလိၣ်ဘိဘိထီၣ်ကဲန့ၣ်နၤဧၢ, ဖဲန့ၣ်ခါန့ၣ်ဒီး တၢ်ဖိသၣ်တဂၤန့ၣ် ဟဲစံၣ်လၢအအိၣ်န့ၣ် တၢ်ပိာ်ခွါဖိလိၣ်ဘိဘိတဂၤန့ၣ် ဟဲစံၣ်ဝဲဒၣ်လၢအအိၣ်န့ၣ် တဲဝဲဒၣ် သရၣ်ဧၢ မၤစၢၤယၤက့ၤ, သရၣ်ဧၢ မၤစၢၤယၤက့ၤ, သရၣ်ဧၢ မၤစၢၤယၤက့ၤ, မၤစၢၤယၤက့ၤ, သရၣ်ဧၢ နမ့ၢ်တမၤစၢၤယၤဘၣ်ဒီး ယၤဒုးကအိၣ်တသ့ဆိတသ့လၢၤဘၣ်နၤ. ဖဲန့ၣ်ခါန့ၣ် ဖးလံလါဒီး ဆိကမိၣ်ဒီး တဝီဖျၢၣ် ယပီဟဲလီၤခါဒီး ပှၤတဂၤအံၤကွၢ်ယတသ့ၣ်ညါဒီး တထံၣ်ဘၣ်နီတဘျီ ကိးယၤလၢသရၣ်ဒီး ယမၤစၢၤနၤန့ၣ်လံ အဝဲ ယမၤစၢၤနၤသ့ တၢ်မၤယဘၣ်မၤစၢၤနၤမနုၤလဲၣ် ပုၢ်ဒ့ ဝံသးစူၤလီၤ သရၣ်ဧၢ မၤစၢၤယၤယ့ၤ မၤစၢၤယၤယ့ၤနၤ အဝဲတၢ်ဃၣ်ဃၢၤန့ၣ်တတဲနီတမံၤဘၣ်. ဖဲန့ၣ်ခါန့ၣ် ဖးလံလါတဲဝဲဒၣ် ယကမၤစၢၤနၤ ယဘၣ်မၤစၢၤနၤမနုၤဒုလဲၣ် တဲပျးယၤသၢ မၤစၢၤယၤယ့ၤ ယကတဲနၤ ပုၢ်ဒ့ ယကမၤစၢၤနၤ ယကမၤစၢၤနၤ အဝဲတဂၤဒုတတဲပျးဘၣ် ယဘၣ်မၤစၢၤနၤယယလဲၣ် တဲပျးယၤသၢ တတဲပျးဘၣ် အဝဲမၤဒီးမၤစၢၤယၤယ့ၤ မၤစၢၤယၤယ့ၤ မၤစၢၤယၤယ့ၤ မၤစၢၤယၤယ့ၤလဲၣ် လၢဒီးဟီၣ်ဒီးယၢၤပျးန့ၣ် မ့ၢ်ဘၣ်တဲတီန့ၣ် တၢ်စ့ၢ်ဝဲဘျီဒီး ဖဲန့ၣ်ခါန့ၣ်နီၤ တၢ်မုၣ်ပှၢ်တဂၤဟဲဃီၤဘျီဒုဒီး တၢ်မုၣ်ပှၢ်ဟဲတဲဝဲဒၣ် ဖိဒိၣ်ခွါ နဒု အကွၢ်ဖးလံလါမဲာ်န့ၣ်မ့ၢ်နီၤ ဖိဒိၣ်ခွါ နဘၣ်ဒီးနကဲပှၤတမှံၤယၤသုနီၤ တထံၣ်ဘၣ်နၤလၢတဝီတဖျၢၣ်အပူၤဒီး မ့ၢ်ဝံၤဒီးတၢ်တဂၤအံၤန့ၣ် အခိၣ်နူာ်တမၤတၢ်ဘၣ် အပျုၢ်ယဲၢ်ပုၢ်ဒ့ အဃိသတးန့ၣ် အဝဲဟဲဃ့တၢ်မၤစၢၤ အဝဲမ့ၢ်ထံၣ်ပှၤတဂၤဂၤဒီးဟဲဃ့တၢ်မၤစၢၤ အထံၣ်တၢ်တဂၤဂၤဒီးအဃ့တၢ်မၤစၢၤလီၤ. တၢ်ဃိသတးန့ၣ် အဝဲဟဲဃ့တၢ်မၤစၢၤလၢနအိၣ်မး ဒီးမ့ၢ်ဘၣ်တဲတီတၢ်တဂၤအံၤအပျုၢ်န့ၣ် အဘၣ်မနုၤလီၤမုၢ်ဂၤ အပျုၢ်ဒီးအပျုၢ်ယၤဒီး ဖဲန့ၣ်ခါန့ၣ် မုၢ်ဂၤတဂၤန့ၣ်ကွၢ်အီၤလီၤဃာ်ဒ်သိးလၢတနာ်အီၣ်ဖးလံလါအါဘၣ်. ဖဲန့ၣ်ခါန့ၣ် ဖးလံလါန့ၣ်ကွၢ်အီၤကဒါလၢမုၢ်ဂၤတဂၤန့ၣ်အိၣ်န့ၣ် တမ့ၢ်ဘၣ်မုၢ်ဂၤ ယကးနၤတၢ်သံကွၢ်တဖျၢၣ်အံၤမး ဘၣ်မနုၤအဃိလဲၣ် ယၤန့ၣ် ယကဲဝဲဒၣ်ကသံၣ်သရၣ်တဂၤမး ဒ်သိးအဝဲန့ၣ် အတၢ်ဆါန့ၣ် မ့ၢ်သ့ၣ်ညါလီၤတံၢ်လီၤဆဲးဒီး မ့ၢ်ယဘှါန့ၢ်အီၤကဘၣ်တဘၣ်န့ၣ် ယကးနၤယဲန့ၣ်မး. ယဲန့ၣ်ဟီ ဖိဒိၣ်ခွါ မ့ၢ်ဘၣ်သးသ့ၣ်ညါမိၢ်မိၢ်နီၢ်နီၢ်ဒီး နဘၣ်လဲၤလၢအမိၢ်လၢအပၢ်အိၣ်လီၤ ဖိဒိၣ်ခွါဧၢ. တၢ်အဃိသတးန့ၣ် မုၢ်ဂၤဒီးမုၢ်ဂၤတနၢ်ပၢၢ်ခဲလၢာ်ခဲဆ့ယံၤဘၣ်နီၤ လၢအမိၢ်ဒီးအပၢ်မ့ၢ်တဲပျးနၤဒီး နကနၢ်ပၢၢ်ခဲလၢာ်ခဲဆ့လီၤ. တၢ်အဃိသတးန့ၣ် ပကလဲၤဆှၢနၤလၢအမိၢ်အပၢ်ဒီးယၤ. မုၢ်ဂၤ မ့ၢ်ယဲန့ၣ်ဟဲပျးယခံ ကဲဖီၣ်ထီၣ်တၢ်ပိာ်ခွါဖိတဂၤအံၤ ကဟဲတွံၢ်ယယၤအံၤ ပှၤတဂၤအံၤအဂ့ၢ်ဆူၣ်မး တၢ်လၢပှၤပျုၢ်မ့ၢ်အဂ့ၢ်ဆူၣ်မးတဲဝဲ. တၢ်အဃိသတးန့ၣ် လဲၤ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 တုၤလၢတဝီခၢၣ်သးဘျီန့ၣ်နီၤ ထံၣ်ဝဲဒၣ်ဟံၣ်တဖျၢၣ်န့ၣ်နီၤ ပှၤအိၣ်ဝဲဒၣ်ခံကထၢသၢကထီညါသုနီၤ ဒ်သိးပှၤတၢ်အိၣ်တၢ်ယၢၤအစံၣ်လီၤဟဲ. တၢ်အဃိသတးန့ၣ်ဒီး ဖးလံလါကွၢ်ဝဲဒၣ်ပှၤဟံၣ်တဖျၢၣ်ဒီးတၢ်တဂၤအံၤဒီး အမိၢ်အပၢ်ဒီးကဲဒိၣ်တဘၢၣ်ဘၢၣ် ဘၣ်မနုၤဃိအကဲထီၣ်သးယဲယဲလဲၣ်နီၤ တၢ်အံၤလီၤဆိကမိၣ်လီၤ interesting ဒိၣ်လဲၣ်နီၤ ပှၤဝဲမၤပျဲလၢကီၢ်လီၤဝါတစဲး လီၤ interesting ဆိဒိၣ်လဲၣ်နီၤ. ဖဲန့ၣ်ခါန့ၣ်နီၤ အဝဲလဲၤတုၤလၢပှၤဟံၣ်ဖးဒိၣ်တဖျၢၣ်န့ၣ်ခီၣ်ထံးဘျီဒုန့ၣ်နီၤ တၢ်မုၢ်ပှၢ်တဂၤဃီ ဖဲအဟဲက့ၤကိးအီၤန့ၣ် တဲဝဲဒၣ် ဝ့ၢ်ဒိၣ်မုၢ်ပှၢ် ဝ့ၢ်ဒိၣ်မုၢ်ပှၢ် ဝ့ၢ်ဖးလီၤလဲၤအမိၢ်ဖးလဲၤလီၤပၢ် ဖဲန့ၣ်ခါမးဒီး ဖးလံလါဆိကမိၣ်ပှၤတဂၤအံၤ အမံၤလၢဖးလီၤလဲၤအီၤမုၢ်နီၤ. တၢ်ဃိသတးန့ၣ်ဒီး ပှၢ် ဖးလီၤလဲၤန့ၣ် ဖးလံလါန့ၣ် ဆိကမိၣ်ဝဲဒၣ် မတၤတဂၤလီၤတဂၤလဲၣ်နီၤ ဟဲစံၣ်လီၤကွၢ်စါလၢဒၢးဒံး တကၠိဘျီန့ၣ်နီၤ ပှၢ်ပှၤဒီမါဝၤခံဂၤန့ၣ် ဟဲလီၤဝဲဒၣ်န့ၣ်လီၤနီၤ စုလိၤကိးဘိလိၤအိၣ်ဝဲဒၣ်ဒီးဖဲထူနၢ်ဒံးလၢပှဲၤလီၤနၤ. ဖဲန့ၣ်ခါန့ၣ်မးဒီး ဟဲလီၤတုၤဘျီဒီး ဟဲဆ့ၣ်နီၤလံသု ဒီးနလဲၤထံၣ်န့ၢ်ယဖိခွါတဂၤဖဲလဲၣ်. ယလဲၤထံၣ်အီၤမုၢ်လၢတဝါကတီၢ်န့ၣ် ဘၣ်တိၢ်နီၣ်ဝဲဒၣ်ဒီးသရၣ်ဖိတဂၤအံၤဒီးအဝဲ ဃ့တၢ်မၤစၢၤလၢသရၣ်ဖိတဂၤန့ၣ် အိၣ်ဃိသတးန့ၣ်ဒီး သရၣ်ဖိတဂၤအံၤဟဲပျးဝဲဒၣ်ယခံယဲန့ၣ်လီၤ. တၢ်သ့ၣ်တဖၣ်အံၤကဲထီၣ်သးယဲန့ၣ်မးမးလီၤ နဟဲက့ၤကိးမနုၤလဲၣ် အဘျုးတအိၣ်အသၣ်တအိၣ်ဘၣ်. ဖဲန့ၣ်ခါန့ၣ်မးဒီး ဖးလံလါန့ၣ်တဲဝဲဒၣ် ဒီးအဝဲဒၣ် မုၢ်ဂၤဒီးဖါတံၢ်ဧၢနီၤ အဝဲဒၣ်ဘၣ်ဆိကမိၣ်နီတမံၤတဂ့ၤ. ယဲဒၣ်န့ၣ်နီၤ အဝဲဃ့အတၢ်မၤစၢၤအဃိသတးန့ၣ် ယတူၢ်ဘၣ်ဒ်သိးပှၤတဂၤဒုး ယမ့ၢ်မၤစၢၤအီၤသ့နီၤ အဝဲဒၣ်တၢ်ဂ့ၢ်ကီမ့ၢ်တအိၣ်လၢနဂီၢ်နီတမံၤမံၤဘၣ်န့ၣ်နီၤ နတဲပျးစါယၤအဂ့ၢ်နီတစဲးမး မ့ၢ်ယမၤစၢၤအီၤကသ့ဧါ. ဖိဒိၣ်ခွါဧၢ ဝဲဒၣ်ဒုးဒ်သိးနထံၣ်နသ့ၣ်ညါအသိးလီၤနီၤ ဝဲဒၣ်ဒုးပကဲဝဲဒၣ်ပှၤတၢ်အိၣ်တၢ်ယၢၤလၢလၢပှဲၤပှဲၤလီၤ. ဘၣ်ဆၣ်န့ၣ် ပဖိခွါကဲထီၣ်သးဒ်အံၤန့ၣ်နီၤ ပှၤဘှီဝဲဒၣ်သရၣ်န့ၣ် မ့ၢ်ဘၣ်တဲတီတီန့ၣ် အိၣ်လၢအဂၤလၢအကယၤလံ. ပှၤဘှီတန့ၢ်ဝဲဒၣ်နီတဂၤဂၤလၢၤဘၣ် တၢ်ဃိသတးန့ၣ်ဒီး ပမၤသ့တမၤတဘၣ်လၢၤဘၣ် ပပာ်ကဲဝဲဒၣ်လၢပဖိခွါတဂၤအတၢ်ဟဲဝံၤလီၤ အဃိသတးန့ၣ် ပပာ်ကဲကဲအံၤလီၤ. မ့ၢ်ကဲန့ၣ် အတၢ်အံၤတချုးလၢအကဲထီၣ်သးကဲဘၣ်န့ၣ် အခီၣ်ထံးခီၣ်ဘိန့ၣ်မၤသးကဲလဲၣ် မုၢ်ဂၤဝဲ နတဲပျးယၤကသ့ဧါ. ဖဲန့ၣ်ခါန့ၣ်မးဒီး အဝဲမုၢ်ဂၤတဂၤန့ၣ် အဝၤန့ၣ်တဲထီၣ်ဝဲဒၣ် ဖိဒိၣ်ခွါဧၢနီၤ မ့ၢ်ဂ့ၤတမ့ၢ်ဂ့ၤမးနီၤ အဝဲဒၣ်တၢ်တစဲးန့ၣ်မၤစၢၤတၢ်သ့ တၢ်ခံစဲးန့ၣ်မၤစၢၤတၢ်သ့ တၢ်အဃိသတးန့ၣ်ဒီး အဝဲမ့ၢ်ပတဲပျးနၤမ့ၢ်ဝံၤဒီး နမၤစၢၤပမ့ၢ်သ့ဒီး ပကသးခုဖးဒိၣ်အံၤနီၤ နာ်က့တသ့ဘၣ်နာ်က့ဒီး မၤတဘၣ်ဘၣ်နီၤ ပကဆိကမိၣ်လၢအဂ့ၤတကပၤဒီး ပကတဲပျးနၤယၤနီၤ မ့ၢ်ဘၣ်တဲတီတီန့ၣ်နီၤ အဝဲမုၢ်ဂၤဒီးဖါတံၢ်ဒီမါဝၤခံဂၤအံၤ ဖိခွါဒုးအိၣ်ဝဲဒၣ်တဂၤလီၤ ပယုၢ်န့ၣ်အမံၤလၢဖးလီၤလဲၣ် ခီပညီဝဲဒၣ်ပတၢ်အိၣ်တၢ်ယၢၤအဃိသတးန့ၣ် ပဖိခွါဖးလီၤလဲၣ်အံၤန့ၣ် ပတဒုးဖံးဒုးမၤအီၤတၢ်နီတမံၤဘၣ် အိၣ်ဒီးဆ့ၣ်နီၤအီလီၤ ဘၣ်သးလဲၤလဲၤလဲၤ ဘၣ်သးက့ၤလဲၤက့ၤ ဘၣ်သးအိၣ်ဒီးအိၣ် ဘၣ်သးမံဒီးမံ ဘၣ်သးဂဲၤထၢၣ်ဒီးဂဲၤထၢၣ် ပတတြီ ပတမၤအီၤတၢ်နီတမံၤဘၣ် ပဒုးအိၣ်လၢအဝဲစ့ၣ်ဆါသၣ်န့ၣ်လီၤ. လၢတၢ်မၤပဒုးအိၣ်ကဲန့ၣ်ကျါန့ၣ်နီၤ အီၤန့ၣ် တၢ်ဂ့ၢ်ကီအိၣ်တမံၤ တၢ်ဂ့ၢ်ကီအိၣ်တမံၤန့ၣ် တမ့ၢ်တၢ်ဂ့ၢ်ကီလၢဃၣ်ဃၢၤဘၣ် ကဲဝဲဒၣ်အဝသနၢ်အိၣ်ဝဲဒၣ်ပှၤဒိဖဲန့ၣ်လီၤ. အဝသနၢ်အိၣ်ဒိဖဲသ့ၣ်မုၢ်ဂၤသ့ၣ်တတြီဘၣ်. ဘၣ်ဆၣ်န့ၣ် အဝဲဟးဒိဖဲတဘျီလၢ်လၢ်န့ၣ် ဟးက့ၤန့ၣ် အနၢၤတအိၣ်နီတဘျီဘျီဘၣ် အစိလဲၤလဲၤ စိမးစိ စိမးစိ စိန့ၣ် ပတတဲအီၤတၢ်နီတမံၤဘၣ်. ဘၣ်ဒီးဒီးအဝဲဒိဖဲအစိလဲၤလဲၤအဃိသတးန့ၣ်ဒီး လၢခံလၢလာ်ဒီး အဘၣ်သးနၢၤအိၣ်ယၢ်သုနီၤ, လၢတၢ်တပလီၢ်သူၣ်တပလီၢ်သးဒီး အဝဲလဲၤတိဝဲဒၣ်လၢသရၣ်တဂၤက့ၤနၤ သရၣ်တဂၤန့ၣ်တဲအီၤ ကဲနၤတဂၤ နဒိဖဲစိတဘၢဘၢအံၤ နမ့ၢ်မိၣ်သးနၢၤန့ၣ် သးကမၤစၢၤနၤတၢ်တမံၤမး မ့ၢ်နမၤထွဲဘူးဧါ, ဒီးယဒိဖဲယစိလဲၤလိၤန့ၣ်မ့ၢ်ဧါ, နာ်က့ နမ့ၢ်မၤစၢၤယၤလၢယကနၢၤဒီး ယမၤဘူၣ်ခဲလၢာ်လဲၣ်. ဒ်သိးနကနၢၤန့ၣ်နီၤ နကဘၣ်လဲၤဟံးဝဲဒၣ် နကဘၣ်လဲၤဝဲဒၣ်လၢပှၤသွၣ်ခိၣ်န့ၣ်နီၤ နကဘၣ်လဲၤခူၣ်ထီၣ်ဝဲဒၣ်ပှၤပူၤတဆူ, နကဘၣ်လဲၤခူၣ်ထီၣ်ဝဲဒၣ်ပှၤပူၤဘျီန့ၣ်နီၤ ဒ်သိးလၢအဝဲဒၣ် ပှၤပူၤ ဒ်သိးပှၤသံကၠိၣ်န့ၣ်နီၤ အဝဲဒၣ်ပှၤပိာ်န့ၣ် အမဲာ်သၣ်ပှၤပာ်ဝဲဒၣ်လၢက့တသ့တဘါပၢသဲန့ၣ် နထံၣ်လီၤမ့ၢ်ယၤ, တၢ်ပၢ်န့ၣ်ထံၣ်ဝဲ, တၢ်ဃိသတးန့ၣ် နကဘၣ်လဲၤဟံးန့ၢ်က့တပၢ်န့ၣ်နီၤ နလဲၤဟံးန့ၢ်မ့ၢ်န့ၢ်တဘ့ၣ်န့ၣ်နီၤ လၢခံတဘျီလၢ်လၢ် နမ့ၢ်ကဒိဖဲန့ၣ် နဟဲက့ၤကမၢဃာ်က့တဘ့ၣ်န့ၣ်ဘျီန့ၣ်နီၤ နမ့ၢ်တီၢ်လီၤကလါန့ၣ် အဝဲထီၣ်ကလါ, နမ့ၢ်တီၢ်လီၤကိန့ၣ် ဟဲထီၣ်ကိလီၤ. အဃိသတးန့ၣ် တၢ်တခါအံၤဒုးမ့ၢ်ဧါတမ့ၢ်ဧါ ယတဲတဘၣ်ဘၣ်နီၤ ယတသ့ၣ်ညါယံၤဘၣ် တၢ်မၤဟီဒီး ပှၤတဲပျးလၢတၢ်တဲမုာ်နၢ်ပူၤအိၣ်ယဲန့ၣ်အဃိသတးန့ၣ်ဒီး ယတဲပျးသုကဲန့ၣ်လီၤနီၤ. ဝဲ ဖဲန့ၣ်ခါန့ၣ်ဒီး ဖဲန့ၣ်ခါန့ၣ်ဒီး အဝဲဒၣ်ဖးလီၤလဲၤန့ၣ်တဲဝဲဒၣ် အါ ယမၤဘူးဝဲသုသရၣ်, ဆးဖဲယမ့ၢ်နၢၤကဲလီၤ, နမ့ၢ်အဲၣ်ဒိးမၤန့ၣ်နီၤ ယကတဲပျးနၤ, ယဟ့ၣ်လီၤပာ်နၤလၢပနဲန့ၣ်တဘိၣ်, တၢ်ဃိသတးန့ၣ်နီၤ တၢ်တနၤန့ၣ်နီၤ နမ့ၢ်လဲၤတုၤလၢပှၤသွၣ်ခိၣ်န့ၣ် နကဘၣ်လဲၤဝဲဒၣ်လၢမုၢ်နၤခီ 12 နၣ်ရံၣ်, လဲၤတုၤလၢပှၤသွၣ်ခိၣ်န့ၣ် နကဘၣ်ဆ့ၣ်နီၤဒိဖဲ နကဘၣ်တအဲၣ်ဒၣ်လၢနကစၢ်ကျိာ်တဂၤလီၤ. နကဘၣ်ကိးလီၤတၢ်ဝံတၢ်နါတၢ်ယိာ်တၢ်နါသ့ၣ်တဖၣ်လီၤန့ၣ် နကဘၣ်ဒိဖဲတၢ်ယိာ်တၢ်နါသ့ၣ်တဖၣ်န့ၣ်လီၤနီၤ. အဃိသတးန့ၣ်မ့ၢ်ဝံၤလီၤန့ၣ် နကဘၣ်ခူၣ်ထီၣ်ဒီးပှၤပူၤတဆူ, နခူၣ်ထီၣ်လၢပှၤပူၤတဆူန့ၣ်မ့ၢ်ဝံၤလီၤန့ၣ် ဟံးန့ၢ်စ့တဘ့ၣ်န့ၣ်မ့ၢ်ဝံၤမးဒီး နကဘၣ်ဟးက့ၤန့ၣ်လီၤနီၤ. ပှၤဖဲန့ၣ်ခါန့ၣ်ဒုး ဖးလီၤလဲၤန့ၣ်တဲဝဲဒၣ် အါ မၤဘူးသရၣ်တဘၣ်ကိၢ်တၢ်နီတမံၤဘၣ်. လၢမုၢ်အိၣ်ဝဲတနၤ မုၢ်နၤခီ 12 နၣ်ရံၣ်န့ၣ်နီၤ အဝဲသ့ၣ်သ့ၣ်ညါဝဲဒၣ်လၢအဖိခွါတဂၤန့ၣ် မ့ၢ်အလဲၤမၤမနုၤမနုၤမနုၤတသ့ၣ်ညါဘၣ် လဲၤထီၣ်ဝဲဒၣ်လၢပှၤသွၣ်ခိၣ်န့ၣ်, လဲၤလၢပှၤသွၣ်ခိၣ်လီၤဒီး နၢ်ဟူဝဲဒၣ်လၢပှၤကိးပသူသီၣ်ဝဲဒၣ်လၢပှၤသွၣ်ခိၣ်တဂၤအဃိသတးန့ၣ်ဒီး ပှၤလဲၤထီၣ်ကွၢ်လီၤဒီးဘၣ်ဝဲဒၣ်လၢယဖိခွါန့ၣ် စးထီၣ်ဖဲန့ၣ်ဘျီန့ၣ် ယဖိခွါန့ၣ် ထံၣ်ဝဲဒၣ်ပှၤတဝီဖိတဂၤဂၤဒီးတဲမၤစၢၤယၤယ့, ထံၣ်တဂၤဂၤဒီးမၤစၢၤယၤယ့, ထံၣ်ခံဂၤဂၤဒီးမၤစၢၤယၤယ့, ထံၣ်သၢဂၤဂၤဒီးမၤစၢၤယၤယ့, ပတုၤလၢခဲခါအံၤဒီး ပဘှီဝဲဒၣ်သရၣ်တဂၤတဂၤတဂၤတန့ၢ်လၢၤဘၣ်အဃိသတးန့ၣ် ခဲခါအံၤတုၤလၢဘၣ်တိၢ်နီၣ်လၢနၤန့ၣ်လီၤနီၤ. ဖးလံာ်လၢဆိကမိၣ်ဝဲ ပပပပ မုၢ်ဂၤဧၢနီၤ နဖိခွါတဂၤဒုး မ့ၢ်ဘၣ်တဲတီတီဒုးနီၤ, တမံၤဂ့ၤတမံၤဂ့ၤဒုး အဝဲဒၣ် ယကတဲပျးနၤမုၢ်ဂၤ လၢခဲမုၢ်ဆ့ၣ်န့ၣ်နီၤ, ခဲမုၢ်ဆ့ၣ်ဝဲလဲၣ် တၢ်တဟါညါအံၤန့ၣ်နီၤ ယကလဲၤထီၣ်ဝဲဒၣ်လၢပှၤသွၣ်ခိၣ်လီၤနီၤ. လၢဂီၤန့ၣ်နီၤ နကွၢ်စးနဖိခွါတဂၤတုၤလၢ အဝဲမံဝဲဂ့ၤကထၢ မ့ၢ်တၢ်လီၤဆီမ့ၢ်တအိၣ်နီတမံၤဘၣ်န့ၣ်နီၤ ဟဲတဲကျၢၤယၤ ယကအိၣ်ဖဲပှၤသွၣ်ခိၣ်န့ၣ်လီၤနီၤ. ဝဲစးထီၣ်ဖဲန့ၣ်ဘျီဒုးန့ၣ်နီၤ မ့ၢ်ဖးလံာ်လၢဒုးကဘၣ်မၤကကလဲၣ် မၤတဘၣ်ဘၣ်. တၢ်မုၢ်ခီန့ၣ်နီၤ ဖဲအဝဲဆိကမိၣ်တၢ်အခါန့ၣ်နီၤ အဝဲဒၣ်နၢ်ဟူဝဲဒၣ်လၢအဒ့ဖိပလူအန့ၣ် အကလုၢ်သီၣ်ထီၣ်လၢအနၢ်ပူၤန့ၣ် ကၠီ တၢ်တခါအံၤန့ၣ်နီၤ ကဲဝဲဒၣ်ပှၤသွၣ်ခိၣ်တၢ်ဝံတၢ်နါ တၢ်ဝံတၢ်နါလၢအအိၣ်ခိးဝဲဒၣ်ပှၤသွၣ်ခိၣ်သ့ၣ်တဖၣ်န့ၣ် မ့ၢ်ဂဲၤအီၤန့ၣ်လီၤနီၤ. တၢ်ဃိသတးဒီး နမ့ၢ်လဲၤတုၤလၢပှၤသွၣ်ခိၣ်န့ၣ်နီၤ နဘၣ်လဲၤစ့တၢ်ဂ့ၢ်ဒီးတၢ်ဝံတၢ်နါလၢအဒိၣ်ကတၢၢ်လၢအဝဲအိၣ်ခိးဝဲဒၣ်ပှၤသွၣ်ခိၣ်တဂၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ဖးလံာ်လၢန့ၣ်တဲဝဲဒၣ် အါ okay okay ယကဘၣ်မၤယကလဲၣ် ယသ့ၣ်ညါလံမုၢ်ဂၤဖါတံၢ်ဧၢ, တၢ်ဃိသတးန့ၣ် တဘၣ်ကိၢ်တၢ်နီတမံၤဧါ. ခဲဂီၤသုမံမ့ၢ်ဂဲၤထၢၣ်န့ၣ် သုဖိခွါတဂၤန့ၣ် အကဲထီၣ်ဒၣ်ဒ်သိးလၢအညါခါအဂ့ၤဂ့ၤဝါဝါလီၤနဟါ တဘၣ်ကိၢ်တၢ်နီတမံၤဘၣ်. တၢ်ဃိသတးန့ၣ်ဒီး တၢ်တဟါညါဒုးယၤဒုး ယကဘၣ်လဲၤဆိလၢပှၤသွၣ်ခိၣ်န့ၣ်လီၤနဟါ. ပှၤဖဲန့ၣ်ခါန့ၣ်ဒီး ဖးလံာ်လၢန့ၣ်လဲၤထီၣ်ဝဲဒၣ်လၢပှၤသွၣ်ခိၣ်န့ၣ်လီၤနီၤ. လဲၤထီၣ်ဝဲဒၣ်လၢပှၤသွၣ်ခိၣ်လီၤဒီးမုၢ်ဟါလံ, မုၢ်ဟါဘျီဒီးလါကပီၤဖဲန့ၣ် ဟးကွၢ်တၢ်ယၢ်ခီယၢ်ခီ, ဘၣ်ဆၣ်ဒုးနီၤ တၢ်ခိၣ်တၢ်ဃၢၤဒုး ပှၤသွၣ်ခိၣ်ဒုး တၢ်ဝံတၢ်နါတဲပြဲၢ်ဧါ မ့ၢ်ပိာ်တဃံၢ်ပိာ်ဃာ်အိၣ်ဝဲဒၣ်ဒီဒူၣ်န့ၣ် တၢ်မၤဟီဒုး ဖးလံာ်လၢကွၢ်ဝဲဒၣ်အတၢ်နီၢ်ဆံးန့ၢ်အီၤဒံးအဃိသတးန့ၣ်ဒီး မ့ၢ်ဝံၤလီၤဒီး တၢ်ဝံတၢ်နါသ့ၣ်တဖၣ်န့ၣ် တဟဲမၤစိာ်အီၤဘၣ်အဃိသတးန့ၣ်ဒီး အဝဲတခဲဝဲဒၣ်ဘၣ်န့ၣ်နီၤ. ဆိကမိၣ်ဝဲမ့ၢ်ဟဲမၤယၤဒုးဒီးဘၣ် တဟဲမၤဘၣ်ယဲဒုး ယတမၤနီတမံၤယဲဘၣ်. အဃိသတးန့ၣ်ဒီး ပှၤ အဝဲလဲၤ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 တုၤလၢပှၤသွၣ်ခိၣ်အိၣ်ဒီးတၢ်သူၣ်ထီၣ်ဖျၢၣ်ဘျီဒီး အဝဲဆ့ၣ်နီၤအိၣ်ခိးဝဲဒၣ်န့ၣ်နီၤ. ဆ့ၣ်နီၤအိၣ်ခိးညါလဲၤလိၤ အိၣ်ခိးအိၣ်ခိးမ့ၢ်ကထံၣ်ဝဲဒၣ် ပှၤသွၣ်ခိၣ်လၢအဝဲအဒိၣ်လၢကတၢၢ်တဂၤန့ၣ်ဆ့ၣ်လဲၣ်နၤ. အိၣ်ခိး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 တကဲလၢၤဘၣ်ဘျီဒီး ဆိကမိၣ်ဝဲဒၣ် ယကဘၣ်မၤကကလဲၣ်နၤ. ဆိကမိၣ်ဆိကမိၣ်ဆိကမိၣ်အတၢ်ကူၣ်ဒုးတထီၣ်ဘၣ်နၤ. ဖဲန့ၣ်ခါန့ၣ် အဝဲနၢ်ဟူဒီးဝဲဒၣ်အဒ့ဖိပလူဒီးန့ၣ် အကလုၢ်န့ၣ်လီၤနီၤ. ကၠီဧၢ ကၠီဧၢ မ့ၢ်နမ့ၢ်အိၣ်ခိးကဲန့ၣ်နီၤ တဘျီမးတဟဲဘၣ်. နကဘၣ်ကိးလၢနကလုၢ် နကဘၣ်ဆဲးဒူထီၣ်နကလုၢ်ဒီး နကဘၣ်ကိးလီၤအီၤန့ၣ်လီၤနီၤ. ဖဲန့ၣ်မးအဝဲကဟဲလၢနအိၣ်န့ၣ်လီၤ. အါ ကဲန့ၣ်ဟီ ဖဲန့ၣ်ခါန့ၣ်မးဒီး အဝဲမၤထီၣ်သးလၢမမၢဘျီဒီး စံၣ်လီၤဝဲဒၣ်လၢတၢ်သူၣ်ထီၣ်ဖျၢၣ်န့ၣ် အဖၢလာ်ဘျီဒီး ကိးပသူထီၣ်ဝဲဒၣ်လၢပၢပၢန့ၣ်, ဟဲ ပှၤသွၣ်ခိၣ်တဖျၢၣ်အံၤ တၢ်ဝံတၢ်နါလၢအဒိၣ်လၢကတၢၢ်တဂၤန့ၣ် ခဲခါအံၤန့ၣ် ယဟဲလၢနအိၣ်န့ၣ်လီၤ မ့ၢ်ဘူၣ်န့ၣ်ဖုလီၤ. ဖဲန့ၣ်ခါန့ၣ်မးဒီး လၢချၢၣ်ဖးဒိၣ်တခိၣ်န့ၣ်ခံ တၢ်သီၣ်ညါ ဃီၤဃီၤဃီၤ ကျူကျူကျါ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  ပပူၤ လၢကလးဒ့န့ၣ်ဘၣ်. ဖဲန့ၣ်ခါန့ၣ် ဖးဂံၢ်လၢကွၢ်ဝဲဒၣ်ဒ် ဟူဝ့ၢ် ဘၣ်လၢတၢ်ဝံတၢ်နါတဒုအီၤဒီး ဖဲန့ၣ်ခါန့ၣ် တၢ်ဝဲသးနါတဒုန့ၣ် ကကဲ နဟဲလၢကအိၣ်န့ၣ် ဘၣ်မနုၤလဲၣ်. ယမ့ၢ်ဘၣ်တဲနၤတီတီန့ၣ်နီၤ လၢတဝီပူၤပာ်ဖိသၣ်ဖိတဂၤမ့ၢ်ဝဲဒၣ်လၢဖးလီၤလဲၣ်န့ၣ် လၢနဃိန့ၣ် ခဲခါအံၤန့ၣ် တနီၣ်သူၣ်တနီၣ်သး ခိၣ်နူာ်တဂဲၤတၢ် ခိၣ်နူာ်တမၤတၢ်လၢၤဘၣ်. တၢ်ဃိသတးန့ၣ်ဒီး ယဟဲဃ့ဝံသးစူၤနၤလၢ နကမၤဂ့ၤထီၣ်က့ၤတၢ်ဖိသၣ်တဂၤန့ၣ်နီၤ ပကဃ့ပျၢ်အံၤဒၣ်တၢ်ကမၣ်န့ၣ်လီၤ. မ့ၢ်နမၤစၢၤကကဲဧါ. ဟဲ ယမၤစၢၤတကဲနီတစဲးဘၣ်. တၢ်ဖိသၣ်တဂၤန့ၣ်နီၤ ခီပညီ အဝဲဟဲလၢယသွၣ်ခိၣ်န့ၣ် ဟဲခူၣ်ထီၣ်ဝဲဒၣ်ပှၤပူၤ, ယတတူၢ်လိာ်အီၤဘၣ်, ယတဟ့ၣ်အီၤအခွဲးဘၣ်, အဝဲဟဲမၤဝဲဒၣ်အဃိသတးန့ၣ် ယဟ့ၣ်အီၤတၢ်ကမၣ်အံၤလီၤ. မ့ၢ်ဘၣ်တဲတီတီန့ၣ် ယကမၤအီၤတုၤလၢအသံညါ, ခီဖျိအဝဲန့ၣ်နီၤ အကသံၣ်တၢ်ဂ့ၤတၢ်ဝါအိၣ်လၢအဃိသတးန့ၣ် ယမၤအီၤတန့ၢ်ဘၣ်န့ၣ် မၤန့ၢ်တတုၤဒီး အဝဲကဲထီၣ်ပှၤပျုၢ်န့ၣ်လီၤ. မ့ၢ်ကဲန့ၣ် ယကမၢဝဲဒၣ်လၢအမိၢ်အပၢ်ဟဲဃ့ဝံသးစူၤနၤသ့ၣ်မနုၤ မိၢ်မိၢ်နီၢ်နီၢ်မး မ့ၢ်နပျၢ်အတၢ်ကမၣ်ကကဲဧါ. တကဲနီတစဲးဘၣ်, တကဲနီတစဲးဘၣ်. မ့ၢ်ဘၣ်တဲတီတီနၤနာ်က့ တဘၣ်ဆဲးလၢၤနၤဘၣ်, လဲၤလၢနကျဲန့ၣ် ဟဲမၤစိးဟဲမၤတဲာ်တၢ်ယၤနီတစဲးတဂ့ၤ. ဖဲန့ၣ်ခါန့ၣ်ဒီး ဖါအံလါတဲဝဲဒၣ်, ဒီးယဟဲဃ့ဝံသးစူၤနၤလၢတၢ်ဝံသးစူၤဒီး နမၤတန့ၢ်မ့ၢ်ဝဲလဲၣ်. နမ့ၢ်တမၤယဲန့ၣ်ဘၣ်ဒီး ယကဘၣ်ထုးထီၣ်ဝဲဒၣ်ယစိယကမီၤန့ၣ်လီၤ. ဖဲန့ၣ်ခါန့ၣ် တၢ်ဝံသးစူၤတဒုန့ၣ်တဲဝဲဒၣ်, နစိကမီၤမ့ၢ်ဒိၣ်န့ၢ်ယၤန့ၣ် ထုးထီၣ်မးနီၤ. ဖဲန့ၣ်ခါန့ၣ် ဖါအံလါကွၢ်ဝဲဒၣ်တၢ်ဝံသးစူၤတဒုန့ၣ် အမဲာ်သၣ်န့ၣ်လီၤဒီး ကွၢ်လီၤဝဲဒၣ်ဒီးဟီၣ်ခိၣ်ဖျၢၣ်လီၤဒီး ပာ်ပနီၣ်ဝဲဒၣ်ဒ်သိးလၢ တၢ်တဒုအံၤအခိၣ်သၣ်ဃံဖဲလီၤဒီး ဖါအံလါန့ၣ် ထုးထီၣ်ခီၣ်လၢပၢပၢဒီး ဆဲးထူလီၤဝဲဒၣ်အခီၣ်န့ၣ်ခံန့ၣ် ဒီး တထံၣ်ဘျီန့ၣ်နီၤ ပှ့ၢ် တၢ်ဝံသးစူၤတဒုန့ၣ်လီၤဃံၤညါပူၤဒီး တၢ်လီၤဃံၤပူၤန့ၣ် ဘၣ်ဆၣ်အဝဲတဟ့ၣ်ၡိဒံးဘၣ်နၤ အဝဲဆဲးပှံၢ်အသးဒိၣ်လီၤ. မ့ၢ်ဝံၤလီၤဒီး ဖါအံလါန့ၣ် ယီၢ်လီၤတထံၣ်ဒီး ဒိးမဲဒိး ဒိးမဲဒိး ဒိးမဲဒိးဘျီဒီး ပှၢ် ဖဲန့ၣ်ခါန့ၣ်မးဒီး တၢ်ဝံသးစူၤတဒုန့ၣ်တဲဝဲဒၣ် အိ ဘၣ်လံသရၣ်ဖိ ဘၣ်လံ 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 သရၣ်ဖိ ဒ်သိးနလိၣ်ဘၣ်တၢ်န့ၣ်နီၤ တၢ်ဖိသၣ်ဖိတဂၤန့ၣ် ယကမၤဂ့ၤထီၣ်က့ၤအီၤန့ၣ်လီၤနီၤ. ဖဲန့ၣ်ခါန့ၣ် တၢ်ဝံသးစူၤတဒုန့ၣ်နီၤ နဲၣ်ဃီၤအစုလိၤလၢတဝီပူၤဘျီန့ၣ်နီၤ တကၠိဘျီဒီး အဝဲထုးက့ၤအစုဘျီန့ၣ် တဲဝဲဒၣ်သရၣ်ဖိန့ၣ်, သရၣ်ဖိဧၢ, မုၢ်မ့ၢ်ဝါထီၣ်ဘျီန့ၣ်နီၤ တၢ်ဖိသၣ်ဖိယမၤအီၤတဂၤန့ၣ်နီၤ အဝဲဂ့ၤထီၣ်ကဒါကဲထီၣ်ကဒါဒ်သိးလၢအလီၢ်လီၤ. တၢ်ဃိသတးန့ၣ်ဒီး ဝံသးစူၤ ပျၢ်ယတၢ်ကမၣ် မၤအၢမၤနးယၤလၢၤတဂ့ၤ, ယၤဒုးယသံတဘူၣ်လၢၤဘၣ်, တလိၣ်ယီၢ်ထးလီၤနခီၣ်နၢ်ခံတထံၣ်လၢၤဘၣ်. နမ့ၢ်ယီၢ်ထးဒီးနခီၣ်နၢ်ခံထံၣ်ဒုး ပှၢ် ယခိၣ်သၣ်ဃံတဖျၢၣ်လီၤတဘှံးလၢာ်လီၤ. တၢ်ဃိသတးန့ၣ်အံၤ ခဲခါဒုးယပျံၤနၤလံနီၤ, ယအၢၣ်လီၤနၤလီၤလၢခံလၢလာ်န့ၣ် ယတမၤတၢ်ယဲယဲလၢၤဘၣ်နီၤ. ယဒီးတၢ်ဝံသးစူၤတဒုန့ၣ် စံးက့ၤဝဲဒၣ်ဆူဝဲန့ၣ်, တၢ်ဝံသးစူၤတဒုန့ၣ် စံးဘျီဒီး ဖါအံလါန့ၣ်ကွၢ်ထွဲအခံတၢ်အံၤဒုး ယမ့ၢ်ခးပၢၢ်လီၤနခီၣ်တထံၣ်ဒုးနီၤ, ပှၢ်မ့ၢ်ခးပၢၢ်ခီၣ်ဒုးခးပၢၢ်တဘူၣ်ဘၣ်နီၤ. ဘၣ်မနုၤဃိလဲၣ် အဝဲနီၣ်ဘၣ်ဝဲဒၣ်လၢညါခါ အဝဲတဲာ်ပသ့သ့ၣ်တဘိန့ၣ်ဒီး အခီၣ်ပပပပညီထီၣ် ခဲခါမးဆါဒံးကယီကယီဒံး. ဖဲန့ၣ်ခါဒီး တမၤဝဲဒၣ်နီတမံၤလၢၤဘၣ်န့ၣ်လီၤနီၤ. ပှၢ်ဒ်သိးတၢ်မုၢ်ဟါယီၤလံဘျီဒီး ပှၢ်အဝဲမၤတၢ်တခါန့ၣ်ဝံၤဘျီဒီး ဟဲက့ၤထီၣ်လၢဒဲဝံၤဘျီဒီး ဒါလီၤဝဲဒၣ် ဒါလီၤဝဲဒၣ်တမ့ၢ်ဘၣ်နီၤ, အဝဲထုးထီၣ်ဝဲဒၣ်အထၢၣ်ဖဲ အဝံဝဲဒၣ်ဖဲ တၢ်ကူတၢ်ကၤဖဲ အဝဲဝံဒၣ်ဖဲထဲကူကွ့တကွ့န့ၣ် ပာ်ကဲဒၣ်လၢ ခိၣ်တခၢၣ်ဘျီဒီး အဝဲမံနီၤဖဲန့ၣ်ဘျီဒီး တကၠိၢ်လီၤဒီး ပှၢ်မၤသးဒ်သိး အဝဲမိၣ်သးမံဒီး အဝဲမံဝဲဒၣ်န့ၣ်လီၤနီၤ. ပှၢ်ဖါလံလါမံမံဘၣ်သးဒ်မ့ၢ်အယုာ်ထဲလဲၣ်သ့ၣ်ညါဘၣ် နီၣ်ထီၣ်သးတဘျီဃီလၢ ပှၤဟဲကိးသရၣ်ဖိ, သရၣ်ဖိ, သရၣ်ဖိဧၢ, သရၣ်ဖိ. ဖဲန့ၣ်ခါမးဒီး အဝဲနီၣ်သးဒ် မုၢ်ဝါဖျီလၢ မုၢ်ဆဲးလီၤညါဘီကံၢ်လံဒီး ဖဲန့ၣ်ခါန့ၣ် ပှၤကိးလၢသရၣ်ဖိဘျီဒ်န့ၣ်ဒီး ပှၢ်အဝဲ ဂဲၤထၢၣ်ဝဲဒၣ်န့ၣ်, ဂဲၤထၢၣ်လီၤဒီးကွၢ်ဝဲဒၣ်ဒီးထံၣ်ဝဲဒၣ်လၢတၢ်မုၢ်ဘၣ်လၢအဝဲထံၣ်ဝဲဒၣ်ဖးလီၤလဲၣ်တဂၤန့ၣ် လဲၤဆှၢအီၤလၢဖးလီၤလဲၣ်အမိၢ်အပၢ်ဒီး ဒီးဖးလီၤလဲၣ်အမိၢ်အပၢ်ဒီးပှၤတဝီဖိတဂၤခံဂၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီးတဲဝဲဒၣ် ဒီးဘၣ်မနုၤလီၤ သရၣ်ဖိနီၤ, ခဲခါဒ်ယဖိခွါတဂၤန့ၣ် နီၣ်လီၤဂ့ၤသးကဲထီၣ်ဒ်သိးလၢညါလံနီၤ, တၢ်ကီတၢ်ခဲတအိၣ်လၢၤနီတမံၤဘၣ်. အဃိသတးန့ၣ် ပသ့ၣ်ညါဝဲဒၣ်လၢနဃိန့ၣ်လီၤ. တၢ်ဃိသတးန့ၣ်ဒီး ပဟဲထီၣ်ဃုနၤလၢပှၤသွၣ်ခိၣ်န့ၣ်လီၤ. ဖဲန့ၣ်ခါန့ၣ် ဖးလီၤလဲၣ်န့ၣ်အပၢ်န့ၣ်တဲဝဲဒၣ် အဲၣ် တၢ်မုၢ်ဘၣ်တဂၤအံၤဒီး နဟဲစံးဘျုးစံးဖှိၣ်တၢ် နစံးဘျုးလၢပှၤသွၣ်ခိၣ်, က့ၤကိးလၢဒီးဖီအီၣ်ဒုးအီၣ်အီၤဂီၤခီတၢ်အီၣ်သ့ၣ်မနုၤမးဒီး ပစံးဘျုးစံးဖှိၣ်အီၤကဲကဲန့ၣ်ယါ. ဖဲန့ၣ်ခါန့ၣ်မးဒီး ပှၢ်ဖးလံလါန့ၣ်နီၣ်လီၤသး လၢဂီၤခီတၢ်အီၣ်မးဒီး ပှၢ်မိၣ်သးအီၣ်မ့ၤယါမၤတပ့ၢ်လၢၤလဲၣ်နီၤ. တၢ်ဃိသတးန့ၣ်ဒီး ဒီးဖဲန့ၣ်ခါဒီး ပှၤဒီတဝီဒီးကိး ပှၤတဝီဖိခံဂၤသၢဂၤန့ၣ်ဒီးကိးအီၤက့, ဖးလီၤလဲၣ်အမိၢ်ဒီးအပၢ်ဒီးကိးအီၤက့, တၢ်မုၢ်ပှၢ်ဖဲအဝဲက့ၤဆှၢဖးလီၤလဲၣ် အဝဲလဲၤဆှၢအီၤလၢ ဖးလီၤလဲၣ်အမိၢ်အပၢ်ဒီးအန့ၣ်ဒီးကိးအီၤက့အဃိသတးန့ၣ်ဒီး ဆိကမိၣ်ဝဲဒၣ်ဒုးကဲပိာ်နၤ ပှၤကိးဒီဒူၣ်ကဲဒုးဒီး ဂီၤခီတၢ်အီၣ်ဒုး ဘၣ်လဲၤလီၤနၤ တလဲၤဘၣ်ဒုးတပ့ၢ်ဘၣ်. တကွံသၣ်ဝဲဒၣ် ပှၤနွံမုၣ်တကွံသၣ်သ့ၣ်ပနၤတကိလၢာ်လံအဃိသတးန့ၣ် ဘၣ်ဒ်လီၤတဒ်ဘၣ်ဒုးတပ့ၢ်ဘၣ်လီၤ. အဃိသတးန့ၣ်ဒီး ပှၢ်ဝဲပျးထီၣ်ဝဲဒၣ်ပှၤတဝီဖိသ့ၣ်တဖၣ်န့ၣ်ခံထီၣ်ဒီး လဲၤဝဲလီၤကဒါလၢတဝီပူၤန့ၣ်လီၤနီၤ. လဲၤတုၤလၢတဝီပူၤဘျီန့ၣ်နီၤ ပှၤဖီအီၣ်တ့ၤအီၣ်ယီၤတၢ်ညါနီၤ ပှၢ်ဝဲအီၣ်တပှၢ်တၢၢ်န့ၣ် ဝံၣ်ဝံၣ်ဘဲဘဲန့ၣ် တၢ်လီၤတဲာ်သးတၢ်ခံ စးထီၣ်ဖဲအဝဲပျးဝဲဒၣ်ပလူခံပၢၢ်တုၤလၢခါန့ၣ် တအီၣ်ဘၣ်မ့ၤနီထံၣ်ဧါ. တၢ်ဃိသတးန့ၣ်ဒီး ပှၢ်ဝဲအီၣ်ဘၣ်ဒီးဖဲန့ၣ်တဘှဲလီၤဒီး ပှၢ်အီၣ်ဝဲဒၣ်ဝံၣ်နၤ ဆိးစုလ့ၣ်ခီၣ်ဘျီန့ၣ်နီၤ အီၣ်ဝံၤလီၤဒီးဆ့ၣ်နီၤအီၣ်ဒီးထံလီၤဒီးခဲးပၠးအမဲရဲၣ်ရဲၣ်ရဲၣ်. ဖဲန့ၣ်ခါန့ၣ်နီၤ ဝဲဒၣ် ဖးလီၤလဲၤဒီးအမိၢ်ဒီးအပၢ်န့ၣ်ဟဲဃီၤလၢအဃၢၤထံးဒီးပှၤသဝီဖိသ့ၣ်တဖၣ်န့ၣ်လီၤဒီးတဲဝဲဒၣ် တၢ်ဘျုးဒိၣ်မးလီၤနီၤ. ခဲခါဒုးအံၤ ပဖိခွါတဂၤအံၤနီၤ ဘၣ်ဃုဝဲဒၣ်သရၣ်န့ၣ်အိၣ်ညါလၢအဂၤကယၤလံနီၤ, ပှၤဘှါတန့ၢ်နီတဂၤဂၤဘၣ်. ခီပညီလၢပထံၣ်ထီၣ်နၤအံၤမးဒီး ပဖိခွါတဂၤဂ့ၤထီၣ်ယဲဒီး ပစံးဘျုးစံးဖှိၣ်နၤဖးဒိၣ်ကံလီၤနီၤဝဲ. ဖဲန့ၣ်ခါန့ၣ်နီၤ ဖးလီၤလဲၤအမိၢ်အပၢ်န့ၣ် ထုးထီၣ်ဝဲဒၣ်ပဲာ်ဆၣ်တကဒိၣ်နၤဧၢ, ပဲာ်ဆၣ်တကဒိၣ်န့ၣ် အိၣ်ဒီဒူၣ်ညါယ့ၤ, အဝဲဟဲဟ့ၣ်လီၤဝဲဒၣ်ဖးလံလါန့ၣ်လီၤ. ကဲ သရၣ်ဖိဧၢနီၤ ခဲခါဒုးလၢ နဃိန့ၣ် ယကဲထီၣ်က့ၤပှၤဂ့ၤပှၤဝါလံ. အဃိသတးန့ၣ်ဒီးအံၤ နတၢ်ကူၣ်ဘၣ်ကူၣ်သ့အလုၢ်အပှ့ၤန့ၣ် ယဟ့ၣ်နၤစ့သ့ၣ်တဖၣ်အံၤမးနီၤ. ဖဲန့ၣ်ခါန့ၣ် ဖးလံလါတဲဝဲဒၣ် ပုၢ်ဒ့ဧၢနီၤ ကၠီမၤစၢၤနၤဒုး တမ့ၢ်ကၠီမၤစၢၤနၤလၢ ကၠီလိၣ်ဘၣ်တၢ်စ့သ့ၣ်တဖၣ်အံၤဘၣ်. အဃိသတးန့ၣ်ဒီး စ့သ့ၣ်တဖၣ်အံၤဒုး ကၠီတစံးနတၢ်ဘၣ်နီၤ. အဝဲဒၣ် ကၠီအဲၣ်ဒိးသိၣ်နၤတစဲးမးနီၤ. ကၠီဧၢ နမ့ၢ်သိၣ်ဒီးသိၣ်ယၤ, တၢ်မုၢ်ဃီဒုးစ့တခါအံၤဟံးအီၤ, နသိၣ်ယၤသ့ၣ်ယကကနၣ်လီၤ, စ့သ့ၣ်တဖၣ်အံၤအီၤဒီးနဘၣ်စံးယ့ၢ်လီၤ. ကၠီတစံးဘၣ်နီၤ. ခီၣ်ထံးခါန့ၣ် အဝဲဘိကစံးဝဲဟီ, တၢ်မုၢ်ဃီဒုး အဝဲနီၣ်ဘၣ်ဝဲဒၣ်လၢ အဝဲစံၣ်လီၤလၢအဒၢးအိၣ်ခါန့ၣ်ဒီး ဖဲန့ၣ်ခါန့ၣ် အဒ့ဖိပလူအန့ၣ်ခါန့ၣ်နီၤ, အမိၢ်ကဖ့ၣ်ဒုးအီၤစ့ယဲၢ်ဘးနီၤ, ဘၣ်ဆၣ်အဝဲတဟံးဝဲဘၣ်အဃိသတးန့ၣ်ဒီး အဝဲနီၣ်ဘၣ်ယဲၢ်ဘျီဒီး အဝဲတဟံးဝဲစ့တကဒိၣ်န့ၣ်ဘၣ်လီၤ. ပုၢ်ဒ့ ကၠီတဟံးန့ၢ်စ့ဘၣ်နီၤ, ကၠီသိၣ်နၤ နမ့ၢ်ကနၣ်တမျိုးန့ၣ်ကဲလံ ကၠီသးမုာ်လီၤ. သိၣ်မး ကၠီယကကနၣ်နကလုၢ်လီၤနဟါ. ဖဲန့ၣ်ခါန့ၣ် ဖးလံလါန့ၣ်တဲအီၤ, စးထီၣ်တၢ်တနံၤညါန့ၣ်နီၤ နဲဒၣ်န့ၣ်ဟးဒိဖဲလၢာ်တဂ့ၤ, မ့ၢ်ဝဲလီၤတဟးမၤအၢဟးမၤသီလၢလၢာ်တဂ့ၤနီၤ. ဘၣ်ဆၣ်န့ၣ် အဝဲသိၣ်ဝဲဒၣ်ဖးလီၤလဲၤဒ်န့ၣ်ဘျီန့ၣ် အဝဲနီၣ်ဘၣ်ကဒါလၢအကစၢ်တၢ်အိၣ်မူယ့နၤ. စးထီၣ်လၢအဝဲဒိၣ်န့ၣ် အဝဲအဲၣ်ဒိးမၤလၢအသးလဲလဲလီၤ, တကနၣ်တၢ်ကလုၢ်နီတမံၤဘၣ်, ဟးအီသံးလီၤဒီးပှၤ အဝဲနီၣ်ဘၣ်ဝဲယဲၢ်ဘျီဒီး အဝဲပီၢ်ယၢ်လီၤက့ၤအသးဒိၣ်ထီၣ်ဒီးတစဲးဒီး ဒီးဖဲန့ၣ်ခါန့ၣ် ဖးလံလါတဲအီၤ ကၠီဧၢနီၤ အဝဲ ဒ်သိးနတအဲၣ်ဘၣ်န့ၣ်နီၤ စးထီၣ်တၢ်တနံၤညါ ယတမၤနီတဘျီဘျီလၢၤဘၣ်နဟါ, တၢ်မုၢ်ဃီဒုဒီး စ့လၢယသးအိၣ်ဟ့ၣ်နၤတခါအံၤဟံးမး. တဘၣ်နီတမံၤဘၣ် ပုၢ်ဒ့ တဘၣ်နီတမံၤ အကၠီတလီၢ်ကီနစ့ဘၣ်နဟါ, နစ့န့ၣ်နပာ်ယူၢ်ဃာ်အီၤ, ဒ်သိးလၢအပူၤကွံာ်နဒိဖဲစိန့ၣ်နီၤ နမိၢ်သဲးသူၣ်ဘၣ်ဖှီၣ်သးဘၣ်ဖှီၣ်ဘၣ်သ့ၣ်န့ၣ် ကအိၣ်ယဲၢ် တၢ်ဃိသးန့ၣ်ဒီး ဟ့ၣ်ဂ့ၤစ့တဖၣ်အံၤလၢနမိၢ်အိၣ်န့ၣ် နတလိၣ်ဟ့ၣ်ယၤဘၣ်နဟါ. ဖဲန့ၣ်ခါန့ၣ် ဖးလီၤလဲၤန့ၣ်ဒီးတဲဝဲဒၣ်ဒ်န့ၣ်ဘျီဒီး ဖးလီၤလဲၤဘါလီၤဝဲဒၣ်ဖးလံလါန့ၣ်လီၤနီၤ. မ့မ့ၢ်လၢပှၤတဝီဖိလၢဟးဃၢၤတဖၣ်န့ၣ်ဒုး တၢ်အသးပှၢ်ဒိၣ်န့ၢ်ဖးလံလါဘျီဒီး အတဘါလီၤဝဲဒၣ်ဖးလံလါဘၣ်န့ၣ်လီၤနီၤ. အဃိသတးန့ၣ်ဒီး ကဲ ပုၢ်ဒ့ဧၢနီၤ နာ်ဂ့ၤတမံၤတမျိုးဂ့ၤဒီး နသ့ၣ်ညါကၠီတၢ်ဘျုးတၢ်ဖှိၣ်ဒုဒီး ကၠီနာ်ဂ့ၤစံးဘျုးစံးဖှိၣ်နၤဒိၣ်မးလီၤနီၤ. တၢ်မုၢ်ခီဒုဒီး လၢခံလၢလာ်ဒီးမၤလၢတဂ့ၤဧါနီၤ, တၢ်တဂ့ၤတၢ်တဝီဘၣ်န့ၣ် မ့မ့ၢ်မ့မ့ၢ်ကၠီနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖးလံလါန့ၣ်တဲဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ဖးလီၤလဲၤအမိၢ်အပၢ်ဒီးဖးလီၤလဲၤန့ၣ် ကဲနီၤ အဝဲဒၣ်ယၤဒုးယကဘၣ်လဲၤတၢ်အိၣ်ဒံး တၢ်အဃိသတးန့ၣ်ဒီး ဒ်သိးယကဲဝဲဒၣ်ပှၤတမှံၤတဂၤအသိးန့ၣ်ဒီး ယကဘၣ်လဲၤဒီးယကဘၣ်လဲၤလီၤမးနီၤ, မုၢ်တနံၤန့ၣ် ယကဘၣ်ဟးလီၤဟးလီၤအဃိသတးန့ၣ် ယကလဲၤလီၤနီၤ. ဖဲန့ၣ်ခါန့ၣ်ဒီး ပှၤဖးလီၤလဲၤအမိၢ်အပၢ်န့ၣ်တဲဝဲဒၣ် ဖိဒိၣ်ခွါဧၢနီၤ, လၢနဃိန့ၣ် ယဖိခွါတဂၤဂ့ၤထီၣ်ကဒါကၠၢကၠၢနးနးလံ. တၢ်အဃိသတးန့ၣ်ဒီး လၢခံလၢလာ်နဟးထီၣ်ဒီး မ့ၢ်လိၤဘၣ်ဖုးကျဲဒီး ဟဲအိၣ်ဘှံးဒီးမုၢ်ဂၤဖါတံၢ်အဒၢးအံၤဧါနီၤ, သးပ့ၤနီၣ်တဂ့ၤနဟါ. အိ မ့ၢ်လီၤမုၢ်ဂၤဧၢနီၤ, လၢခံဒီးမ့ၢ်လိၤကျဲဒီးယကဟဲဧါနီၤ. ပှၤတၢ်အဃိသတးန့ၣ်ဒီး ဖးလံလါန့ၣ် စံၣ်လီၤလၢဒၢးဘျီဒီး ထွဲထီၣ်ခီၣ်လၢတဝီကတီၢ်ဒီး လဲၤဒီးဝဲဒၣ်လၢတၢ်လီၢ်အဂၤလၢအဝဲအဲၣ်ဒိးလဲၤန့ၣ်လီၤနီၤ. တၢ်အဃိသတးန့ၣ်ဒီး ပှၤဖးလံလါထွဲထီၣ်ဒီးခီၣ်လံနီၤ, ဖးလံလါထွဲထီၣ်ဒီးခီၣ် ထွဲထီၣ် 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 ထွဲထီၣ်ဘျီဒုန့ၣ် လဲၤတုၤဝဲဒၣ်လၢတၢ်လီၢ်အဂၤန့ၣ်နီၤ. ဘၣ်ဆၣ်အဝဲလဲၤတၢ်လီၢ်အံၤနီၤ မ့ၢ်တၢ်လီၢ်မနုၤဒုမနုၤဒုမနုၤဒု အဝဲတသ့ၣ်ညါဝဲဒၣ်နီတမံၤမံၤဘၣ်. တၢ်မ့ၢ်အဝဲဟးဖဲကျဲအိၣ်အသိးန့ၣ် အဝဲဒ်လီၤ အဝဲဝံထီၣ်ဒီးထၢၣ်လၢအကပၤ ထၢၣ်မ့ၢ်ဘၣ်နီၤ ထဲကူ ထဲကူလီၤဒီးပၢလီၤဝဲဒၣ်တၢ်က့ ဆ့ကူဆ့ကၤလၢထဲကူကွ့ၤလီၤဒီး ပျးထီၣ်လၢကျဲတဘိလွဲၢ်ကဲန့ၣ်ဒီး ဆ့ကၤတဘ့ၣ်လၢလိၤန့ၣ် ဖျါညါဘၣ်အၢဘၣ်သီ ဃးငီၢ်ကလာ်လၢာ်လံ. တၢ်အဃိသတးန့ၣ် အဝဲလဲၤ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 ဘျီလၢခံဒီးလၢခံန့ၣ် အဝဲလဲၤတုၤဝဲဒၣ်လၢ တၢ်လီၢ်တတိၢ်ဒီးနၤဧၢ, တၢ်လီၢ်တလိၣ်ဒီး တၢ်လီၢ်တလိၣ်ဘျီဒီး ထံၣ်ဝဲဒၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဟးထီၣ်ဟးလီၤဘျီဒီး တၢ်ဒ်သိးအီၤဒ်န့ၣ် အဝဲအဲၣ်ဒိးလဲၤဝဲဒၣ်လၢကွဲၢ်ကဘီကစၢၢ်မး, အသးပူၤန့ၣ်အိၣ်ထီၣ်လၢအအဲၣ်ဒိးလဲၤဘါဃိၣ်လၢကွဲၢ်ကဘီလ့န့ၣ် လၢကွဲၢ်ကဘီန့ၣ် တၢ်မၤခီဒုဒီး မ့ၢ်အဝဲဟဲတၢ်လီၢ်တဖၣ်အံၤတုၤဖဲလဲၣ်တုၤဖဲလဲၣ် ပှၤတသ့ၣ်ညါနီတဂၤဂၤဘၣ်အဃိသတးန့ၣ်ဒီး ဝဲထံၣ်ဝဲဒၣ်လၢပှၤကညီတဖၣ်န့ၣ်လီၤဒီးတဲဝဲဒၣ်, ကဲနီၤ မုၢ်အဖါတံၢ်သ့ၣ်ဧၢ, တၢ်လီၢ်တလိၣ်အံၤမ့ၢ်ပှၤကိးဝဲဒၣ်အမံၤဒ်လဲၣ်နၤ, ယဟဲတတုၤဘၣ်နီတဘျီဘျီအဃိသတးန့ၣ်ဒီး မ့ၢ်သ့မ့ၢ်ဘၣ်ဒီးတဲပယၤတထံၣ်မးနီၤ. ပှၤတဲပၠးအီၤတဝီသ့ၣ်တဖၣ်န့ၣ်မံၤ တၢ်လီၢ်သ့ၣ်တဖၣ်န့ၣ်မံၤလီၤဒီး အဝဲတူၢ်ဘၣ်ဝဲဒ်သိးအီၤတၢ်လီၢ်လိၣ်အံၤဘူးထီၣ်ဝဲဒၣ်လၢကွဲၢ်ကဘီလံမုၢ်နီၤ. တၢ်ဒ်သိးလၢအနီၢ်ဆံးခါန့ၣ် အဝဲဟဲဘၣ်တဘျီအံၤ အဃိသတးန့ၣ်ဒီး တုၤလၢအနီၢ်ဒိၣ်ထီၣ်မးဟဲဘၣ်ဒီးခဲအံၤတဘျီအဃိသတးန့ၣ် ဆိကမိၣ်ဝဲ ယကလဲၤဘါဃိၣ်လၢကွဲၢ်ကဘီဧဲနီၤ. တၢ်အဃိသတးန့ၣ် ယကလဲၤထီၣ်လၢကွဲၢ်ကဘီဃိၣ်ခိၣ်မး. တၢ်အဃိသတးန့ၣ်ဒီး အဝဲထွဲထီၣ်ခိၣ်လၢကွဲၢ်ကဘီ ပှၤနဲၣ်ကၠိအကျဲန့ၣ် ကဘၣ်လဲၤတကပၤလီၤဒီး အဝဲလဲၤဝဲဒၣ်န့ၣ်လီၤနီၤ. လဲၤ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  တၢ်ဒ်သိး ဖဲန့ၣ်ခါန့ၣ် အဝဲအိၣ်တၢ်လီၢ်ယံၤဒီးကွဲၢ်ကဘီဒံးမးနီၤ. တၢ်မၤဟီကွၢ်ကၠိဝဲဒၣ်ကွဲၢ်ကဘီဒီးတဖျါဘၣ်ဒံးဘၣ်. အဝဲလဲၤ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 လၢခံဘျီဒီး ကွၢ်ကၠိဝဲဒၣ်ကွဲၢ်ကဘီကစၢၢ်ဖျါဝဲဒၣ်န့ၣ်လီၤနီၤ. တုၤလၢအဝဲကွၢ်ကၠိဝဲဒၣ်ကွဲၢ်ကဘီကစၢၢ်သ့ၣ်တဖၣ်ဖျါဘျီန့ၣ်နီၤ အဝဲလဲၤဝီၢ်လီၤဝဲဒၣ်လၢတဝီတဖျၢၣ်အပူၤန့ၣ်လီၤနီၤ. လဲၤဝီၢ်လီၤဝဲဒၣ်လၢတဝီတဖျၢၣ်ဝဲ တၢ်ဝဲဟးတၢ်န့ၣ်ဖးယံာ်လံ အဃိသတးန့ၣ်ဒီး အဖုဖၢသဲးလီၤဘဲအံၤ, စ့အီၣ်ဒီးတအိၣ်လၢအထၢၣ်ပူၤနီၤ တဘၣ်ဘၣ်လၢၤက့ဘၣ်, ကပှ့ၤအီၣ်တၢ်ဒီးပှ့ၤအီၣ်တသ့, တၢ်ဃိသတးန့ၣ်ဒီး ပှၢ်ဝဲလဲၤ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 တုၤဝဲဒၣ်လၢ ကွဲကဘီတဝီတဖၣ်န့ၣ်လီၤနီၤ. ကွဲကဘီကစၢၢ်ခီၣ်ထံးတဝီသ့ၣ်တဖၣ်န့ၣ်လီၤနီၤ. ဖဲန့ၣ်အခါန့ၣ်နီၤ အဝဲထံၣ်ဝဲဒၣ်လၢပှၤဆါမ့ၤစဲၣ်တဖျၢၣ်နၤဧၢ ပှၤကွဲးလီၤဝဲဒၣ် မုၢ်ဂၤဖုဒၢး တၢ်မ့ၤအီၣ် အမ့ၤစဲၣ်မ့ၢ်နီၤ, မုၢ်ဂၤဖုဒၢးအမ့ၤစဲၣ်န့ၣ်လီၤနီၤ. ဖဲန့ၣ်အခါန့ၣ် ပှၢ်ဝဲဒုး မိၣ်သးအီၣ်မ့ၤနၤ ဒီးမ့ၤစဲၣ်ဒုး ဆိကမိၣ်ဒုးပှၤဆါမ့ၤယဲဒုး လဲၤဃ့အီၣ်ဝဲတၢ် လဲၤဃ့အီၣ်ကလီန့ၢ်ဝဲလဲၣ်နီၤ. ဝဲဖီၣ်လီၤကွၢ်အဆဲးဂၤထၢၣ်ပူၤ ပဲာ်ဆါအီၤဒီးတအိၣ်နီတသ့သ့နီတဘၣ်ဘၣ်နီတပၢၤပၢၤ မ့ၢ်ကဘၣ်မၤဝဲဒ်လဲၣ်နီၤ. တၢ်မၤခီဒုးဒီး အဝဲလဲၤဖျးဝဲဒၣ်ဖဲ မ့ၤစဲၣ်တဖျၢၣ်န့ၣ်မဲာ်ညါန့ၣ်နီၤ, တၢ်ဘၣ်သးအီၣ်မ့ၤမၤတပ့ၢ်လၢၤဒီး တၢ်ဃိသတးန့ၣ်ဒီး အဝဲလဲၤဖျးတုၤဝဲမ့ၤတဖျၢၣ်န့ၣ်အစဲၣ်ဘျီဒုးန့ၣ်နီၤ. လဲၤတုၤဝဲမ့ၤစဲၣ်ဘျီဒီး အဝဲလဲၤဖျးဝဲဒၣ်မ့ၤစဲၣ်တထံၣ်. ဖဲန့ၣ်အခါန့ၣ်နီၤ ဘၣ်လၢမ့ၤစဲၣ်ကစၢ်ဒုးဆ့ၣ်နီၤအီၣ်မ့ၤဃဲဃဲဃဲ ဒီးအဝဲဒၣ်အဖိဒိၣ်ခွါခံဂၤ အဃိသတးန့ၣ် ပှၢ်ဝဲကွၢ်ဝဲဒၣ်ပှၤခံဂၤသၢဂၤန့ၣ် အီၣ်မ့ၤဒုးဘၣ်သးအီၣ်ဝဲလဲၤလိၤ ဘၣ်ဆၣ်န့ၣ်ဒုး ကဃ့အီၣ်ဝဲဃ့အီၣ်တဘူးက့ဘၣ်. အဝဲလဲၤလ့လိၤတဝီ, တဝီဘျီဒီး အဝဲဟးက့ၤကဒါဒီးတဝီ, ဟးက့ၤအီၣ်တဝီလီၤဒီး အဝဲလဲၤဒီးတဝီ. ဖဲန့ၣ်အခါန့ၣ်ဒီး ပှၢ်ဝဲပှၤဆါမ့ၤစဲၣ်ကစၢ်ဖးတံၢ်တဂၤန့ၣ် တဲဝဲဒၣ် တၢ်ဖိသၣ်တဂၤလၢ်လဲၣ် ဖိဒိၣ်ခွါတဂၤအံၤ. ဖဲန့ၣ်အခါန့ၣ်မးဒီး အဝဲကိးဝဲဒၣ်ဖိဒိၣ်ခွါ ဒီးအဝဲဒၣ် နမ့ၢ်တပှ့ၤအီၣ်မ့ၤဘၣ်နာ်က့ နဟဲဆ့ၣ်နီၤအိၣ်ဘှံးလၢဖါတံၢ်စဲၣ်ပူၤန့ၣ်လဲၣ် တဘၣ်နီတမံၤ ဟဲအီထံကျီဆၢဖိမနၤဆၢဒီး ဖဲန့ၣ်အခါမးဒီး အဝဲဝၢ်လီၤဝဲဃဲ အဝဲဝၢ်လီၤဘျီဒုန့ၣ်ဒီး ပှၢ် အဝဲကွၢ်ဝဲဒၣ်ပှၤအီၣ်မ့ၤန့ၣ်နီၤ မိၣ်သးအီၣ်မ့ၤတကဲလၢာ်လံဘၣ် လၢအကျိၤလၢအကျါန့ၣ် ဘၣ်ဆၣ်န့ၣ် တဲဝဲတဘူၣ်ဘၣ်နီၤ. ပှၢ်တုၤလၢပှၤကိးနုာ်အီၤလၢစဲၣ်ဒီး အဝဲလဲၤဝၢ်လီၤဘျီဒီး ဆ့ၣ်နီၤအီဝဲဒၣ်ထံကျီန့ၣ်နီၤ ကွၢ်ဝဲဒၣ်ပှၤအီၣ်မ့ၤန့ၣ်နီၤ ပှၢ်ပှၤဖီညၣ်ဒုးဒီး ညၣ်လူၢ်ကသူဝဲ ညၣ်လူၢ်လၤလၤစးစး ပှၤဖီအီၣ်သံသိဝဲဒီး တယီဘီဘီမ့ၤသၣ်ဟဲဟဲဒုး ပှၢ်မိၣ်သးအီၣ်ဝဲဒၣ်လဲၤလိၤ ဘၣ်ဆၣ်အဃ့အီၣ်ဝဲတဘူၣ်ဘၣ်နီၤ တၢ်အစ့အီၣ်ဒီးတအိၣ်အံၤဘၣ်ကပှ့ၤအီၣ်န့ၣ်. ဖဲန့ၣ်အခါဒီး ပှၢ်ဖါတံၢ်တဂၤန့ၣ် တဲဝဲဒၣ် ဖိဒိၣ်ခွါ နအီၣ်မ့ၤဝံၤလံဧါ. အီၣ်မ့ၤဒုး အီၣ်မ့ၤတဝံၤဒီးဝဲနၤတံၢ်, မ့ၢ်နကဲပှၤတမှံၤဟီ ဖိဒိၣ်ခွါ. မ့ၢ်လီၤတံၢ် ယကဲပှၤတမှံၤလဲၣ် ယအိၣ်ဒၣ်ဃီလူၤ တၢ်လီၢ်ဖးအံၤညါ ယဟးထီၣ်ဟးလီၤဒီး ယဟဲတုၤဘၣ်ဒၣ်လၢလဲၣ်န့ၣ်လီၤ. ဒီးအဝဲဒၣ် နအီၣ်မ့ၤမ့ၢ်တဝံၤ ဟဲအီၣ်မ့ၤဒီးတံၢ်မး, ဘၣ်နီတမံၤဘၣ်တံၢ်, လီၤဘဲတစဲးတမှဲးကဲ ဘၣ်နီတမံၤ အီထံကျီဒီး အဝဲဖုကးလီၤဧါသု. မ့ၢ်ဘၣ် ဖိဒိၣ်ခွါဟဲအီၣ်မ့ၤအီၤအံၤ ပဖီအီၣ်မ့ၤဒီးဖိဒိၣ်ဖါတံၢ်သၢဂၤလီၤ မ့ၤဒီဒူၣ်ညါ တဘၣ်ကိၢ်နီတမံၤဘၣ်. အါ တံၢ်ဘၣ်နီတမံၤ ယတအီၣ်ဒံးဘၣ်တံၢ်. ဖိဒိၣ်ခွါဟဲအီၤန့ၣ်နၤ, လၢန့ၣ်ဟီန့ၣ်နီၤ အဘၣ်သးအီၣ်မ့ၤတကဲလၢာ်လံဘၣ် ဘၣ်ဆၣ်န့ၣ် တဲဝဲတဘူၣ်. ဖါတံၢ်တဂၤန့ၣ် ကိးလဲၤလိာ် ဖိဒိၣ်ခွါဟဲအီၤ ဟဲအီၣ်မ့ၤ, မ့ၢ်လီၤဒီး အဖိဒိၣ် အဝဲဖါတံၢ်တဂၤန့ၣ် အဖိဒိၣ်ခံဂၤန့ၣ်ဒီး ကၠီဟဲအီၣ်မ့ၤလၢပၢၤလံ ဟဲအီၣ်မ့ၤအီၤတဘၣ်နီတမံၤဘၣ်. ပှၢ်ပှၤကိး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 ယံာ်လီၤဒုဒီး အဝဲဆိကမိၣ်ဝဲဒၣ် အဝဲတတဲဝဲဒၣ်နီတမံၤဘၣ်န့ၣ်နီၤ ပှၤအါတိၢ်အါနၢ်လီၤဒီး အဝဲဆိကမိၣ်ဝဲဒၣ် တၢ်ဒုး ပှၤကိးလဲၤလိာ်ယဲဒီး ဖုလီၤဘဲဒုးဘၣ်အီၣ်လီၤအသုနီၤ. ပျဲန့ၣ် အဝဲတကၢထီၣ်ခံလီၤဒီး ဆၢဝဲဒၣ်လၢအကလဲၤသ့ဃၢၤအစုနီၤ. ဖဲန့ၣ်ခါန့ၣ်ဒီး လၢဝဲတကၢထီၣ်ခံ အကလဲၤသ့ဃၢၤအစုဒီး ဖါတံၢ်တဂၤန့ၣ်တဲအီၤ ဖိဒိၣ်ခွါ နကက့ၤလၢထံၣ် ဖုအဝဲဆိကမိၣ်ထံဒၣ် ကလဲၤသ့ဃၢၤစုဒီး ပှၤစံးလၢကက့ၤလၢထံၣ်ဘၣ်မၤဒ်လဲၣ်. ဖဲန့ၣ်ခါန့ၣ်နီၤ လၢဟံၣ်ဖၢခိၣ်န့ၣ် တၢ်သီၣ်ညါ ကြီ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 န့ၣ် တၢ်သီၣ်ကြီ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 ဘျီဒီး ပှၢ်ကိညၣ်စဲးနၤ အဝဲတဲတဘၣ်စံးဆၢဘၣ် အဝဲဆိကမိၣ်ဝဲ မနုၤဒုးသီၣ်လၢတၢ်ဖၢခိၣ်ခါလီၤတံၢ်, ဝဲတံၢ် မနုၤဒုးသီၣ်လၢတၢ်ဖၢခိၣ်ခါန့ၣ်လီၤ. ဖိဒိၣ်ခွါဧၢ တၢ်တခါအံၤ မ့ၢ်ဘၣ်တဲတီန့ၣ် သီၣ်တၢ်န့ၣ်ဖးယံာ်လံ, လဲၤထီၣ်ကွၢ်ဒီးတထံၣ်အမိၢ်လံၤမိၢ်ပှၢ်ဘၣ်. တၢ်ဃိသတးန့ၣ်ဒီး မ့ၢ်အကဲဝဲဒၣ်တၢ်ဝံတၢ်နါ မ့ၢ်တၢ်လီၤတၢ်ဒီး ပတတဲတဘၣ်အံၤဘၣ်. အဃိသတးန့ၣ်ဒီး စးထီၣ်ဝဲဒၣ်ဖဲတၢ်သီၣ်ကြီကြီကြီခါအံၤန့ၣ်နီၤ, တၢ်သီၣ်ကြီကြီကြီတခါအံၤအဃိန့ၣ်နီၤ အဝဲဒၣ်စဲၣ်တဖျၢၣ်န့ၣ် ပှၤဟဲအီၣ်မ့ၤတအိၣ်လၢၤဘၣ်နီၤ. ပှၤဟဲအီၣ်မ့ၤတအိၣ်အါအါလၢၤဘၣ်မ့ၢ်နီၤ. ပှၤမ့ၢ်ဟဲအီၣ်မ့ၤန့ၣ် မ့ၢ်တၢ်ဂဲၤတၢ်ဂဲၤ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  လၢညါခါန့ၣ် အဂဲၤဒၣ်လၢမုၢ်နၤခီလီၤ. ခဲခါန့ၣ်နီၤ ဂဲၤတုၤလၢမုၢ်ဆါခီညါ. တၢ်ဃိသတးန့ၣ်ဒီး အဝဲဖါတံၢ်မၤတဘၣ်ဒီး ဖါတံၢ်ဘၣ်အိၣ်ကစုအိၣ်ကစီၤယဲယဲလီၤ. မ့ၢ်ကဲဖါတံၢ် အဝဲ မ့ၢ်တၢ်ဂ့ၢ်ကီမ့ၢ်တအိၣ်ဘၣ်ဒီး မ့ၢ်ယကလဲၤထီၣ်ကွၢ်စါလၢဟံၣ်ဖၢခိၣ်တၢ်သီၣ်န့ၣ်ထံၣ် မ့ၢ်နဟ့ယၤအခွဲးက့ဧါ. ဖါတံၢ်ဟ့နၤအခွဲးလီၤမၢ်နီၤ. တၢ်မၤဟီဒုဒီး နမ့ၢ်အဲၣ်ဒိးလဲၤဒီး အိၣ်ခိးဒီး ဖါတံၢ်အီၣ်မ့ၤဝံၤမးဒီး ပလဲၤထီၣ်ဒ်သိးသိးယါဒီး တၢ်ဃိသတးန့ၣ် အိၣ်ခိးဝဲဒၣ်တုၤလၢဖါတံၢ်တဂၤန့ၣ် အီၣ်မ့ၤဝံၤဘျီဒီး လဲၤထီၣ်ဝဲဒၣ်လၢဖါတံၢ်တဂၤန့ၣ် အဆံၣ်လၢအဖၢခိၣ်တကထၢန့ၣ်နီၤ. လဲၤထီၣ်ဝဲဒၣ်လၢတၢ်ဖၢခိၣ်တကထၢဒီး အဝဲဟးကွၢ်တၢ်ယၢ်ခီ ယၢ်ခီ ယၢ်ခီဘျီန့ၣ်နီၤ အဝဲထံၣ်ဝဲဒၣ်လၢတၢ်မုၢ်ပှၢ်တဂၤနၤဧၢ. ထံၣ်ဝဲဒၣ်တၢ်မုၢ်ပှၢ်တဂၤန့ၣ် ခိၣ်သၣ်ခံဆူၣ်ဖုရူၢ်ဖဲရ့အမဲာ်သၣ်တဘ့ၣ်န့ၣ် ပိာ်ယုၢ်ကျါဘျီဒုန့ၣ်ဒီး အဝဲထံၣ်ဝဲဒၣ်နီၤ. ဘၣ်ဆၣ်န့ၣ် မ့မ့ၢ်လၢဖါတံၢ်ဝဲဒၣ်ပှၤဆါမ့ၤစဲၣ်ကစၢ်န့ၣ်ဒု အဝဲတထံၣ်တၢ်နီတမံၤဘၣ်နီၤ. အဝဲထံၣ်ဘျီဒုဒီး အဝဲဟးကွၢ်တၢ်ယၢ်ခီယၢ်ခီလီၤဒီး ဝဲတံၢ် ဒီးနဒၢးအံၤ အဝဲဒၣ်ပှၤမုၢ်ပှၢ်အိၣ်တဂၤဂၤအံၤဧါ. မ့ၢ်ဝံၤလီၤဒီး ဒ်သိးအံၤ တၢ်လီၢ်တလီၢ်အံၤနီၤ အဝဲနဲၣ်လီၤဝဲဒၣ်ဖဲအဝဲထံၣ်ဝဲဒၣ်တၢ်မုၢ်ပှၢ်တဂၤန့ၣ်ဘျီန့ၣ် အဝဲတဲဝဲဒၣ် တၢ်လီၢ်လီၢ်န့ၣ်မး လၢအပူၤကွံာ်န့ၣ် ပှၤအိၣ်ဖဲန့ၣ်တဂၤဂၤအံၤဧါ. ဖဲန့ၣ်ခါန့ၣ်ဒီး ဖါတံၢ်တဂၤန့ၣ် ဆိကမိၣ်ဝဲဒီး ဖိသၣ်တဂၤလၢ်လဲၣ် ဟးကးတၢ်လၢ်လဲၣ်. တၢ်မုၢ်ဟီဒုဒီး ဖါတံၢ်ဧၢနီၤ ယကးနၤတၢ်ခါအံၤ နစံးဆၢမ့ၢ်သ့မး စံးဆၢမး နစံးဆၢမ့ၢ်တသ့ဘၣ်လိၣ်စံးဆၢဘၣ်မး. ဖိဒိၣ်ခွါ ဖါတံၢ်ဒု ဖါတံၢ်စံးဆၢသ့နၤ တၢ်မုၢ်ခီဒု နကးတၢ်န့ၣ်အမ့ၢ်နီၤ တၢ်မုၢ်ခီဒု ဖါတံၢ်ကတဲပၠးနၤ အဝဲဒၣ်လၢအပူၤကွံာ်န့ၣ် စဲၣ်တဖျၢၣ်န့ၣ် အကဲဝဲဒၣ် ကနီအစဲၣ်မး ဖါတံၢ်အနီနီၤ ဖါတံၢ်အနီမံၤလၢ မုၢ်ဂၤဖုၣ်ဒၢး မုၢ်ဂၤဖုၣ်ဒၢးအစဲၣ်လီၤ. အဃိသတးန့ၣ်ဒီး အဝဲလၢညါခါန့ၣ် အဝဲဟဲမံဟဲအီၣ်ဖဲဖဲစဲၣ်တဖျၢၣ်အံၤလီၤ. လၢခံဘျီဒီး အဝဲသံသံဂ့ၤဒု အပူၤဂ့ၤ ဘိၣ်ယဲၢ်နံၣ်ဃုနံၣ်လံ. တၢ်အဃိသတးန့ၣ်ဒီး လၢညါခါန့ၣ် ကဲဝဲဒၣ်အမံလီၢ်မး တၢ်မုၢ်ခီဒု ပမၤလီၤပှီၢ်ဂ့ၤဘျီဒီး ပပျဲၢ်ထီၣ်ဂ့ၤတၢ်လီၢ်လၢဃၣ်ဃၢၤဘျီဒီး ကဲထီၣ်သးဒ်သိးနထံၣ်အပိၢ်စၢ်အံၤလီၤမး. ယဲန့ၣ်ဟီဧါ ဒီးမ့ၢ်ယဲဖိဒိၣ်ခွါအဘၣ်မနုၤလီၤ. မ့ၢ်ယၤတမ့ၢ်ယၤဒု ယကတဲပၠးနၤမး ဖါတံၢ်ဧၢအံၤ ယထံၣ်ဝဲဒၣ်ဖဲတၢ်ဒိၣ်ထံးန့ၣ်နီၤ တၢ်မုၢ်ဘှၢ်ဆ့ၣ်နီၤဝဲဒၣ်တဂၤလီၤ အနီၢ်ဖုၣ်ဖုၣ်ဖိဘီၣ်ဘီၣ်ဖိနီၤ လၢအစုလီၢ်န့ၣ် မၤသးဒ်သိးမ့ၣ်အူအီၣ်အလီၢ်အိၣ်ဝဲဒၣ်တပဲၣ် အဃိသတးန့ၣ်ဒီး အခိၣ်သၣ်ခံဆူၣ်ဒု ဖရုဖရ့နီၤ တၢ်မုၢ်ခီဒု ယတဲပၠးနၤအပိၢ်အနံၤဒုတဘၣ်ဘၣ်. ဖဲန့ၣ်ခါမးဒီး ဖါတံၢ်န့ၣ်တဲဝဲဒၣ် ဖိဒိၣ်ခွါဧၢ, ဘီၣ်ဘီၣ်ဖိဖုၣ်ဖုၣ်ဖိ အစုလိၤအိၣ်ဒီးမ့ၣ်အူအီၣ်အလီၢ်တခါန့ၣ် တၢ်န့ၣ်အကဲဝဲဒၣ်ဖါတံၢ်အနီဧါ. ဒီး မ့မ့ၢ်ဖါတံၢ်အနီဒီး အသံဖးယံာ်ဒုဒီး ဟဲက့ၤလီၤတၢ် မ်ကီးဒီးဖဲလဲၣ်, မ့ၢ်ဘၣ်တဲနၤတတီအံၤနီၤ ဒ်သိးတၢ်လီၤတၢ် တၢ်သီၣ်ကျိၤကျိၤကျါကျါလၢဟံၣ်ဖၢခိၣ်တခါအံၤန့ၣ် ဟဲကဲထီၣ်သးမ်ကီးဒီးကန့ၢ်ဖဲတနံၣ်လီၤ. လၢဖါတံၢ်အနီန့ၣ် အဝဲသံဝဲဒၣ်န့ၣ် န့ၢ်ဝဲဒၣ်ယဲၢ်နံၣ်လံဒီး ဖါတံၢ်ဧၢနီၤ မ့ၢ်ဘၣ်တဲနၤတတီဒီး ယၤနာ်ဂ့ၤ တသ့ဖဲတသ့ဒီး ယဆိကမိၣ်ဒုနီၤ အဝဲသံန့ၣ် အဝဲသးတလၢာ်ဒံးအစဲၣ်တဖျၢၣ်ဒံးဘၣ်အဃိသတးန့ၣ် အဝဲဟးက့ၤလီၤတၢ်န့ၣ်လီၤ. တၢ်မုၢ်ခီဒုဒီး တမံၤတမံၤဒီးအဝဲ နမ့ၢ်ဟ့ၣ်ယၤအခွဲးဒီး အဝဲဘၣ်ဆိကမိၣ်ဆိကမးနီတမံၤတဂ့ၤနီၤ ဖါတံၢ်, နမ့ၢ်ဟ့ၣ်ယၤအခွဲးဒီး အဝဲယကတဲသကိးတၢ်လၢအီၤလၢ မိၢ်မိၢ်နီၢ်နီၢ်တထံၣ်ယၤနီၤ. နတဲသကိးစါကွၢ်စါဒံး. ဒီးဖဲန့ၣ်အခါန့ၣ်နီၤ ဖါလ့လါန့ၣ်တဲဝဲဒၣ်အီၤန့ၣ် ကဲနီၤ အဝဲဒၣ်မုၢ်ဂၤဖုၣ်ဧၢနီၤ, ယဲယဟဲဒု တမ့ၢ်လၢယကဟဲမၤအၢမၤသီနၤတမ့ၢ်ဘၣ်နီၤ. အဃိသတးန့ၣ်ဒီး အံၤဟံၣ်တဖျၢၣ်အံၤဒီးစဲၣ်တဖျၢၣ်အံၤန့ၣ်နီၤ အဝဲတကဲနတၢ်လၢၤဘၣ်. တၢ်ဃိသတးန့ၣ် အတဘၣ်ထွဲလၢၤနၤဘၣ်မး, မ့ၢ်သ့မ့ၢ်ဘၣ်ဒီးမၤတၢထီၣ်တၢလီၤဒၣ်ယဲတဂ့ၤ ဟးဂ့ၤလၢအယံၤမး. ဖဲန့ၣ်ခါန့ၣ်နီၤ မုၢ်ဂၤဖုၣ်ဒုးန့ၣ် ကွၢ်ဃီၤဒၣ်လၢ ဖါလ့လါအိၣ်န့ၣ် ဆဲးပိာ်ထီၣ်မဲာ်အိၣ်ညါပိာ်ယုၢ်လၢ်ဒ်သိးပှၤပှံၢ်ထီၣ်တၢ်န့ၣ်. ဖဲန့ၣ်ခါန့ၣ် ဖါလ့လါတဲဝဲဒၣ်ပှၢ်နၤ အဝဲ ဖါတံၢ်ဧၢ, အဝဲယတဲအီၤကဲန့ၣ် အဝဲတတူၢ်လိာ်ဝဲဘၣ်, တၢ်န့ၣ် အဝဲဆဲးပှံၢ်ထီၣ်သးလဲၤလိၤလီၤ. ဒီးဖိဒိၣ်ခွါဧၢနီၤ အဝဲမၤလၢနမၤဘၣ်န့ၣ် အဝဲအမ့ၢ်တအိၣ်ဖဲဒၢးလၢၤဘၣ်ကဲလီၤ. တၢ်မုၢ်ခီဒုန့ၣ်ဒီး အဝဲကဲဒီပုၢ်ဝဲၢ်လၢယၤနာ်ဂ့ၤဒီး လၢဒီပုၢ်ဝဲၢ်ခါဒီးဒီပုၢ်ဝဲၢ်လီၤ. ခဲခါအံၤ အဝဲသံပူၤဂ့ၤယဲၢ်နံၣ်လံခါဒီး တမ့ၢ်ဒီပုၢ်ဝဲၢ်လၢယၤဘၣ်. တၢ်ဃိသတးန့ၣ် မ့ၢ်သ့မ့ၢ်ဘၣ်န့ၣ် နီၢ်ဟးန့ၢ်ဖါတံၢ်ထံၣ်မးနီၤ. ဖါတံၢ်ဟးဃုညါသရၣ်န့ၣ်အဂၤလၢအဂၤလံ စးထီၣ်လၢအကဲထီၣ်သးတတၢၢ်န့ၣ်နီၤ သရၣ်တဂၤမးမၤတနၢၤဘၣ်. မ့ၢ်ဝံၤဘျီန့ၣ်နီၤ လၢခံကတၢၢ်န့ၣ် သရၣ်အိၣ်ဝဲဒၣ်တဂၤလီၤ. အဝဲဟ့ၣ်လီၤယၤအ့ကွဲး မၤဝဲဒၣ်လၢတၢၢ်န့ၣ်လွံၢ်တၢၢ် မ့ၢ်ယဟးပျၢ်လီၤဝးဝးတရံးဒီးဟံၣ်တဖျၢၣ်အံၤအခီၣ်ထံးလီၤ. ဘၣ်ဆၣ်န့ၣ်နီၤ ဖဲယပျၢ်လီၤဝဲဒၣ်အ့တၢၢ်လွံၢ်တၢၢ်န့ၣ်ဝံၤန့ၣ်နီၤ ပှၤဟံၣ်ဖၢခိၣ်န့ၣ် သီၣ်မၤကျိၤကျါကျိၤကျါ မံတန့ၢ်ဂဲၤတန့ၢ်ဝဲတုၤလၢပှၤဟဲအီၣ်တၢ်ဖိသ့ၣ်တဖၣ်န့ၣ်နီၤ ဟဲအီၣ်တၢ်တဂၤဂၤစံၣ်ခံဂၤစံၣ်လီၤ. အဃိသတးန့ၣ်ဒီး လၢခံယတူၢ်တပ့ၢ်လၢၤဘၣ်ဘျီဒုန့ၣ် ယလဲၤထဲးထီၣ်က့ၤဝဲဒၣ်အ့တၢၢ်သ့ၣ်တဖၣ်န့ၣ်လီၤနီၤ. အဃိသတးန့ၣ် ဖိဒိၣ်ခွါဧၢနီၤ နမၤမ့ၢ်နၢၤအီၤဒီးမၤန့ၢ်တံၤထံနီၤ တံၤဒုတံၤမၤတပ့ၢ်လၢၤဘၣ်ပၢၢ်တုၤလၢခါအံၤလီၤ. ပှၤဖါတံၢ်ဧၢနီၤ မ့ၢ်သ့မ့ၢ်ဘၣ်ဒီး ယကမၤစၢၤနၤဒ်အံၤ လိၣ်ဘၣ်တၢ်မုၢ်ဟီဒုဒီး ယဲဒၣ်ဒု ယတမ့ၢ်ပှၤလၢမၤအၢမၤသီတၢ်တဂၤဘၣ်အဃိသတးန့ၣ်ဒီး ယကတဲအီၤလၢမိၢ်မိၢ်နီၢ်နီၢ်ယၤနီၤ အဝဲမ့ၢ်သးတမုာ်ဘၣ်မးဒီး ယမ့ၢ်ဘၣ်မၤဒီးယကမၤယၤ ဖိဒိၣ်ခွါနမၤထံၣ်နမၤမ့ၢ်ဘၣ်န့ၣ် ဖဲန့ၣ်ခါန့ၣ်နီၤ ဖါလ့လါန့ၣ်တဲဒီးဝဲဒၣ် မုၢ်ဟါဖုၣ်ဧၢ, အဝဲဒၣ်မ့မ့ၢ်န့ၣ် ယကလဲၤကိးန့ၢ်နၤသီဘူၣ်သီခါနီၤ ယကမၤဂ့ၤမၤဝါတၢ်န့ၢ်နၤဒီးသီဘူၣ်သီခါသ့ၣ်မနုၤန့ၣ်မး မ့ၢ်အဝဲ နဟးအံၤလၢဟံၣ်တဖျၢၣ်အံၤပူၤကမုာ်က့ဧါ. ဖဲန့ၣ်ခါန့ၣ်နီၤ မုၢ်ဟါဖုၣ်ဒုးန့ၣ်ပှံၢ်ဝဲဒၣ်ဒိၣ်ထီၣ်တစဲးဒီး မုၢ်ဟါဖုၣ်ဒုးန့ၣ်ပှံၢ်ဝဲဒၣ်ဒိၣ်ထီၣ်တစဲးလီၤဒီး မၤသးဒ်သိးထံခိၣ်ထံခွးအိၣ်ဖဲတၢ်ကပၤတခွ့တခွါန့ၣ် ဖျိးလၢမုၢ်နုာ်တဖျၢၣ်မုၢ်ထီၣ်တဖျၢၣ်သီၣ်ကျိၤကျိၤကျါကျါဘျီဒုန့ၣ်ဒီး ဝ့ၢ် ဖါတံၢ်ဖဲအဆါမ့ၢ်ဂၤန့ၣ် ဘိကစံၣ်အီၤနၤ ဖိဒိၣ်ခွါဧၢနီၤ, မ့ၢ်လၢဖါတံၢ်ဧၢနီၤ ဖါလ့လါတဲဝဲဒၣ်ဖါတံၢ်ဧၢ, ယတဲအီၤလၢသီဘူၣ်သီခါလံမး ယတဲတန့ၢ်ဘၣ်ဒီး ယဆိကမိၣ်ဒီး ယကဘၣ်ထုးထီၣ်ယစိယကမီၤန့ၣ်လီၤ. ဖိဒိၣ်ခွါဧၢ နမ့ၢ်ထုးထီၣ်ဘၣ်ဒီးထုးထီၣ်ထံၣ်မၤတထံၣ်နဟါ, အဝဲဒၣ်ဖါတံၢ်ဒုးမၤစၢၤနၤတဘၣ်နီတမံၤဘၣ် ဖါတံၢ်ကကွၢ်လိနၤကဲလီၤ နမ့ၢ်လိၣ်ဖါတံၢ်ကကွၢ်ဒိးနၤကဲလီၤ နမ့ၢ်လိၣ်တၢ်မၤစၢၤမးဒီးတဲဖါတံၢ်ယၤနီၤ ဖါတံၢ် အဃိသတးန့ၣ်ဒီး ပှၢ် ဖဲန့ၣ်ခါန့ၣ်ဒုး အဝဲကဘၣ်နီဟးဝဲဒၣ်မုၢ်ဟါဖုၣ်န့ၣ်လီၤနီၤ. ပှၢ်ဝဲ ဆိကမိၣ်ဝဲဒုး မ့ၢ်ကဲန့ၣ် ယကလဲၤဂီၤစါလၢအကပၤထံၣ်နီၤ. တၢ်အဝဲလဲၤဂီၤဝဲဒၣ်လၢမုၢ်ဟါဘီၣ်ကပၤဘျီဒီး လဲၤအီၤဘူးထီၣ်ဘူးထီၣ်ဒီး မုၢ်ဟါဘီၣ်ဒီး မုၢ်ဟါဘီၣ်န့ၣ် မုၢ်ဟါဖုၣ်န့ၣ် မုၢ်ဟါဖုၣ်နီၤ sorry sorry တဲဒၣ်ကမၣ်စဲး အဝဲလဲၤဘူးထီၣ်ဘူးထီၣ်ဒီး မုၢ်ဟါဖုၣ်ဘျီဒီး မုၢ်ဟါဖုၣ်န့ၣ် ဖျိးမၤသးတၢ်အူလၢ တၢ်ဒူၣ်ကပၤန့ၣ် ဖျိးသးဖးအူဒီး မုၢ်ဟါဘီၣ်လီၤတၢ်အံၤညါလၢကီးလၢဒ်န့ၣ်ဘၣ်လၢ ဘၣ်ဆၣ်န့ၣ် အဝဲကရီဟဲက့ၤထီၣ်လၢဃီလိၤဒၣ် တၢ်ဒ်သိးဃီန့ၣ်အိၣ်ခံဘိမးနီၤ ဃီထီၣ်လၢဟံၣ်မဲာ်ညါတဘိ ဟံၣ်လီၢ်ခံတဘိ ဘၣ်ဆၣ်န့ၣ် ဖးလံလါထံၣ်ဝဲဒၣ် အဝဲလီၤတဲာ်လၢကီးလၢဒ်လံနီၤ ဝဲဟဲက့ၤထီၣ်ဝဲဒၣ်လၢဟံၣ်လီၢ်ခံတဘိဒီး ဖဲန့ၣ်ခါန့ၣ်နီၤ ဟဲက့ၤထီၣ်တုၤလီၤလၢဟံၣ်လီၢ်ခံ ဟဲက့ၤဆ့ၣ်နီၤဒီးလၢအလီၢ်ဒီး ဖးလံလါလဲၤဘူးလီၤအီၤဒီးအဝဲဖျိးဒီး ဖဲန့ၣ်ခါန့ၣ်မးဒီး ဖါလံလါနီၣ်ဘၣ်ဝဲဒၣ်လၢ အဝဲအဒ့ဖိပလူကလီဖးလၢအီၤတနံၤန့ၣ် အဒ့ဖိတဲဝဲဒၣ်အံၤ, တၢ်ဟ့ၣ်နၤကသံၣ်ကသီတၢ်ဂ့ၤတၢ်ဝါသ့ၣ်တဖၣ်အံၤနီၤ, တၢ်ဝံတၢ်နါဒူပျဲၢ်ဒူဒူန့ၣ် နမ့ၢ်လဲၤမၤဘူးကပၤလီၤန့ၣ် အဝဲဖျိးလီၤ. မ့ၢ်ဝံၤလီၤဒီး ပှၢ်ဖါလံလါနီၣ်ဘၣ်ကဒါဒီးလၢညါခါ အဝဲဟဲတိၢ်နီၣ်ဒီးပှၤနွံမုၣ်ဖိသ့ၣ်တဖၣ်န့ၣ်ဒီး ပှၤနွံမုၣ်ဖိသ့ၣ်တဖၣ်န့ၣ် ဟဲလိၤဒီး အဒ့ဖိပလူဘျီန့ၣ်နီၤ, အဝဲပှၤနွံမုၣ်ဖိသ့ၣ်တဖၣ်န့ၣ် လီၤဃံၤအဃိသတးန့ၣ်ဒီး ဘၣ်ဒီး ယဒ့ဖိဟ့ၣ်အန့ၣ်ကသံၣ်တခိၣ်အံၤပၢ်အံၤနီၤ. တၢ်ဃိသတးန့ၣ်ဒီး ပှၢ်စးထီၣ်ဖဲန့ၣ်န့ၣ်နီၤ မုၢ်ဂၤဘီၣ်တဂၤန့ၣ် ထီၣ်လၢဒၢးပူၤ ဖဲအဝဲလဲၤအီၤလၢမုၢ်ဂၤဘီၣ်အိၣ်ဒီး မုၢ်ဂၤဘီၣ်န့ၣ်လီၤတဲာ်, စးထီၣ်ဖဲန့ၣ်နီၤ မုၢ်ဂၤဘီၣ်လီၤတဲာ် အဝဲလဲၤစံၣ်လီၤကီၤလၤဒ့ဒီး မုၢ်ဂၤဘီၣ်ဟဲက့ၤထီၣ်, မုၢ်ဂၤဘီၣ်ဟဲက့ၤထီၣ်ဒီး အဝဲဟဲက့ၤထီၣ်လၢဟံၣ်ပူၤဒီး မုၢ်ဂၤဘီၣ်လဲၣ် မုၢ်ဂၤဖုၣ် မုၢ်ဂၤဖုၣ်စံၣ်လီၤ, အဝဲစံၣ်လီၤစံၣ်ထီၣ်စံၣ်လီၤစံၣ်ထီၣ် မုၢ်ဂၤဘီၣ်နာ်က့စံၣ်ထီၣ် မုၢ်ဂၤဖုၣ်နာ်က့စံၣ်ထီၣ်စံၣ်လီၤစံၣ်ထီၣ်စံၣ်လီၤ နၤစံၣ်ထီၣ်ယၤစံၣ်လီၤ နၤစံၣ်ထီၣ်စံၣ်လီၤ ပှၢ်ယံာ်လီၤ အဝဲလီၤဘှံးယဲလၢနၤ ပှၢ်နၤဖါတံၢ်ဧၢနၤ လၢကလီၤဘဲပၠးမ့ၤဒိၣ်ဒိၣ်ကဲကဲအံၤဒီး, ဒီးနတဲအီၤနလီၤဘဲမ့ၤဒီး ယကိးအီၣ်နၤမ့ၤမုၢ်နတအီၣ်မ့ၤ, ပှၢ်မ့ၢ်ဘၣ်တဲတီပှၢ် ကအါနၢ်နၤသ့ၣ်တၢ်လီၤ လၢလၢအံၤ ယစံၣ်ထီၣ်စံၣ်လီၤဒီး နစံၣ်တဖျၢၣ်ပူၤ ယလီၤဘှံးလၢာ်ကၠီပျီလံ မၤတဘၣ်လၢၤဘၣ်. အဃိသတးမ့ၢ်ယဲနကအီၣ်မ့ၤဧါ, အအီၣ်မ့ၤဘၣ် ကအီၣ်မ့ၤတပ့ၢ်ဒံးဘၣ် ယကဘၣ်မၤမုၢ်ဂၤဖုၣ်အံၤလၢနၢၤမး ယကအီၣ်မ့ၤလီၤ. တၢ်အဃိသတးန့ၣ် ပှၢ်အဝဲစံၣ်ထီၣ်စံၣ်လီၤ စံၣ်ထီၣ်စံၣ်လီၤန့ၣ်နီၤ, အဝဲထီၣ်လၢဒၢးပူၤ မုၢ်ဂၤဘီၣ်ဖျိးလီၤတၢ်ဖၢလာ်, အဝဲလဲၤလီၤတၢ်ဖၢလာ် မုၢ်ဂၤဘီၣ်ဟဲက့ၤထီၣ် မုၢ်ဂၤဖုၣ်ဟဲက့ၤထီၣ်တၢ်ဖၢခိၣ်, အဝဲထီၣ်ဒီးတၢ်ဖၢခိၣ် မုၢ်ဂၤဖုၣ်လီၤတၢ်ဖၢလာ်, အဝဲလီၤတၢ်ဖၢလာ် မုၢ်ဂၤဖုၣ်ထီၣ်တၢ်ဖၢခိၣ်ဒီး ယံာ်လီၤယံာ်လီၤဘျီန့ၣ်နီၤ မၤတၢ်ပ့ၢ်ဒီးစံၣ်ထီၣ်စံၣ်လီၤ အဝဲလီၤဘှံးလၢတၢ် အဝဲလီၤဘဲပၠးမ့ၤဒိၣ်ဒိၣ်ဧါ. ဖဲန့ၣ်ခါန့ၣ်မးဒီး အဝဲနၢ်ဟူဒီးတၢ်ကလုၢ်သီၣ်လီၤနီၤ, အဒ့ဖိပလူန့ၣ်တဲအီၤ ကၠီဧၢ, ကၠီဧၢ, နစံၣ်ထီၣ်စံၣ်လီၤ စံၣ်ထီၣ်စံၣ်လီၤယဲန့ၣ် ဘၣ်ဒိနၤလၢနၤလီၤနီၤ, အံၤ ဃ့န့ၢ်ထံတခွးနီၤ, ဃ့န့ၢ်ထံတခွးဘျီဒုန့ၣ်နီၤ မၤထီၣ်ဒီးနစုနၢန့ၣ်လီၤ, ခွံခွးလီၤဝဲဒၣ်ခွံဝီ, ခွံခွးလီၤခွံဝီဘျီန့ၣ်နီၤ ထူကဖၣ်သၣ်ကမဲာ် ဒ်သိးနအဲၣ်ဒိးဟ့ၣ်အီၤတၢ်သိၣ်တၢ်သီ နအဲၣ်ဒိးဟ့ၣ်အီၤတၢ်စံၣ်ညီၣ်န့ၣ် ကွၢ်လၢနအဲၣ်ဒိးဟ့ၣ်န့ၣ် နတဲထီၣ်ဝဲဒၣ်သၢဝီန့ၣ်လီၤန့ၣ်နီၤ အဝဲ အစံၣ်တဒၣ်နၤလီၤ အမၤဘူးနၤတန့ၢ်လၢၤဘၣ်နီၤ. ဖဲန့ၣ်ခါန့ၣ်မးဒီး ပှၢ်ဖါလံလါန့ၣ် စံၣ်ထီၣ်စံၣ်လီၤဟံၣ်ဖျၢၣ်န့ၣ် ဆီၣ်လီၤခီၣ်လ့ၤဒူခိၣ်လၢကသါမၤသၢ ဃံ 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 ဖဲန့ၣ်ခါဒီး ဖိဒိၣ်ခွါဘၣ်ဒီးမနုၤလီၤ ဃံ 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 ပှၢ်ကလီၤဘှံးအသံ အဃိသတးန့ၣ် တမံၤတမံၤ မၤန့ၢ်ယၤထံတခွး ပှၢ်မၤန့ၢ်ယၤထံတခွး ဖဲန့ၣ်ခါဒီး နကစၢ်ကအီန့ၣ် ကအီတမ့ၢ်ဘၣ် ယမ့ၢ်တဲနၤဟဲကၠီၤထံတခွး ဟဲကၠီၤထံတခွး ဖဲန့ၣ်ခါန့ၣ်နီၤ ပှၤဆါမ့ၤဖိတဂၤန့ၣ်နီၤ ဖါတံၢ်ဖဲအဆါမ့ၤဖိတဂၤန့ၣ် ဟဲကၠီၤန့ၢ်အီၤထံတခွးဘျီဒီး ဟ့ၣ်လီၤဝဲဒၣ်ဖါလံလါန့ၣ် ဖဲန့ၣ်ခါန့ၣ်နီၤ ဖါလံလါထုးထီၣ်အစုနၢန့ၣ် ဆူဘျီဒီး ဖါလံလါ ကၠီၤလီၤလၢထံတခွးန့ၣ်ဘျီဒီး ခွံခွးဝဲဒၣ်ခွံဝီဘျီဒီး ထူကဖၣ်သၣ်ကမဲာ်ဝဲဒၣ်ကဲ မုၢ်ဂၤဖုၣ် စးထီၣ်ဖဲနဘၣ်လၢယထံအံၤန့ၣ်နီၤ နကဘၣ်ဟးအိၣ်ယံၤဝဲဒၣ်ဒီးဟံၣ်တဖျၢၣ်အံၤန့ၣ်နီၤ နဟဲက့ၤမၤဘူးဟံၣ်တဖျၢၣ်အံၤတန့ၢ်လၢၤဘၣ်. တဲထီၣ်ဝဲဒၣ်သၢဝီဝံၤဘျီဒ်န့ၣ်ဒီး ပှၢ်ဝဲလူဝဲဒၣ်မုၢ်ဂၤဘီၣ်လၢထံန့ၣ် မုၢ်ဂၤဖုၣ်ဒီးထံဘျီဒီး မုၢ်ဂၤဖုၣ်န့ၣ်ဖျိးထံလီၤမၢ်ပ့ၤ အိၣ်တကၠိဘျီဒီး တထံၣ်ဒီးမုၢ်ဂၤဖုၣ်ဟဲက့ၤထီၣ်လၢၤဘၣ်ဘျီန့ၣ် အီၤ ဘၣ်ဒီးလၢပှဲၤလံ သးတၢ်အူတၢ်ပီလၢပှဲၤလံ ဖဲန့ၣ်ခါမးဒီး အဝဲဟဲက့ၤစံၣ်လီၤလၢကီၤလၤဒ့ဘျီဒီး တထံၣ်မုၢ်ဂၤဖုၣ်ဟဲထီၣ်လၢၤဘၣ်လီၤဒီး ဖါတံၢ်ဧၢနီၤ မ့ၢ်နနီၢ်ဒုလွဲၢ်ဖးယံာ်လံ ဟဲက့ၤမၤဘူးနဒၢးတဖျၢၣ်တဘူၣ်လၢၤဘၣ်နီၤ ဟိဧါ. တၢ်အဃိသတးန့ၣ်ဒီး ပှၢ်ယၤဒုကလီၤဘှံးဒိၣ်မးလီၤနၤ. ဒီးနမ့ၢ်လီၤဘှံးဒီးအီၣ်မ့ၤအီထံသုနီၤ. ပျဲညါဒု ယတအါနၢ်နၤဘၣ် ယကအီၣ်မ့ၤလီၤနီၤ. ပှၢ်ဖဲန့ၣ်ခါန့ၣ်လီၤဒီး ပှၢ်ဖါလံလါန့ၣ် ဆ့ၣ်နီၤအီၣ်ဝဲဒၣ်မ့ၤန့ၣ်လီၤနီၤ. ကဲ အဝဲဒၣ် ပှၤအီသံးဖိကဲထီၣ်ပှၤဂ့ၤအကူာ်ခံဒုကတၢၢ်ဝဲဒၣ်ဖဲလီၤနီၤ. ဝံသးစူၤအိၣ်ခိးကနၣ်လၢအကူာ်သၢနီၤ. ပှၢ်တၢ်အဃိသတးန့ၣ်ဒီးအကူာ်သၢဒု အဝဲကဘၣ်လဲၤထီၣ်လၢကွဲၢ်ကဘီဃိၣ်ခိၣ် အကဘၣ်တိဒီးတၢ်ဝံတၢ်နါသဲးဒီဒူၣ်ညါနီၤ. တၢ်အဃိသတးန့ၣ်ဒီး ဝံသးစူၤအိၣ်ခိးကနၣ်လၢအကူာ်သၢနီၤ. ကဲ ကိးဂၤဒဲး တၢ်ဘျုးဒိၣ်မးလီၤနီၤ. သုစးထီၣ်ကနၣ်ယတၢ်အကူာ်တၢတုၤလၢအကူာ်ခံနီၤ. အိၣ်ခိးကနၣ်အံၤအကူာ်သၢနီၤ. အကူာ်သၢဒုကကဲဝဲဒၣ်အလီၢ်ခံကတၢၢ်တကူာ်လီၤ. ဘၣ်သ့ၣ်သ့ၣ်န့ၣ် ပှၤတဲပျဲယၤတဂၤန့ၣ် မ့ၢ်တဲယၤလၢအိၣ်ဒံးဒီး ယကတဲလၢအိၣ်ဒီး ယဆိကမိၣ်ဒုတအိၣ်လၢၤဘၣ် ကဘၣ်ကတၢၢ်ဖဲအကူာ်သၢလီၤနီၤ. တၢ်အဃိသတးန့ၣ် တမံၤတမံၤဂ့ၤနီၤ ဒ်သိးယတဲတ့ၢ်သုအသိးန့ၣ် ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤနီၤ. ကိးဂၤဒဲးအိၣ်ဆူၣ်အိၣ်ချ့နီၤ. တၢ်ဘျုး.